ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးဒီးလၢမုၢ်ဆါတနံၤညါအံၤဒုး ပထံၣ်တိၢ်နီၣ်နသးဒီးဖုခယုၢ်ဒီးလံနီၤ, ဖုခယုၢ်တၢ်တနံၤညါခဲဒုး ဖုခယုၢ်ကတဲပၠးဒီးဝဲဒၣ် တၢ်လၢပျၢၤလၢအမုာ်မုာ်ဒီးအိၣ်တဖျၢၣ်ဒီးနီၤ. တၢ်လၢပျၢၤမုာ်မုာ်တဖျၢၣ်ဒုး ဖုခယုၢ် ကတဲနဲၣ်ဝဲဒၣ်ဖုခယုၢ်အမံၤခီဒုးလၢ ဖိၣ်ဃဲမုၣ်နီၤ. ဖိၣ်ဃဲမုၣ်ဒုးကလဲၤဝဲသးဒ်လဲၣ်နီၤ, ခိးကနၣ်ပၠးနီၤ, မ့ၢ်မုာ်တမုာ်တသ့ၣ်ညါဘၣ်နီၤ. ဖုခယုၢ်ကနၣ်ဒုးမုာ်က့နီၤ, တၢ်လၢပျၢၤဖျၢၣ်နီၤ. သနာ်က့ဒုး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ်အိၣ်တဘျီနီၤ, ဒုးပှၤတဝီဖိအိၣ်ဝဲဒၣ်တဖျၢၣ်, တဲဝဲဒၣ်, အိၣ်ဝဲဒၣ်ဒီးပှၤဒီဖိမိၢ်ပှၤဒီဖိပၢ်န့ၣ်သၢဂၤ, တဲဝဲဒၣ်. ပှၤဒီဖိမိၢ်ပှၤဒီဖိပၢ်သၢဂၤန့ၣ် ပှၤဝဲဒီးဖံးတသ့မၤတသ့ယဲၢ်ဘၣ်နီၤ, ကဲဝဲဒၣ်ပှၤနီၢ်ဖှီၣ် ကဲဝဲဒၣ်ပှၤနီၢ်ယာ်လီၤနီၤ, ပှၤတၢ်ဒိၣ်ပှၤတၢ်သယၢယဲၢ်ဘၣ်. ပှၤအိၣ်ဝဲဒၣ်ဒီးဖိမုၣ်တဂၤနီၤ, ဖိမုၣ်တဂၤန့ၣ် အမဲာ်ဘျီၣ်ဝဲခံပာ်လၢာ်လီၤနီၤ. ပှၤဒီမိၢ်ဝၤခံဂၤန့ၣ် တၢ်ကွၢ်ဝဲဒၣ်ဖိမုၣ်တဂၤန့ၣ်နီၤ, တၢ်ယဲၢ်ချံတအိၣ်ကၠီတအိၣ်ဘၣ်, တဲဝဲဒၣ် ချံအိၣ်ကၠီမးတဂၤ ဒီးမဲာ်ဒီးတထံၣ်တၢ်တသ့တၢ်ဘၣ်. မၤဒ်လဲၣ် ပှၤမုၣ်ပှၢ်ဧၢ, တဲဝဲဒၣ်. အမၤတဲအီၤမၤတဘၣ်ဘၣ်, ပှၤဖိပၢ်ဧၢ, ပတၢ်ဝံတဂ့ၤ ပတၢ်ကၠီတဘၣ်ဘၣ်. ဒီးပန့ၢ်မးပဖိမုၣ်တဂၤအံၤ လၢအမဲာ်ချံဒီးတထံၣ်တၢ်တသ့တၢ်ဘၣ်, မ့ၢ်ပကမၤကလဲၣ် ပအီၣ်ကလဲၣ်ဒုး ပတသ့ၣ်ညါဘၣ်. ပဆိကမိၣ်လၢပသးမ့ၢ်ပှၢ်ထီၣ်ဒီး အဝဲကဘၣ်ကွၢ်လုၢ်က့ၤပှၤ, ကွၢ်ဒုးအီၣ်ပှၤဒီးအအံၤဒီး ကလုၢ်အီၣ်ကလုၢ်အီၣ်ပှၤဒ်လဲၣ်. ပှၤသ့ၣ်ညါယဲၢ်ဘၣ်, အဝၤန့ၣ်တဲအီၤ အဝဲဒုးပကွၢ်ကွၢ်တုၤမ့ၢ်လၢ ပမ့ၢ်သံအဂီၢ်ဒုးမး အဝဲကအိၣ်ဒီး ကအိၣ်ဝဲဒီးမတၤတဂၤလဲၣ်, ကအိၣ်ဝဲဒ်လဲၣ် ကအီၣ်ဝဲဒ်လဲၣ် ကအိၣ်ဒီးမတၤတဂၤလဲၣ်ဒုး ပတသ့ၣ်ညါဘၣ်, တဲဝဲ. မ့ၢ်အမါတဲအီၤ နတဲဒုးဘၣ် ပှၤဖိပှၢ်ဧၢ, တၢ်မၤတသ့မၤတဘၣ်ဘၣ်, တၢ်အံၤဒုး ပကွၢ်ဒုးပသးကညီၤဒီး ပသးမ့ၢ်ပှၢ်ဂီၢ်ဒုး တၢ်လၢပသးပှၢ်ဒုးအိၣ်ထီၣ်လၢပကဘၣ်သံ ပှၤတဘျီန့ၣ် ဝဲမၤတဘၣ်နီတကၠိၢ်လၢၤဘၣ်နီၤ, မုၢ်ဆ့ၣ်ဆ့ၣ်ဒီး ဘၣ်လဲၤဃုအီၣ်လဲၤဃုအီၣ် တၢ်တၢ်တအိၣ်တၢ်တယၢၤဝဲဒ်န့ၣ်နီၤ. ဝဲဟး ဟးဝဲဒၣ်လဲၤဃုအီၣ်တၢ်န့ၣ် အနံၤအါအသီအါဘျီဒီး ဝဲထံၣ်ဝဲလၢ ထိၣ်လဲၤသူအဖိတဘ့ၣ်နီၤ. ထံၣ်ဝဲဒၣ်လၢထိၣ်လဲၤသူအဖိတဘ့ၣ်ဒီး တၢ်ဟးက့ၤဘုၣ်ဒိၣ်ထီၣ်ဝဲဒၣ်န့ၣ်နီၤ, ဟးက့ၤဘုၣ်ဒိၣ်ထီၣ်ဝဲဒၣ် တဲဝဲဒၣ်ဖိမုၣ်ဧၢ, နၤတဂၤအံၤဒီး နတၢ်ဝံတဂ့ၤ နတၢ်ကၠီတဂ့ၤဘၣ်. ဒီး ပအိၣ်လၢဒူပူၤသဝီပူၤဒီး ပအိၣ်တဘူၣ်ယဲၢ်ဘၣ်, တဲပဘၣ်အိၣ်လၢသဝီဃၢၤလီၤ. ပအိၣ်လၢသဝီဃၢၤဒီး တၢ်ပဝဲဒၣ်ဒီး ကဲဝဲဒၣ်ပှၤနီၢ်ဖှီၣ် ကဲဝဲဒၣ်ပှၤနီၢ်ယာ်ဒီး ပဘၣ်အိၣ်လၢဒူဃၢၤသဝီဃၢၤ, ပမ့ၢ်အိၣ်လၢဒူပူၤသဝီပူၤတၢ် ပမဲာ်ဘၣ်ဆှးဒီးပှၤကူဒီးပှၤကညီ ဒီးပဝဲဒၣ်ပကဲနီၢ်ဖှီၣ်နီၢ်ယာ်လံ, ဒီးတကးဘၣ်မဲာ်ညါဒီး ပဖိမုၣ်တဂၤဒီးခီဒီး အမဲာ်ဒီးတထံၣ်တၢ်နီတပၤဒီး ပမၤတဘၣ်ဘၣ်ခိၣ်ဃိဒီး ပမဲာ်ဆှးနါဆှး, ပဘၣ်အိၣ်လၢဒူဃၢၤသဝီဃၢၤလီၤ တဲဖိမုၣ်ဧၢ. တဘျီန့ၣ် အဖိမုၣ်န့ၣ် တထံၣ်တၢ်ဘၣ်နာ်က့န့ၣ် အဖိမုၣ်န့ၣ် ကနၣ်ဝဲဒၣ်လၢအပၢ်တၢ်တဲန့ၣ် နဝဲမဲာ်ထံလီၤ. မၤတဘၣ်ဘၣ်, မိၢ်ဧၢပၢ်ဧၢ, တဲဒၣ်နကွၢ်ယၤမ့ၢ်တကဲဘၣ်န့ၣ် နမၤသံကွံာ်ကၢ်ခီ, တဲဒၣ်နမ့ၢ်ပာ်ယၤန့ၣ် အလၢာ်ဂီၤသုတၢ်ဆၢကတီၢ်လီၤ. ခဲကီးန့ၣ် သုမ့ၢ်ပာ်တီၢ်ယၤလၢလီၢ်ခံန့ၣ် ယဘျဲတသ့ ယက့ၤတသ့ ယဖံးတသ့ ယမၤတသ့ဘၣ်. နမၤသံကွံာ်ယၤဖဲ နသုအိၣ်မူဒံးအခါအံၤန့ၣ် နသုမၤသံကွံာ်ယၤကၢ်ခီ, တဲဝဲဒၣ်. ပှၤဒီမိၢ်ဝၤခံဂၤန့ၣ် ကွၢ်ထီၣ်လီၤမဲာ်ထံလီၤ, ဒီးကလီၤအဖိမုၣ်တဲအီၤတၢ်န့ၣ်နီၤ. ပှၤအံၤ ဖိမုၣ်ဧၢ, တဲဝဲဒၣ်ဒီး ပမၤသံနၤကဘူၣ်ယၤ, တၢ်နကဲဝဲဒၣ် ပှၤကညီဒီတဂၤညါခဲဒီး မ့မ့ၢ်က့လၢ ဆၣ်ဖိကီၢ်ဖိ ဒုးပမၤသံဒုးပမၤသံကဘူၣ်မး, တဲဝဲနကဲထီၣ်ဒီးတၢ် ပှၤကညီဒီတဂၤညါဒီး ပသွံၣ်ပထံဒီးပကစၢ် ဒီးပမၤသံတဘူၣ်ဘၣ်. မိၢ်ပၢ်ဧၢ, တဲဒၣ်နမ့ၢ်တမၤသံယၤဘၣ်န့ၣ် အကဲဝဲဒၣ်န့ၣ် တၢ်သူၣ်ကညီၤန့ၣ် တၢ်သးကညီၤ, နမ့ၢ်မၤသံဝဲန့ၣ် အဘီၣ်နသူဒၣ်ခီ, အအံၤန့ၣ် နသုဘၣ်ကွၢ်လုၢ်အီၣ်ဒီးယၤ ယနီၢ်ဖးဒိၣ်လံ တဲဝဲ. ယမုၢ်ကနီၤဖိထီၣ်လံဒီးတၢ် ယလဲၤတဘၣ်ယက့ၤတသ့, ဒီးနသုဘၣ်ကွၢ်ဒုးအီၣ်ဒုးအီယၤရုၢ်ရုၢ် ဒ်အ့ၣ်ဒ်ဆံၣ် မၤတဘၣ်ဘၣ်, ဖိမုၣ်တဲမိၢ်တၢ်ဝံကါအံၤဒီး မိၢ်ကကွၢ်ကါလီၤဒီး ပၢ်တၢ်ဝံကါဒီး နပၢ်ကဘၣ်ကွၢ်လီၤ. တၢ်တမ့ၢ်လၢပမိၢ်သးန့ၣ်နီတဂၤဘၣ်. Sorry နီၤ, ပှၤဘျီညါခါန့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ် ဖီၣ်ဝံၤတံၢ်လီၤသးဟီၣ်ဝဲဒၣ်န့ၣ်နီၤ, ဟီၣ်ဝဲဒၣ်တပျၢ်ဖိလီၤဒီး တဲဝဲဖိမုၣ်, တဘၣ်အဲၣ်သးဆံးဘၣ် တဲဝဲဒၣ်, ဖဲမိၢ်ပၢ်အိၣ်ဒံးခါဒီး မိၢ်ပၢ်ကကွၢ်နၤတဲာ်တဲာ်ဖျုးဖျုးလီၤ, တဲမိၢ်ပၢ်မ့ၢ်တအိၣ်ဘၣ်ခါဒီး မၤတဘၣ်လၢၤဘၣ်ဝဲဒီး ကွၢ်ကလၢနတၢ်ဃုအီၣ် နတၢ်ဃုအီၣ် ကွၢ်ကလၢနတၢ်ဆၢတဲာ်လီၤ မိၢ်ပၢ်မ့ၢ်သံဒၣ်ဝဲနၤလီၤဒီး မိၢ်ပၢ်ဒီးတနၢ်ပၢၢ်လၢၤဘၣ်, လဲၤကဆူညါဒီး နမၤဒ်လဲၣ်အီၣ်ဒ်လဲၣ်ဒီး တသ့ၣ်ညါလၢၤဘၣ်တဲဝဲ, တနၢ်ပက့ဒီး ပကဲထီၣ်ဒီးပှၤကညီန့ၣ် ပတၢ်ဘူၣ်တၢ်ဘါန့ၣ်ကဘၣ်အိၣ်ဝဲဒၣ်တစိၤစိၤတစိၤစိၤလီၤ တဲဝဲဒၣ်, တဘၣ်အဲၣ်သးဆံးဘၣ် နမဲာ်ချံတထံၣ်တၢ်ဘၣ်နာ်က့န့ၣ်, တဘၣ်အဲၣ်သးဆံးတဂ့ၤ, မိၢ်ပၢ်န့ၢ်ဝဲဒၣ်န့ၣ်သကိးတဘ့ၣ် ဒီးထိၣ်လဲၤသူဖိတဘ့ၣ်အံၤ တနၢ်မ့ၢ်က့ဒီး လိာ်ကွဲဒီးထိၣ်လဲၤသူဖိတဘ့ၣ်အံၤ မၤတဘၣ်ဘၣ်မိၢ်တဲ, နကလဲၤလိာ်ကွဲလၢ တမူသကိးဒီးဒူပူၤတဝီပူၤဒီး နလဲၤတသ့ယဲၢ်ဘၣ်, နလဲၤမ့ၢ်သ့နာ်က့ဒီး တမ့ၢ်လၢနတမူသကိးဒီး တမၤဃုာ်နၤဒီး တအိၣ်နီတဂၤဘၣ်, တဲ ပှၤကတဲနၤဒီး နကဘၣ်တူၢ် နကဘၣ်ကီဒီး နမဲာ်ထံန့ၣ်ကဘၣ်လီၤ လၢတသူထီၣ်လၢၤဘၣ်န့ၣ်, ပှၤကတဲနၤ နမ့ၢ်လဲၤလိာ်ကွဲဒီးပှၤကညီန့ၣ် ပှၤမဲာ်ဘျီၣ်ပှၤနၢ်တဲာ်, နဟဲလိာ်ကွဲဒီးယၤ ပှၤကတဲဒီးနၤဒ်န့ၣ်လီၤ. ဒီးနမိၢ်မ့ၢ်တအိၣ်ပၢ်မ့ၢ်တအိၣ်ဘၣ်ခီဒီး ပှၤကတဲဒီးနဖိၣ်ဃဲ နဆၢခိၣ် နမဲာ်ဘျီၣ် နနၢ်တဲာ်န့ၣ် ကဆါဒိၣ်ထီၣ်ဒီးလီၤ. အအံၤန့ၣ်တလိၣ်လဲၤလိာ်ကွဲဘၣ်, လိာ်ကွဲဒီးနထိၣ်လဲၤသူဖိတဘ့ၣ်အံၤ မိၢ်ပၢ်ဧၢ, တဲဒၣ်ဖဲသုကတဲန့ၣ်ဒီး သးကမၤထွဲဒၣ်ဝဲ. တဘျီန့ၣ်အမိၢ်ပၢ်ဒီးလဲၤဃုအီၣ်လဲၤဃးအီၣ်န့ၣ် တနံၤဘၣ်တနံၤ, တနံၤဘၣ်တနံၤလီၤဒီး အမိၢ်န့ၣ်တဲဝဲဒၣ် တုၤမ့ၢ်လၢအတၢ်သးပှၢ်ဒိၣ်လီၤဒီး အမိၢ်ပၢ် အမိၢ်န့ၣ်သံဝဲဒၣ်န့ၣ်နီၤ. တုၤမ့ၢ်လၢအမိၢ်သံလီၤဒီး ဝဲတသ့ၣ်ညါဘၣ်, တၢ်မဲာ်တထံၣ်တၢ်နီၤဖးဒီးနီၤ. အပၢ်တဲအီၤ ဖိမုၣ်ဧၢ, တဘျီညါဒီး နမိၢ်ဒုးသံတၢ်ဟုၣ်နၤလံ, တဲအိၣ်ထီၣ်က့ၤနပၢ်လီၤ. နပၢ်ဘျီဒုး မၤတသ့မၤတဘၣ်ဘၣ်, တဲနမိၢ်ဒုးက့ၤတၢ်ဟုၣ်ပှၤလံ, တနၢ်မ့ၢ်က့ဒီးတလိၣ်သးဆံးဘၣ်, နပၢ်အိၣ်ဒံးတဲဝဲ. ဘျီညါခဲန့ၣ် အဖိမုၣ်န့ၣ်လဲၤဖီၣ်ကလၢာ်ဝဲဒၣ်အမိၢ်န့ၣ်နီၤ, ဖီၣ်ကလၢာ် ဖီၣ်ကလၢာ် ဖီၣ်ကလၢာ်ဝဲဒၣ်, ဖီၣ်ဝဲဒၣ်အမိၢ်နးဒ့ဒီး မ့ၢ်ကဲဃဲ အမိၢ်ဒုးတကသါလၢၤဘၣ်နီၤ. ဘျီညါခဲန့ၣ် အဖိမုၣ်န့ၣ် ဟီၣ်ဘၣ်ညါ, ပှၤယတၢ်ဝံတဂ့ၤ ယတၢ်ကၠီၣ်တဂ့ၤဘၣ်, ဒီးယတၢ်ဝံတၢ်ကၠီၣ်တဂ့ၤဘၣ်ဒီး မ့ၢ်လံ, ယမိၢ်ယပၢ်ဒီး အိၣ်ကွၢ်ကိးဂၤဒဲးမး, ဒီးတအိၣ်ကိးဂၤဒဲးဘၣ်ဒီး ပၢ်တီဒီးယၤဒီးယပၢ်ဒီး ပၢ်တဲအီၤတလိၣ်ဘၣ်, ဖိမုၣ်ဧၢ တၢ်မၤတဘၣ်ဘၣ် တၢ်သ့ၣ်ညါဒီး ပဖီၣ်လၢစုလီၤဖျုလၢသးလီၤ. မိၢ်ပၢ်တဲနဘၣ်ဆိကမိၣ်နီတမံၤဘၣ်, ပၢ်ပၢ်အိၣ်ဒံး, အပၢ်တဲဆူဒၣ်ဝဲအသးကဃီကန့ၣ်နီၤ. တုၤမ့ၢ်လၢအပၢ်တဲအီၤဝံၤလီၤဒုးတၢ်, အပၢ်န့ၣ်လဲၤခူၣ်လီၤဘါဘၢဝဲဒၣ်အမိၢ်န့ၣ်နီၤ. ခူၣ်လီၤဘါဘၢဝဲဒၣ်အမိၢ်ဝံၤဘျီဒုးတၢ်, အပၢ်န့ၣ်အိၣ်ဝဲဒၣ်တနံၤနံၤတသီသီ, တနံၤနံၤတသီသီဒီး ကျဲးစၢးဟ့ၣ်ဒုးအီၣ်ဟ့ၣ်ဒုးအီဝဲဒၣ်အဖိမုၣ်န့ၣ်နီၤ. ကျဲးစၢးဟ့ၣ်ဒုးအီၣ်ဟ့ၣ်ဒုးအီဝဲဒၣ်အဖိမုၣ်န့ၣ်, အီၣ်မ့ၤဘျဲၣ် ဖိမုၣ်ဧၢ, တဲဝဲဒၣ်, လဲၤပူၤဝံၤဆူညါဒီး ခဲကီးန့ၣ် နပၢ်မ့ၢ်တအိၣ်ဘၣ်ဒီး မ့ၢ်နအီၣ်ဘၣ်ဘျဲၣ်ဧါတဘျဲၣ်ဧါဒုးတသ့ၣ်ညါဘၣ်, တဲဝဲဒၣ်. ပှၤအံၤ ပၢ်ဧၢ တဲဒၣ်ကန့ၣ်တဂ့ၤ, တဲဝဲဒၣ် သးဝဲဒုး နမ့ၢ်သံဒၣ်ဟုသးဒုး သးကမၤဒ်လဲၣ် သးကအီၣ်ဒ်လဲၣ်ဒုး သးတသ့ၣ်ညါဘၣ်, တဲဝဲဒၣ်. ခီဒုးတလိၣ်ဘၣ် ဖိမုၣ်ဧၢ, တဲဝဲဒၣ် နမ့ၢ်တဲယၤန့ၣ်ခီဒုး ပှၤပာ်သူၣ်ပာ်သးဒုး ပှၤပာ်တဘၣ်လၢၤဘၣ်, တဲဝဲဒၣ်. အမ့ၢ်တမ့ၢ် ပၢ်တဲဝဲဒၣ် နပၢ်မ့ၢ်တဘၣ်ဘၣ်ဒုး ယၤန့ၣ်နၤဒံးဒီးပၢ်ဧၢ, တဲဝဲဒၣ်. အခါအံၤမး နသးပှၢ်ဖးဒိၣ် နသးပှၢ်ဖးထီဒုး ဖိမုၣ်ဒုးတသ့ၣ်ညါဘၣ်, တဲဝဲဒၣ်. ဖိမုၣ်ကနၣ်လၢနကလုၢ်ဒုးဘၣ်ဒီး နသးကပှၢ်ဖးဒိၣ်လံ. ဘျီညါဃ့န့ၣ်လဲၤ ဖီၣ်ကလၢာ်ဝဲဒၣ်အပၢ်န့ၣ်နီၤ, ဖီၣ်ကလၢာ်ဝဲဒၣ်အပၢ်မဲာ်အပၢ်နါအပၢ်ခးမတၤန့ၣ်နီၤ, ယပၢ်ခးဆူၣ်ဒုးဖးထီလံမး, ဖီၣ်ဝဲဒၣ်လၢအပၢ်မဲာ်ဒီး, ယပၢ်မဲာ်ဒီးပီၢ်ကလၢာ်လီၤ. ဘျီန့ၣ်အဝဲသးဆံးနီၤ, အပၢ်ဒုး ယပၢ်ဒုးမဲာ်ပီၢ်ကလၢာ်လီၤဒုး, တမ့ၢ်လၢအအိၣ်ဒီးယၤဒုးဖးယံာ်လၢၤဘၣ်, အဝဲသ့ၣ်ညါလီၤသးလံနီၤ. တဲပၢ်ဧၢ, ပၢ်နသးမ့ၢ်ဆူၣ်, အိၣ်ဒီးယၤ အိၣ်ဒီးယၤ သံတၢ်ဟုၣ်ယၤတဂ့ၤ. အပၢ်တဲအီၤ ဖိမုၣ်ဧၢ, ပၢ်ပၢ်တသံတၢ်ဟုၣ်နၤဘၣ်. ပၢ်ပၢ်သံတၢ်ဟုၣ်နၤဒုး ပၢ်ပၢ်သးတတိၢ်ဘၣ်, ဖိမုၣ်ဧၢ, ပၢ်မ့ၢ်သံတၢ်ဟုၣ်နၤဒုး ဖိမုၣ်အိၣ်လၢလီၢ်ခံဒုး ဖိမုၣ်ကမၤဒ်လဲၣ်, ဖိမုၣ်ဧၢ. မ့ၢ်ပၢ်ဧၢ, တဲဝဲဒၣ်သံတၢ်ဟုၣ်ယၤတဂ့ၤ. နတဲလၢသံတၢ်ဟုၣ်နၤတဂ့ၤဒုးမ့ၢ်, ဖိမုၣ်တဲဝဲဒၣ်, တၢ်လၢတၢ်သံခါဒုး တၢ်ပပလဲၤတပူၤဘၣ်, ဖိမုၣ်. ပစံၣ်အိၣ်ခူသူၣ်နာ်က့ဒုးတဘၢဘၣ်, တၢ်လၢတၢ်သံတခါန့ၣ်, အခါမ့ၢ်ဘၣ်အခါမ့ၢ်တုၤဘျီဒုး ဝဲန့ၣ်နပလဲၤ နာ်က့ပလဲၤပလဲၤန့ၣ်အတပူၤနီတဂၤဘၣ်. တၢ်လၢပှၤကဲလၢကၠီၤလိၣ် ပှၤကဲလၢကၠီၤပၤ ပှၤကဲလၢသ့ၣ်ခိၣ် ပှၤကဲလၢဝၣ်ဘိန့ၣ် ပှၤသံသ့လီၤ. သးဝဲဒၣ်ဒီး မ့ၢ်ဒၣ်လၢပှၤဖှီၣ်ဖိဒုးသံတသ့ဘၣ်ဒီး မၤလိဆိကမိၣ်ဘၣ် ဖိမုၣ် ဘျီညါခဲန့ၣ်တၢ် အဝဲဖီၣ်ဝဲဒၣ်အပၢ်မဲာ်န့ၣ် အပၢ်န့ၣ်မဲာ်ထံလီၤ, အပၢ်မဲာ်ထံလီၤဒီး အဖိမုၣ်န့ၣ်မဲာ်ထံလီၤကဒီးက့လီၤနီၤ. ပှၤဒီးဖိပၢ်ခံဂၤန့ၣ် ဟီၣ်ဟီၣ်ဝဲန့ၣ်တပျၢ်ဖိလီၤဒီး ကဲလံ ဖိမုၣ်ဝဲတဲ ပမ့ၢ်ဟီၣ်ဝဲအံၤယံာ်ဒုး ကကဲထီၣ်န့ၢ်ပတၢ်ဆူးပတၢ်ဆါ တဲဝဲဒၣ် ဟီၣ်လၢတဂ့ၤ ပှၤဆူၣ်က့ၤန့ၣ်သး တဲဝဲဒၣ်. တဘျီန့ၣ် အဖိမုၣ်န့ၣ် ပာ်ဆူၣ်ဝဲသးန့ၣ်ကျဲးစၢးလိာ်ကွဲဝဲဒၣ်ဒီး ထူၣ်လဲၤသူဖိတဘ့ၣ်န့ၣ်နီၤ. ထူၣ်လဲၤသူဖိဘ့ၣ်န့ၣ်တၢ် ဘၣ်ဒီးအိၣ်ဒီးပှၤကညီအနံၣ်အါအလါအါလီၤဒီး ပှၤကညီတဲဒၣ်သ့ၣ်ဝဲနၢ်ဝဲပၢၢ်လီၤနီၤ. တၢ်မ့ၢ်သးတဲန့ၣ် သ့တသ့ဒိၣ်ဒိၣ်ဘၣ်နီၤ. သ့ဝဲဒၣ်မထိးမထး ပှၤကညီလၢမ့ၢ်အိၣ်ဘူးအိၣ်တ့ၢ်မးမးဒီး ကနၣ်ဝဲထူၣ်လဲၤသူဖိဘ့ၣ်န့ၣ် အတၢ်တဲဒီးကနၣ်ဝဲသ့နီၤ. မ့မ့ၢ်လၢတအိၣ်ပီၣ်ဃုာ်ညီနုၢ်လိာ်သးဒီးကနၣ်တသ့ဘၣ်နီၤ. ပှၤအိၣ်ဝဲဒၣ်န့ၣ် ဟးဃုကျဲးစၢးဝဲဒၣ်အဖိမုၣ်ဂီၢ်န့ၣ် တပျုၢ်တပျုၢ်ဝဲဒၣ်န့ၣ် ဘၣ်ဒီးဘုသးန့ၣ်အိၣ်ဆူအိၣ်ကၠီလၢအပိာ်ညီက့န့ၣ် တဲဝဲဒၣ်. တုၤမ့ၢ်လၢဘုမ့ၢ်ဘုသးအိၣ်ဆူလၢအပိာ်လီၤဒုးတၢ် အပၢ်န့ၣ်သးပှၢ်လီၤဒီးဟးတကဲလၢၤဘၣ်. နီၢ်ပၢ်န့ၣ်ကသံလီၤ. အပၢ်န့ၣ်သ့ၣ်ညါလိာ်သးလံ, ယကသံလီၤ. ဘျီန့ၣ် အဝဲတဲဝဲဒၣ်ဖိမုၣ်ဧၢ, ဟဲက့ၤလၢပၢ်ပၢ်အိၣ်တကၠိၤ, အဖိမုၣ်န့ၣ်ဟးက့ၤဃီၤဝဲဒၣ်န့ၣ်နီၤ. အဖိမုၣ်ဟဲက့ၤကလၢာ် ဟဲက့ၤကလၢာ်လီၤ ဟဲက့ၤဖီၣ်ဝဲဒၣ်ပၢ်န့ၣ် ဘၣ်မနုၤလဲၣ် ပၢ်တဲနကိးယၤန့ၣ် ဖိမုၣ်ဧၢ, တဘျီညါခဲဒုး ပၢ်ပၢ်ကတဲနၤလၢယိယိလီၤ. တဲဝဲဒၣ်ပၢ်ပၢ်ဒုးဘၣ်ဒီး နကကိးဘၣ်တပၢ်လၢၤဘၣ်, ပၢ်ပၢ်ဒုးကက့ၤဒၣ်ဟုၣ်နၤလီၤ. ပၢ်ပၢ်ဒီးနကက့ၤဒၣ်ဟုၣ်သးဖဲလဲၣ်, ပၢ်ပၢ်ဝဲတဲနအိၣ်လၢယၤခံဂၤန့ၣ် နအဲၣ်ဒိးက့ၤကဒါဟုၣ်ယၤ နအဲၣ်ဒိးဟးကဒါဟုၣ်ယၤကန့ၣ်ဘၣ်လဲၣ်, ပၢ်ပၢ်ဟးဒၣ်ဟုၣ်ယၤတဂ့ၤ. ဖီၣ်ဝဲတ့ၢ်ဝဲအပၢ်န့ၣ် ဘျီန့ၣ်တဲဝဲဒၣ်ဖိမုၣ်ဧၢ, ပၢ်ပၢ်ဒုးတဟးဖးနၤဘၣ်, တဲဝဲဒၣ်မ့မ့ၢ်လၢ ပၢ်နီၢ်ကစၢ်ဒုးပၢ်ဟးဖးနၤဘၣ်, ဘၣ်ဒီးပၢ်သးတမူထီၣ်ဒုး ပၢ်ကဟးဖးဒီးနၤလီၤ, တဲဝဲဒၣ်. ပၢ်မ့ၢ်ဆိကမိၣ်လိာ်သးဒုး ပၢ်ဟးဖးဒီးနၤဒုး ပၢ်သးတတိၢ်ဘၣ်, ပၢ်သးကညီၤနၤဒိၣ်မး. ဘျီန့ၣ်ဖီၣ်တရူးဝဲဒၣ်ပၢ်န့ၣ်, ပၢ်ပၢ်ဧၢ, နသးတမူဟးဖးဒီးယၤတဂ့ၤ, နသးတမူဟးဖးဒီးယၤတဂ့ၤ. ဝဲဟီၣ်က့ၤပျုၢ်, ဟီၣ်က့ၤပျုၢ်ဝဲဒၣ်န့ၣ် အပၢ်ဒုး ဖိမုၣ်ဧၢ, တဲဝဲဒၣ်ဟီၣ်လၢတဂ့ၤ, ပၢ်ဝဲဒၣ်ဒုးနဟီၣ်နာ်က့ဒုးဘၣ်ဒီးနတကိးဘၣ်နပၢ်လၢၤဘၣ်. ဘျီခဲန့ၣ် အပၢ်န့ၣ်တဲတၢ်ကတၢၢ်ဒီးအပၢ်န့ၣ် အသးကတၢၢ်ဝဲဒၣ်န့ၣ်နီၤ. တုၤမ့ၢ်လၢအသးကတၢၢ်လီၤဒုးတၢ် ကိးဝဲဒၣ်ပၢ်, ပၢ်ပၢ်န့ၣ်ပၢ်တဟူလၢၤဘၣ်နီၤ. တုၤမ့ၢ်လၢပၢ်တဟူလၢၤဘၣ်ဘျီဒုးတၢ် အဖိမုၣ်န့ၣ်ဟီၣ်ဖးညါန့ၣ်တဲဝဲဒၣ်, ဟီၣ်လၢဟီၣ်တသ့ဟီၣ်တဘၣ်န့ၣ် ဟီၣ်တပှၢ်တၢၢ်န့ၣ်ဟီၣ်သး ပ့ၤနီၣ်သးပူၤထံၣ်ပူၤထံၣ်နီၤ. ဟီၣ်သးပ့ၤနီၣ်သးဘျီဒီး နီၢ်သးတကိးပၢ်, အနီၢ်သးတကိးပၢ်လီၤ. အပၢ်ဒုးတကိးဆၢလၢၤဘၣ်နီၤ. တုၤမ့ၢ်လၢအပၢ်တကိးဆၢလၢၤဘၣ်ဘျီဒုးတၢ် အဝဲန့ၣ်ကလၢာ်ဝဲဒၣ်အပၢ်နါဒ့ခံန့ၣ်နီၤ. ကလၢာ်ဝဲဒၣ်အပၢ်နါဒ့ခံန့ၣ်ဒီး အပၢ်န့ၣ်တကသါလၢၤဘၣ်နီၤ, တကသါလၢၤဘၣ်ဘျီဒုး ယပၢ်ဒုးသံဒၣ်ဟုၣ်ယၤနီၢ်ကီၢ်လီၤ. ဒ်သိးဒီးယမိၢ်လီၤ. တၢ်ယကဘၣ်မၤဒ်လဲၣ်. ယပၢ်သံဒုးယကလဲၤခူၣ်လီၤလၢလဲၤခူၣ်လီၤတသ့ဘၣ်. တၢ်အံၤဒုး ဘျီန့ၣ် အဝဲဟီၣ်လဲၤလိာ်ဝဲဒၣ်န့ၣ် ဟီၣ် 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 တပျၢ်ဖိဘျီန့ၣ် ပှၢ်လၢဂီၤခီန့ၣ် တုၤလၢမုၢ်ထူၣ်ညါန့ၣ် ဝဲဟီၣ်န့ၣ် ဘျီန့ၣ်ဟူလၢ ပှၤဒူဖိပှၤတဝီဖိနၢ်န့ၣ် ဘၣ်ဒီးအိၣ်သးန့ၣ်ကၠီၤကၠိ တစဲးဖိယဲနီၤ. ပှၤဒူဖိတဝီဖိကနၣ်ကၠိဝဲဒၣ်ဒီး ပှၤတၢ်ဘျီၣ်မဲာ်တဂၤဒီး မၢနီၤဟီၣ်မးတၢ်ဘၢဘၢန့ၣ် ဒီတဂီၤကလၢာ်ဒံး ဘၣ်မနုၤအသူအပူၤလီၤ. ဘျီန့ၣ် ပှၤလဲၤကွၢ်ဝဲဒၣ်န့ၣ်နီၤ. ပှၤလဲၤကွၢ်ဘျီဒုးတၢ် ကွၢ်ဒၣ်အၢ တၢ်တဂၤတၢ်အပၢ်သံ ဒီးဟီၣ်ဝဲဒီးတၢ်အိၣ်တၢ်ဂ့ၤအပၢ်တဂၤဒီး အဝဲဒုးဖးနးညါခဲမတၤတဂၤလဲၣ် လၢကလုၢ်အီၣ်ကလုၢ်အီၣ်ဂ့ၤနီၤ ပှၤဆိကမိၣ်လီၤလၢပှၤသးန့ၣ်နီၤ. တနာ်က့ပှၤတတဲဘၣ်. တုၤမ့ၢ်လၢပှၤလဲၤတုၤဘျီဒုးတၢ် အဝဲဃ့ဝံသးစူၤဝဲပှၤကညီန့ၣ် တဲဝဲဒၣ်သးပၢ်ဒုးသံလံ လဲၤခူၣ်လီၤဘါဘၢန့ၢ်က့ၤသးပၢ်တထံၣ် မ့ၢ်အိၣ်ဖဲဒုးကနၢအုၣ်ဘၣ်သး သးဝဲဒၣ်ဒုးသးကမၤကကလဲၣ် သးကအီၣ်ကကလဲၣ်ဒုးသးတသ့ၣ်ညါဘၣ် တဲဝဲဒၣ်. သးအိၣ်ဝဲဒၣ်ဒီးသးထူၣ်လဲၤသူဖိတဘ့ၣ်ဒီး သးမ့ၢ်ဘၣ်သံနာ်က့ဒီး သးကသံဖဲဒၢးဖျၢၣ်ပှ့ၤကဲလီၤ. သးမိၢ်ဒီးသံဖဲအံၤ သးပၢ်ဒီးသံဖဲအံၤလီၤ. သးမ့ၢ်ဘၣ်သံသနာ်က့ဒီးသးကသံ ဖဲအံၤယဲလီၤ. သနာ်က့ဒီးဝံသးစူၤ လဲၤခူၣ်လီၤဘါဘၢန့ၢ်က့ၤယပၢ်တထံၣ်, လဲၤမၤဂ့ၤလဲၤမၤဝါန့ၢ်က့ၤယပၢ်တထံၣ်, ယဃ့ဝံသးစူၤသု, မ့မ့ၢ်လၢယကငါလၢကျိၣ် ယကငါလၢစ့ဒုးတအိၣ်ဘၣ် တဲဝဲဒၣ်. သနာ်က့ဒီးသုမ့ၢ်အဲၣ်ဒိးလၢ ဟံးဝဲဒၣ်သုစုဘူးသုခီၣ်လဲန့ၣ် တဲဝဲဒၣ်, ယပၢ်တဲယၤ, သးဃုပာ်န့ၢ်နဘုသးဒုးအိၣ်တပိဒံး, အဲၣ်ဒိးလၢ သုမ့ၢ်အဲၣ်ဒိးသုမၤသုစုဘူးသုခီၣ်လဲန့ၣ် သုဟံးအီၣ်ဘုသးတပိန့ၣ် တဲဝဲဒၣ်. ဘျီန့ၣ် ပှၤလဲၤကွၢ်ဝဲဒၣ်ဘုသးဒုးအိၣ်တပိကဲဃဲနၤ, တၢ်ဒုး ပှၤ ပဟဲလဲၤခူၣ်အီၤန့ၣ် ပှၤပၢ်ဒီတဂၤညါခဲဒုး ပတမၤပစုဘူးခီၣ်လဲဘၣ်ဒုး တညီဘၣ် ပကဘၣ်မၤလီၤဝဲဒုး ပမၤဘၣ်ဒုး ဒ်သိးဒီး ပတမၤဘၣ်ဘျီဒုး တန့ၢ်စုဘူးခီၣ်လဲနီတစိၢ်ဘၣ် ကငါဝဲလၢကျိၣ်ငါလၢစ့ဒုးတအိၣ်ဘၣ်. ပှၤတဲအီၤ ဖိဒိၣ်မုၣ် မ့ၢ်ကန့ၣ်တလိၣ်ဘၣ်, ဘုသးတပိန့ၣ် ပကဟံးန့ၢ်တၢ်လီၤ. ဟံးကၢ်ဃီ တဲဝဲတဘၣ်တၢ်နီတမံၤဘၣ်. သနာ်က့န့ၣ် လဲၤမၤဂ့ၤမၤဝါန့ၢ်သးပၢ်န့ၣ် မုၢ်မုၢ်နီၢ်နီၢ် တဲဝဲဒၣ်. ပှၤတဲအီၤ ဖိဒိၣ်မုၣ်တဘၣ်ကိၢ်ဘၣ်, ကလဲၤမၤဂ့ၤန့ၢ်နၤမုၢ်မုၢ်နီၢ်နီၢ် လဲၤမၤဘံးမၤဘၢနၤမုၢ်မုၢ်နီၢ်နီၢ်လီၤ. ဘျီန့ၣ်တၢ် အဝဲဘါလီၤဝဲဒၣ်အပၢ်န့ၣ် ဘါလီၤဝဲဒၣ်အပၢ်န့ၣ်ဝံၤ ဘျီဒီး တဲဝဲဒၣ်သုမ့ၢ်အဲၣ်ဒိးလဲၤခူၣ်လီၤန့ၢ်သးန့ၣ် လဲၤခူၣ်လီၤကၢ်ဃီ. ဘျီညါခဲန့ၣ် ပှၤယီၤထီၣ်အပၢ်န့ၣ် ပှၤလဲၤဝဲဒၣ်န့ၣ်နီၤ. တုၤမ့ၢ်လၢပှၤယီၤထီၣ်အပၢ် ပှၤလဲၤလီၤဒုး ပှၤလဲၤ လဲၤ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 လီၤဒုး ပှၤလဲၤတုၤလီၤဒုး ပှၤခူၣ်လီၤဝဲဒၣ် အမိၢ်ဂၤထံးန့ၣ် ပှၤခူၣ်လီၤဝံၤဘျီဒုးတၢ် အခူၣ်လီၤဘါဘၢဝံၤလီၤဒုး ပှၤဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢပှၤဟးက့ၤလီၤဒုးတၢ် အဝဲစံးဝဲဒၣ် နခူၣ်လီၤန့ၢ်ယပၢ်န့ၣ်ဝံၤလံဧါ, ပှၤတဲအီၤဝံၤလံ. နလဲၤခူၣ်လီၤန့ၢ်ယပၢ်န့ၣ် မ့ၢ်ဘူးဒီးယမိၢ်က့ဧါ စံးဝဲ. တၢ်တဲအီၤဘူးက့လီၤ ဖိဒိၣ်မုၣ် ဘူးဘူးလီၤ ပခူၣ်လီၤန့ၢ်နၤဒုး မ့ၢ်ဘူးန့ၣ်ကဲလံ တဲအဘုသးတပိန့ၣ်အိၣ်ဖဲန့ၣ်, တၢ်ပၢ်တဲသးန့ၣ်, သနာ်က့ဒုး သုမ့ၢ်အဲၣ်ဒိးက့ၤကၠီဒီးက့ၤကၠီကၢ်ဃီ, တဲဝဲဒၣ်တၢ်ယငါနၤလၢကျိၣ်လၢစ့ ယငါတန့ၢ်ဘၣ်, ယကျိၣ်တအိၣ်ယစ့တအိၣ်ဘၣ်. ပှၤလဲၤခူၣ်လီၤတၢ်ခံဂၤန့ၣ် ပှၤခံဂၤန့ၣ် ပှၤခံဂၤယလီၤနၤ, ပှၤကညီလၢသူၣ်အၢသးအၢယလီၤနၤ, ဝဲဝံၤထီၣ်ပှၤဘုသးတပိန့ၣ်နီၤ, ဝဲခွဲးဖးလီၤဝဲတဂၤတကဝၢ်လီၤဒီးက့ၤဝံၤအီၣ်ဝဲပှၤဘုသးတပိန့ၣ်နီၢ်ကီၢ်နီၤ. ဝံၤထီၣ်ဝဲပှၤဘုသးတပိဒီးက့ၤဝဲဒၣ်လီၤမၢ်ပ့ၤနီၤ. ဒ်သိးဒီးဖိၣ်ဃဲမုၣ်ဂီၤဒုးအိၣ်ဝဲဒၣ်ဒီးလီၢ်ခံန့ၣ် အိၣ်သး မိၢ်သးအီၣ်မ့ၤ, မိၢ်သးအီၣ်မ့ၤဒုးတအီၣ်မ့ၤဘၣ်နီၤ. ပှၤအံၤ တဲဝဲဒၣ် ထိၣ်လဲၤသူဖိဧၢ, တဲဝဲ နကဲယသမူ ယကဲနသကိး, တဲဝဲဒၣ် နကဲယသမူကဲယသကိး, ဒီးနဃုန့ၢ်ကွၢ်ယမ့ၤမး, ယမိၢ်သးအီၣ်မ့ၤဒိၣ်လံ. ပှၤထိၣ်လဲၤသူဖိန့ၣ် က့ၤဃုကွၢ်နၤ, က့ၤဃုကွၢ် ဃုကွၢ်ဘုသးဒုးတအိၣ်လၢၤဘၣ်, တဲဒၣ်ဘုသးဒုးလၢာ်လံ. အပှၤအံၤ တဲဒၣ်ပှၤခံဂၤဒီး ပှၤကညီလၢအတၢ်ဆိကမိၣ်တၢ်ဆိကမးဒုးတဂ့ၤယဘၣ်, တၢ်ယမဲာ်ဘျီးဒံးဒီး ယပၢ်ဒီးပာ်တီၢ်န့ၢ်မးယဘုသးတပိလီၤဒီး ပာ်တီၢ်န့ၢ်ကွၢ်ယၤနီတတလီၤလီၤယဲဒီး ပာ်တီၢ်န့ၢ်ကွၢ်ယၤတတလီၤလီၤယဲဒီး ယကအီၣ်လီၤတဲာ်ဝဲတကဲးကဲးတကဲးကဲးဒီး ကၠီဒၣ်ဝဲ မၤသ့မၤဘၣ်ဘၣ်တၢ်, ယငါအီၤတအိၣ်ဒီးကၠီဝဲန့ၣ် တၢ်ဝဲဆိကမိၣ်ဒီးကန့ၣ်ခီဒီးနီၤ. ပှၤထိၣ်လဲၤသူဖိဧၢ, ယတအီၣ်ဘၣ်ဘၣ်ဆိ တဲဝဲတၢ် ယဟ့ၣ်လီၤပှၤလၢစ့တအိၣ်ဘၣ်ဒီးပှၤ, ဝံၤအီၣ်ဝဲဒၣ်လၢဘုသးန့ၣ် ဝံၤအီၣ်ဒၣ်ဝဲ, တဲဝဲဒၣ်ယၤန့ၣ် ယသံဒၣ်ဝဲ, ယမ့ၢ်သံန့ၣ် ထိၣ်လဲၤသူဖိဧၢ, တဲဖဲနကယူၤဘၣ်သးန့ၣ် ယူၤကၢ်ခီ. ပှၤထိၣ်လဲၤသူဖိဝဲန့ၣ်တၢ်အိၣ်ဒီး အဝဲယဲၢ်န့ၣ် ကနၣ်ဝဲဂၤကညီတၢ်တဲသ့လၢာ်ယဲၢ်ဒၣ်နီၤ. ပှၤထိၣ်လဲၤသူဖိန့ၣ် အိၣ်တသ့အိၣ်တဘၣ်လၢၤဘၣ်, စံၣ်ထီၣ်ထီၣ်စံၣ်လီၤလီၤ စံၣ်ထီၣ်ထီၣ်စံၣ်လီၤလီၤ, ကွၢ်ဝဲဒၣ်ဧၢ, လၢ ဒ်သိးလၢအဘု ဒ်သိး အဘုလၢဝဲတလိၣ်န့ၣ် တၢ်အိၣ်ညီတတလီၢ်တတလီၢ်ဘျဲၣ်ဘျဲၣ်န့ၣ်နီၤ အဘုသးန့ၣ် ဒ်သိးတၢ်အိၣ်ခိးသူၣ်ဝဲလၢပိာ်လၢဝဲတဖျၢၣ်န့ၣ် ထးဝဲဒၣ်လၢဝဲတဖျၢၣ်န့ၣ်နီၤ. အတၢ်အိၣ်န့ၣ်ဒီး တဲဝဲဒၣ် ကစၢ်မုၣ်ဧၢ, ဘုသးအိၣ်တီၢ်လၢတစဲးဒံး, မ့ၢ်အိၣ်တီၢ်န့ၣ် ဖီထီၣ်ခီ တဲဝဲ ပှၤကၠီဝဲဃး ကၠီဝဲဃးဝဲလၢ sorry, ထိၣ်လဲၤသူဖိန့ၣ် ဘၣ်ဒီးမၤအီၣ်သ့ဖံးအီၣ်သ့ယဲယဲယဲ, မ့မ့ၢ်လၢကပၢၤဖိဆံးဆံးဂီၢ်နီၤ, ဝဲဒ့ၣ်ထီၣ်ဝဲဒၣ်ဘျီဒီး လူထီၣ်ဒီးထံ မၤကဲအီၣ်ဒီးမ့ၣ်အူနီၤ. ဒ်သိးဒီးနီၢ်ဖိၣ်ဃဲမုၣ်ဘျီဒီး မ့ၢ်က့ၤတုၤလၢဖၣ်ပူၤထံးလီၤဒီး အကစၢ်မၤဝဲသ့ ပူၤစဲးပူၤစဲးယဲလီၤနီၤ. အမဲာ်တထံၣ်တၢ်ဘၣ်နာ်က့ မ့မ့ၢ်ဟးဒီးဟးဘၣ်နီၤ ကသးကမဲာ်တထံၣ်တၢ်ဘၣ်န့ၣ် အကဲဝဲဒၣ်ပှၤသးထံ ပှၤသးပှၢ်တဲကၠိဝဲဒၣ်နီၤ. ဒီးဟးဖုကလၢဟးဖုကလၢတၢ်, ဒုးတဲနဲၣ်ဝဲဒၣ်ဒီးအထံဒီးအနိမၤကဲနီၣ်မ့ၣ်အူဖးဆါလီၤဒုး, ထိၣ်လဲၤသူဘၣ်န့ၣ် ကွၢ်ဝဲဒၣ်န့ၣ်နီၤ ကွၢ်ကွၢ်ဝဲဒၣ်မ့ၢ်န့ၣ် ဘၣ်ထီၣ်လံဘျီဒုးတၢ် နီၢ်ဖိၣ်ဃဲမုၣ်န့ၣ် ထိၣ်သံးဝဲဒၣ်န့ၣ်နီၤ ထိၣ်သံးဝဲဒၣ်ဝံၤဘျီဒုး အီၣ်ဝဲဒၣ်န့ၣ်နီၤ အီၣ်ဝဲဒ်အံၤသၣ်န့ၣ် တၢ်ဃုအီၣ်တၢ်ဃါအီၣ်လၢဂၤဃုအီၣ်တသ့ဒီးနီၤ ပှၤအိၣ်ဝဲဒၣ်ဒီးထိၣ်ဖိတဘ့ၣ်န့ၣ် အိၣ်ဝဲဒၣ်တနံၤနံၤဒီးတနံၤနံၤ တနံၤနံၤဒီးတနံၤနံၤလီၤနီၤ. နီၢ်ဖိၣ်ဃဲမုၣ်န့ၣ် ပှၤ ဘျီညါခဲန့ၣ် ဒိၣ်ထီၣ် ဒိၣ်ထီၣ်တုၤဝဲဒၣ်လၢအမုၣ်ကနီၤန့ၣ်နီၤ. တုၤမ့ၢ်လၢအမုၣ်ကနီၤဒုးသ့ၣ်ညါလီၤသးလံနီၤ ယၤဒုးယမုၣ်ကနီၤလံ, တနၤမ့ၢ်က့ၤဒုး ယမုၣ်ကနီၤလံ ယသ့ၣ်ညါလီၤသးလံ, တနၤမ့ၢ်က့ၤဒုးလၢ မ့ၢ်ယဒိၣ်တၢ်ဂ့ၤဧါ ယဒိၣ်တၢ်ဝါဒုးတယာ်တဘၣ်ဘၣ်နီၤ. ပှၤအိၣ်အိၣ်ဒၣ်န့ၣ် နံၣ်နံၣ်ကၠီ လါလါကၠီလီၤဒုးတၢ် အဝဲနီၣ်ဘၣ်လၢအမိၢ် နီၣ်ဘၣ်လၢအပၢ်န့ၣ် ဒီးအစိၤဃၣ်ပဝးဒီးတထံၣ်တၢ်တသ့တၢ်ဘၣ်န့ၣ် ပှၤတၢ်နာ်ဘၣ်သး နာ်ဒုးနာ်သ့ဝဲဒ်န့ၣ်လီၤနီၤ. ပှၤထိၣ်လဲၤသူဖိဝဲန့ၣ်တၢ် အဝဲဒိၣ်ထီၣ်ဒိၣ်ထီၣ်လီၤဒုး ခိၣ်နူာ်ခိၣ်ပျဲမတၤဒုးအိၣ်ထီၣ်က့လီၤနီၤ. ပှၤဝဲတဲဝဲဒၣ်မ့ၢ်ဘၣ် နီၢ်ဖိၣ်ဃဲမုၣ်ဧၢ, ယကဟးထီၣ်ဟးလီၤကွၢ်တထံၣ်ဧါနၤ, ယတဟးထီၣ်ဟးတလီၤဘၣ်ကၢ်ယအိၣ်, ဒီးနၤကိးမုၢ်နံၤကိးမုၢ်နံၤဒုး ယတနူၤပၢၢ်ယတနၢ်ပၢၢ်တၢ်ဘၣ်နၤ တဲဝဲ ယကဟးဝဲနီၤ. တနၤမ့ၢ်က့ၤဒုး ယဟးမုၢ်ဂီၤခီန့ၣ် မုၢ်ဟါန့ၣ်ကဟဲက့ၤ, ဟးမုၢ်ဂီၤခီန့ၣ် မုၢ်ဟါဟဲက့ၤလီၤ. ယမ့ၢ်တဟဲက့ၤဘၣ်ဒုးန့ၣ် တကိးဒိၣ်ဘၣ် တဲဝဲ ယကဟးကၢ်န့ၣ်လီၤ. ဒ်သိးဒီးနီၢ်ဖိၣ်ဃဲမုၣ်ဂီၤဒုးတဲအီၤ, မ့ၢ်ဘၣ်ထိၣ်လဲၤသူဖိ, နမ့ၢ်ဟးတနၤမ့ၢ်က့ၤန့ၣ် ဟးက့ၤအိၣ်ဒီးယၤက့, ယအိၣ်တဂၤဒီးယတကိးဒိၣ်ဘၣ်. ဘျီညါခဲန့ၣ် ဒီးတဲဝဲဒၣ် နမ့ၢ်တဲန့ၣ်န့ၣ် သးဟဲက့ၤတၢ်ဟီတလိၣ်ဘၣ်, တၢ်ယဟဲအိၣ်နၤနၤလၢ ယနီၢ်ဆံးဆံးဒ်နတဘၣ်ကိၢ်ဘၣ် တဲဝဲလၢယခးဖးဒီဟုၣ်နၤန့ၣ် ယလၢယဟဲက့ၤဘၣ်န့ၣ် ယကကွၢ်ထွဲနၤ, နက့ၤဒီးယကကွၢ်ထွဲနၤတုၤလၢနသံလီၤ. မ့ၢ်ယကသံဆိဧါ နကသံဆိဒီးယတသ့ၣ်ညါဘၣ် တဲဝဲဒၣ်. တဘျီန့ၣ် နီၢ်ဖိၣ်ဃဲမုၣ်ဒုၣ်လီၤဘျီဒီး ဝဲဟးဝဲဒၣ်န့ၣ် ထိၣ်လဲၤသူဖိန့ၣ်နီၤ, ဝဲဟး ဟးဟးဟးဃုအီၣ်ဝဲဆၣ်အီၣ်န့ၣ်နီၤ တနံၤဒီးဝဲဟဲက့ၤ, မုၢ်ဝါထီၣ်ဒီးအဝဲလဲၤ, မုၢ်ဆ့ၣ်ထီၣ်ဒီးအဝဲလဲၤ, မုၢ်ဝါထီၣ် ဟဲမုၢ်ဆ့ၣ်ထီၣ်ဒီးအဝဲလဲၤ မုၢ်ဟါဒီးအဝဲဟဲက့ၤ. ပှၤဟးထီၣ်န့ၣ် ဘၣ်တနံၤဒီးယံာ်ထီၣ်တကဲး, တနံၤဒီးယံာ်ထီၣ်ကဲးလီၤနီၤ. ယံာ်ထီၣ်ယံာ်ထီၣ်လီၤဒုးတၢ်, အဝဲတိၢ်နီၣ်လီၤဝဲသးဒီးထိၣ်လဲၤသူန့ၣ်အါထီၣ်က့ၤနီၤ, သ့ၣ်ညါတမူသ့ၣ်ညါတကိးန့ၣ်အါထီၣ်က့ၤနီၤ. အဝဲသ့ၣ်ညါတမူသ့ၣ်ညါတကိးအါထီၣ်က့ၤ, တၢ်ဝဲတဲဝဲတမူတဲဝဲတကိးန့ၣ်, တဲဒၣ်အ့ ထိၣ်လဲၤသူဧၢ, တမူတကိးဧၢ, တဲဒၣ်, သုဝဲဒၣ်ဒုးသုဟးဃုအီၣ်ဆၣ်ဒုးဘၣ်, သးဝဲဒၣ်ဒုးသးဃုအီၣ်ဆၣ်တအဲၣ်ဘၣ်အါအါဘၣ်, သးလဲၤဒိၣ်ထီၣ်လၢပှၤကညီကျါယၤ သးမၤတဘၣ်ဘၣ်, တဲဝဲအ့, အတမူတကိးတဲအီၤအ့, နလဲၤဒိၣ်ထီၣ်ပှၤကညီကျါဖဲလဲၣ်. တဲဝဲလူၤနဲၣ်န့ၣ် သးလဲၤဒိၣ်ထီၣ်ဝဲဒၣ်န့ၣ်ဒီး သးတကိးမုၣ်တဂၤန့ၣ် တၢ်မဲာ်ဒီးတထံၣ်တၢ်နီတပၤယံၤဘၣ်, တဲဝဲဒီးမၤတဘၣ်ယံၤဘၣ်, ဒီးအကစၢ်တၢ်ဘူၣ်အကစၢ်တၢ်ဝံဒုးတဂ့ၤဘၣ်, တဲဝဲဒီးအမိၢ်ဒီးသံ အပၢ်ဒီးသံအဝဲဘၣ် အိၣ်ဖိၣ်ဃဲဒီးဝဲဒၣ်န့ၣ် ပၢ်ဒီးတဲနလဲၤအိၣ်ဒီးပှၤကညီတဂၤဒီး မ့ၢ်လီၤသူၣ်ကညီၤလီၤသးကညီၤတဂၤလံ. ဒီးတၢ်လီၤသူၣ်ကညီၤတၢ်လီၤသးကညီၤဒီး လီၤသးကညီၤတမီၢ်မီၢ်န့ၣ် တဲဝဲဒၣ်, ဒီးအအီၣ်တအိၣ်အီတအိၣ်ဘၣ်, အဘုသးဝဲဒီးအိၣ်တစဲးဖိပ့ၤလီၤတဲဝဲ, တစဲးဖိပ့ၤလီၤ တၢ်ကလၢာ်လီၤ ယဖီအီၣ်ဝဲယၤန့ၣ် ဒီးသးဒ့ၣ်ထီၣ်ပာ်ဒီးထံဒီးနိမတၤန့ၣ် ဒီးတကိးကျါန့ၣ်တဲ မ့ၢ်ဘၣ် နမိၢ်သးလဲၤထံၣ်ပၠးညီတဘျီယဲလီၤနၤ, ဒီးမ့ၢ်မိၢ်သးလဲၤထံၣ်ဒီးလဲၤယၤ တဲဝဲ, ခဲမဟါဒီး လဲၤမံဒီးသးလၢန့ၣ်နၤ, ထိၣ်လဲၤသူဖိဝဲန့ၣ် ဘၣ်ဒီးဟးဖျဲအတမူ ဟးဖျဲအတကိး, မ့မ့ၢ်ပှၤကညီဒီးအဲၣ်တမူအဲၣ်တကိးယဲနီၤ, အတမူတကိးအဲၣ်အီၤက့ၤမးယဲလီၤ. တဘျီန့ၣ် တၢ်မုၢ်ဘၣ်ဒီးလီၤဒီး ဝဲဟးက့ၤယိၤဝဲလၢ နီၢ်ဖိၣ်ဃဲမုၣ်န့ၣ်နီၤ, ဟးက့ၤဝဲဒၣ်တကိးတဂီၢ်န့ၣ်နီၤ, ဟးက့ၤဒီးတကိးတဂီၢ်လီၤဒီး ဟးက့ၤဝဲတုၤ, ဟးက့ၤတုၤလီၤဒီး တၢ်ဝဲတဲဝဲဒၣ်, ထိၣ်လဲၤသူဖိ, တၢ်တဟါညါအံၤ နဟးက့ၤသီၣ်မးဒီဒူၣ်ဒီထၢမး တကိးဟးက့ၤတပူၤယၤ, ယတကိးဟးက့ၤဒုးတပူၤညါခဲန့ၣ် တဲဝဲ အိၣ်ညီ 20 30 ညါဒီး တၢ်ဟါညါခဲ, တဲဝဲဒၣ်ဘၣ်ပူၤ ဟးက့ၤအိၣ်ဒီးသးဖဲအံၤ, သးအိၣ်ဒီးသးတကိးတအိၣ်ယဲဘၣ် တဲဝဲဒၣ် မ့ၢ်ဟးက့ၤကွဲန့ၢ်တမူတကိးဒုး သးသးခုဒိၣ်မး. တဘျီန့ၣ် ဟးက့ၤမံဝဲဒၣ်တသီခံသီအတၢ်, ထိၣ်လဲၤသူန့ၣ် အဘ့ၣ်အါလီၤဒီးအိၣ်ဒီးနၢ်ဟူနၢ်ပှ့ၤတၢ်အိၣ်ယဲမးဒီး, အဝဲဟးနၢ်ဟူဝဲဒၣ်တဲဝဲတမ့ၢ်ဘၣ်နၤ တဲဝဲဒၣ်, တကိး, တၢ်လၢ နသကိးမုၣ်ပှၤကညီတဂၤန့ၣ် အမဲာ်တထံၣ်တၢ်ဘၣ်လၢနီၢ်ဆံးဆံးဧါ. ပှၤသးတသ့ၣ်ညါက့ဘၣ်နၤ တဲဝဲလၢနီၢ်ဆံးဆံးဧါ နီၢ်တဆံးဆံးဧါဒီး စးထီၣ်မ့ၢ်ဖဲသးအပၢ်လဲၤဖီၣ်န့ၢ်သးဒီး သးဟဲအိၣ်ဒီးဒုး သးထံၣ်အမဲာ်ယါန့ၣ်မးမးလီၤတဲဝဲ. ဘၣ်မ့ၢ်လၢနီၢ်ဆံးဆံးလီၤဘၣ်ဒီးတဲဝဲ. အါ တဲဝဲနကစၢ်မုၣ်န့ၣ် အမဲာ်မ့ၢ်တထံၣ်တၢ်ဘၣ်န့ၣ် တဲဒၣ်ခါန့ၣ် ပကလဲၤဃုန့ၢ်ကသံၣ်အိၣ်တလိၣ်ဝဲ. သးနၢ်ဟူပှၤတဲဝဲဒၣ်ကသံၣ်အိၣ်တလိၣ် တဲဝဲဒၣ် ကသံၣ်အိၣ်တလိၣ်န့ၣ် တဲဝဲဒၣ် အိၣ်ပတၢ်လီၢ်န့ၣ်မးဖဲလဲၣ် သးကက့ၤကးထံဘၣ်သးမိၢ်သးပၢ်ထံၣ်မး ထိၣ်လဲၤသူဖိလၢအဝဲတဒူၣ်န့ၣ် တဲဝဲဒၣ်နီၤ. အိၣ်ဒီးတဲမ့ၢ်က့ၤကးထံဘၣ်မ့ၢ်လီၤတံၢ် မ့ၢ်လီၤတံၢ်ဒီးတၢ် ဒ်သိးဒီးသးကစၢ်မုၣ်တဂၤန့ၣ် ဒ်သိးဒီး မ့ၢ်ထံၣ်ထီၣ်က့ၤတၢ်ဒီးကစၢ်ကသူၣ်ကခုသးကခုထီၣ်က့ၤဒၣ်ဝဲ ဘျီန့ၣ်တၢ် အသးသကိးမုၣ်တဘ့ၣ်ခံဘ့ၣ်န့ၣ်တၢ် က့ၤကးထံဝဲဒၣ်အမိၢ်ပှၢ်န့ၣ်နီၤ. ဘၣ်ဒီးဒ်သိးဒီးနီၢ်ဖိၣ်ဃဲမုၣ်န့ၣ် အတၢ်ဝံတၢ်ကၠီၤဒုး တမ့ၢ်လၢသံဘၣ်ဆါဘၣ်တက့ၢ်ဘၣ်နီၤ. တသံဘၣ်ဆါဘၣ်ဘျီဒုးတၢ် အတၢ်ဘူၣ်အတၢ်ဝံအိၣ်ဒံးက့ၢ်လီၤ. ဘျီန့ၣ် ဒ်သိးဒီးထိၣ်လဲၤသူဖိန့ၣ် အသကိးန့ၣ် တၢ်က့ၤကးဝဲဒၣ်အမိၢ်ပှၢ်န့ၣ်နီၤ. တဲဝဲဒၣ်တၢ်လၢပှၤမဲာ်တထံၣ်တၢ်ဘၣ်န့ၣ် ဘၣ်လဲၤဘျၢၣ်န့ၢ်ဝဲဒၣ်ထံလၢ ပီၣ်လဲၣ်ထံန့ၣ် လၢပီၣ်လဲၣ်က့ၢ်ကီၢ်ပှၤထံန့ၣ် တဲဝဲဒၣ်. တၢ်လၢပီၣ်လဲၣ်က့ၢ်ကီၢ်ပှၤထံဒုး ပှၤနဘၣ်လဲၤယူၤဝဲဒၣ်ဒုးတဘိဘၣ် တဲဝဲဒၣ် နလဲၤယူၤကီးကျီကဒါဒုး ဘၣ်ဘၣ်သုယူၤတဂၤဘၣ် သုဟဲက့ၤလၢသုကလီၤတဲာ်သံလၢကျဲ ပှၢ်ဘျီညါခဲန့ၣ်တၢ် အဝဲကးဝဲမးလီၤတံၢ်ယၤနၤ, မိၢ်လီၤတံၢ်န့ၣ်တဲဝဲ. တၢ်လၢပီၣ်လဲၣ်ပူၤန့ၣ် အမိၢ်တဲအီၤ, ပီၣ်လဲၣ်ပူၤန့ၣ် ထံန့ၣ်အဂ့ၤအတဂ့ၤန့ၣ် အဂ့ၤခဲလၢာ် အတဂ့ၤခဲလၢာ်န့ၣ် အလီၤဖှိၣ်ဖဲလဲၣ်ခဲန့ၣ်ခဲလၢာ်လီၤ. လီၤဒီးတၢ်အုၣ်ထံတၢ်ကျၣ်ထံဒီးတၢ် တကဆှဲတၢ်တကဆှဲဘၣ် တၢ်ကဆှဲကဆှီအပၢ်ခဲလၢာ်တပၢ်ဘၣ်န့ၣ် အဝဲယီၢ်ဃုာ်သးန့ၣ် အကဲထီၣ်တၢ်လၢအဂ့ၤတမံၤယဲလီၤ တဲဝဲဒၣ်. နလဲၤကွၢ်လၢပီၣ်လဲၣ်က့ၢ်ကီၢ်ပူၤန့ၣ် ထံန့ၣ်အိၣ်ဒီးအဝဲဟဲထီၣ်တဝံးတဝံးတဝံးသးန့ၣ် နကၠီလီၤန့ၢ်ဖဲအက့ၢ်ကီၢ်ပူၤန့ၣ် နတဝံးနီၣ်န့ၢ်မ့ၢ်န့ၢ်တတိၢ်တခံတိၢ် နက့ၤကၠီလီၤန့ၢ်အမဲာ်န့ၣ် ပတၢ်ဘျါလီၤ တဲဝဲ. ဘျီန့ၣ် အဝဲဟးက့ၤတဲဘၣ်ဝဲဒၣ် ထိၣ်လဲၤသူဖိလၢအလဲၤအိၣ်ဝဲဒၣ်ဒီးနီၢ်ဖိၣ်ဃဲမုၣ်တဘ့ၣ်န့ၣ် ပှၤတၢ်တုၤလၢတဲဘၣ်ဝံၤဘျီဒုးတၢ် အဝဲဟးက့ၤဝဲဒၣ်န့ၣ် မုၢ်ဘၣ်လီၤဒီးထိၣ်လဲၤသူဖိဝဲန့ၣ်နီၤ. ဟးက့ၤဘျီဒုးတၢ် အဝဲတဲဘၣ်ဝဲဒၣ် နီၢ်ဖိၣ်ဃဲမုၣ်န့ၣ် တဲဘၣ်နီၢ်ဖိၣ်ဃဲမုၣ်န့ၣ် ပှၤတမ့ၢ်ဘၣ် တဲဝဲ, နီၢ်ဖိၣ်ဃဲမုၣ်ဧၢ, ယအိၣ်ဒီးနၤအံၤ ယဟးဃုအီၣ်ဆၣ်အံၤ ပှၤတနံၤဘၣ်တနံၤ တနံၤဘၣ်တနံၤန့ၣ် သးဟးတၢ်တနံၤညါဒီး မ့ၢ်မ့ၢ်ဧါတမ့ၢ်ဧါဒီး သးတသ့ၣ်ညါဘၣ် တဲဝဲဒၣ်. သးနၢ်ဟူဝဲဒၣ်လၢသးတကိးတဲသးဒီး ကသံၣ်အိၣ်တလိၣ် တဲဝဲဒၣ်. သးလဲၤမၤန့ၢ်မ့ၢ်န့ၢ်ဒီး ဘၣ်ဘၣ်ဒီး နမဲာ်ချံဒီးကထံၣ်ထီၣ်တၢ်လီၤ. သးမၤမ့ၢ်တန့ၢ်ဘၣ်ဒီး နမဲာ်ချံဒီးတထံၣ်ထီၣ်တၢ်ဘၣ် တဲဝဲဒၣ်. အၢဒီး ကၠီဃး ဟဲကၠီဃးဝဲလၢ နီၢ်ဖိၣ်ဃဲမုၣ်ဂီၤဒီး တဲအီၤဒီးသ့ၣ်ညါ, ကွၢ်လၢနမၤမ့ၢ်သ့ဒီးမၤအီၤ, နမၤမ့ၢ်တသ့ဘၣ်ဒီး တလိၣ်လဲၤမၤဘၣ်, ခဲကီးကကဲန့ၢ်ဘၣ်ကီးနတၢ်ကီတၢ်ခဲ, နတဲကသံၣ်ကပၤန့ၣ်မးအညီလၢယဧါ, လၢနဂီၢ်န့ၣ် နတဲပျးယၤယမး, မ့ၢ်အိၣ်ဖဲလဲၣ်အိၣ်ဖဲလဲၣ်. ဘျီန့ၣ် အဝဲတဲပျးဝဲဒၣ်န့ၣ်, တမ့ၢ်ဘၣ်နီၢ်ဖိၣ်ဃဲမုၣ်ဧၢ, တဲဝဲဒၣ်, သးတကိးတဲသးဒီး ဘၣ်ဃးဒီးလၢ ပီၣ်လဲၣ်အထံ တဲဝဲဒၣ်. ပီၣ်လဲၣ်အထံလၢ ပီၣ်လဲၣ်က့ၢ်ကီၢ်ပူၤန့ၣ် လၢအဝဲအထံန့ၣ်ဟဲထီၣ်န့ၣ် အဝဲတဝံးထီၣ်သးန့ၣ်, အဝဲဒ်သိးလီၤကရံၣ် လီၤကရံၣ်ကရံၣ်ကရံၣ် ဒ်သိးဒီး လီၤကရံၣ်ဒ်သိးထံတဝံးသးဒီးမ့ၢ်တီၤနၤ, နတကၠီလီၤန့ၢ်ထံဖဲ တၢ်တဝံးကျ့အပူၤန့ၣ် နတဝံးထီၣ်မ့ၢ်န့ၢ်နီတတိၢ်ခံတိၢ်န့ၣ်, နဟဲက့ၤကၠီလီၤလၢနမဲာ်ချံန့ၣ် နမဲာ်ချံန့ၣ် နထံၣ်ထီၣ်က့ၤတၢ်လီၤ တဲဝဲဒၣ်. Sorry နီၤ. ပှၤနီၢ်ဖိၣ်ဃဲမုၣ်န့ၣ်တဲအီၤ, တမ့ၢ်ဘၣ်ထိၣ်လဲၤသူဖိဧၢ, တၢ်ဝဲန့ၣ်ဒုး တၢ်ကီတၢ်ခဲလၢနဂီၢ်ဒိၣ်မး, တၢ်လၢပီၣ်လဲၣ်န့ၣ် နကဘၣ်လဲၤယူၤတၢ်န့ၣ်လၢအက့ၢ်ကီၢ်ပူၤန့ၣ်တဘိဘၣ်. နကအိၣ်ဘှံးလၢကျဲတီၤန့ၣ် နအိၣ်ဘှံးတသ့ဘၣ်. နကဘၣ်ဟဲက့ၤယူၤ နဘၣ်လဲၤယူၤန့ၣ် နကလီၤဘှံး, တၢ်ဘၢၣ်စၢၤန့ၣ် နကလီၤဘှံးဒီး နကဟဲက့ၤကဒါန့ၣ် နကအိၣ်ဘှံးလၢကျဲန့ၣ် နအိၣ်ဘှံးတသ့ဘၣ်. တလိၣ်လဲၤဘၣ်ဂ့ၤဂ့ၤ, သးကအိၣ်ကၢအံၤလီၤ. ပှၤတဘျီန့ၣ် ဝဲကလဲၤဒုး နီၢ်ဖိၣ်ဃဲမုၣ်တအဲၣ်ဘၣ်, နီၢ်ဖိၣ်ဃဲမုၣ်တအဲၣ်ဘၣ်ဒီး တၢ်တလဲၤဘၣ်မ့ၢ်ကန့ၣ်န့ၣ်, ပှၤဝဲဆိကမိၣ်ဝဲတၢ်အံၤ မ့ၢ်တလဲၤဘၣ်ဒီး နီၢ်ဖိၣ်ဃဲမုၣ်ဒုး အမဲာ်ချံဒုးတထံၣ်ထီၣ်တၢ်ဘၣ်. သးမ့ၢ်လဲၤမၤန့ၢ်ဘၣ်ဖုးဒုး သးမ့ၢ်ဟဲကစီၤလီၤန့ၢ်အီၤဒုးဘၣ်ဘၣ် အဝဲကထံၣ်ထီၣ်တၢ်ဒီးကကိးညါထီၣ်ဝဲမး သးကဃူလိာ်သးဒီးသးတကိးတထံၣ်, သးတကိးဒုး သးမ့ၢ်မၢအီၤဒုးဘၣ်ဘၣ်ကလဲၤဆှၢသးတၢ်, မ့ၢ်လဲၤဆှၢသးဒုး ဘၣ်တဘၣ်ဒုး သးကမၤကန့ၢ်တၢ်အံၤ, သးမ့ၢ်လဲၤဒုး သးတတဲဘၣ်ဘၣ်, သးမ့ၢ်တဲဘၣ်ဒုး သးတအဲၣ်ဝဲလၢသးလဲၤဘၣ်. သးကဘၣ်လဲၤနၤ, ပဆိကမိၣ်ဒီးဒၣ်မးနီၤ. တဘျီန့ၣ်တၢ် မုၢ်ဂီၤခီဘျီဒုး တဲဝဲဒၣ်နီၢ်ဖိၣ်ဃဲမုၣ်န့ၣ် သးကလဲၤဃုအီၣ်ဒီးဆၣ်လီၤ, နီၢ်ဖိၣ်ဃဲမုၣ်ဧၢ, နမ့ၢ်လဲၤဃုအီၣ်ဆၣ်န့ၣ် ဒ်သိးဒီးယမၢလီၤနၤန့ၣ်, သးလၢပီၣ်လဲၣ်ထံလၢပီၣ်လဲၣ်ကံၢ်ကီၢ်ပူၤန့ၣ် တလိၣ်လဲၤဘၣ်ဂ့ၤဂ့ၤ, သးကအိၣ်ကၢ်လီၤတယ့ၢ်ဘၣ်န့ၣ် သးကဘၣ်သံယ့ၢ်လီၤဒီးသးဆိကမိၣ်န့ၣ် သးတလဲၤဘၣ် တဲဝဲဒၣ်. ဘျီန့ၣ် နမ့ၢ်တလဲၤဘၣ်ဒီးတလဲၤဘၣ်နီၤ, လဲၤတဂ့ၤ, နီၢ်ဖိၣ်ဃဲမုၣ်တဲအီၤ. သးတလဲၤဘၣ် တဲဘျီန့ၣ် ခဲန့ၣ် ဝဲဒုးလီၤတလဲၤအီၤဘျီဒီး နမ့ၢ်လဲၤဃုအီၣ်ဆၣ်ဒီးလဲၤ သးတဲအီၤ. ဘျီန့ၣ် ထိၣ်လဲၤသူဖိန့ၣ် ယူၤဝဲဒၣ်န့ၣ် ယူၤ ယူၤလဲၤတုၤလၢအတကိးကျါန့ၣ်, အတကိးတဲအီၤကၢ်လီၤ, တကိးမုၣ် နကစၢ်နကစၢ်မုၣ်လၢ နကလဲၤမၤန့ၢ်အီၤပီၣ်လဲၣ်ထံန့ၣ် မ့ၢ်အအဲၣ်ဝဲဒၣ်. ပှၤတၢ်အဲၣ်ဝဲဒုး တအဲၣ်ဝဲဒၣ်ဘၣ်နၤ တဲဝဲ တၢ်လၢပီၣ်လဲၣ်ကံၢ်ကီၢ်န့ၣ် တမ့ၢ်တၢ်ဘိးဘၣ် တဲဝဲဒၣ်. သးတလဲၤဘၣ် သးတထံၣ်ဘၣ်နာ်က့ဒီး သးတယာ်ဘၣ် တၢ်လၢပီၣ်လဲၣ် ပီၣ်လဲၣ်န့ၣ် တမ့ၢ်လၢတၢ်အံၣ်တၢ်အါဘၣ် တဲဝဲဒၣ်. ကဲ ကန့ၣ်ဒုး ပတလဲၤဒီးတအဲၣ်ဘၣ် တဲဝဲဒၣ်. ပကလဲၤစးကွၢ်ပၠးမး ပအိၣ်ဖးယံာ်ဧါ ပပီၣ်လဲၣ်ကံၢ်ကီၢ်ပူၤန့ၣ် တခီတဘျီသ့ၣ်ကဘၣ်အိၣ်ဝဲဒီး သ့ၣ်တပှီၢ်သ့ၣ်တရ့ဒီး ဒ်သိးဒီးချံကဘီ ပှၤဟးဒိးချံ ပှၤဟးဒိးထိနၤဒီး ကဘၣ်အိၣ်ဝဲတနီၤနီၤကဲ တဲဝဲ. အၢ ဒီးဘျီညါခဲန့ၣ်တၢ် ထိၣ်လဲၤသူဖိခံဘ့ၣ်န့ၣ် ခံဘ့ၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ် လဲၤလီၤဆှၣ်တသ့လၢ ပီၣ်လဲၣ်ကံၢ်ပူၤန့ၣ်နီၤ. လဲၤဝဲတပျၢ်ဒီးယံာ်ထီၣ်တကဲး, တပျၢ်ဒီးယံာ်ထီၣ်ကဲးနီၤ. ပှၢ်လဲၤတဟဲက့ၤန့ၣ် ပှၢ်မၤတပ့ၢ်ဘၣ်နၤ တဲဝဲဒၣ်. ဝဲလဲၤဟးကွၢ် လဲၤဟးကွၢ်ဝဲဒ်သိးဒီး ပီၣ်လဲၣ်ကံၢ်ကီၢ်ပူၤန့ၣ် ဘၣ်ဒီးဘၣ်လိၣ်လိၣ်န့ၣ် အိၣ်ဒီးတၢ်လီၤဆွံမတၤဒ်သိးဒီးတပှံၢ်တပှီၢ်မတၤဒီး အိၣ်ပူၤတီၤပူၤတီၤအံၤဘၣ်ဒီးနီၤ. ဒ်သိးဒီးပီၣ်လဲၣ်ကိးနီၢ်ဖိမံၤဖိဟဲဒိးကၢ်ထီၣ်ဒ်သိး လၢထံဖံးခိၣ်မတၤန့ၣ် နီၢ်ဖိမံၤဖိကးဘှးထီၣ်ဒီး ဘၣ်ဒီးအိၣ်ပူၤတီၤပူၤတီၤအံၤနၤ. ထိၣ်လဲၤသူဖိတကျးန့ၣ် မ့ၢ်တၢ်လၢထိၣ်လဲၤသူဖိလၢ ခိၣ်နူာ်အီၤယဲလီၤဘၣ်ဒီး ဘျီန့ၣ် လဲၤဆှၣ် လဲၤဆှၣ် လဲၤဆှၣ်ဝဲမုၢ်ဘၣ် မုၢ်ဘၣ်လီၤဟးက့ၤဝဲဒၣ်န့ၣ်နီၤ. ဟးက့ၤဝဲလီၤဒုးပှၢ် ဟးက့ၤတဲဝဲဒၣ်န့ၣ် ဟးက့ၤတဲဝဲဒၣ်နီၢ်ဖိၣ်ဃဲမုၣ်ဧၢ ဟးက့ၤတုၤလံ. ယသးခုဒိၣ်မး နဟးက့ၤတုၤဒုး တဲဝဲ ယဆိကမိၣ်သးလၢ နမ့ၢ်လဲၤလၢပီၣ်လဲၣ်ဒုး နတဟဲက့ၤဘၣ်ဘၣ် တၢ်လၢပီၣ်လဲၣ်န့ၣ်လဲၤတဂ့ၤ တဲမၢလီၤဝဲဒၣ်ထိၣ်လဲၤသူဖိန့ၣ်နီၤ. ထိၣ်လဲၤသူဖိတဲအီၤ ယကလဲၤဝဲလဲၣ် ကစၢ်မုၣ်ဧၢ. တဘျီန့ၣ်တၢ် ဟးက့ၤတဲ တဲဒၣ်တုၤ ဒီးလၢမုၢ်ဟါမုၢ်ခ့န့ၣ် မံမံဖုသဲနီၣ်လၢမုၢ်ဝါထီၣ်ဒီးလဲၤကဒီးဝဲဒၣ်န့ၣ်နီၤ. လဲၤဝဲဒၣ်န့ၣ် နီၢ်ဖိၣ်ဃဲမုၣ်န့ၣ် မၢလီၤဒီးလံနီၤ ဘၣ်ဃးလၢထိၣ်လဲၤသူဖိ ဒ်သိးယမၢလီၤနၤန့ၣ် လဲၤတဂ့ၤ. ယတလဲၤဘၣ် တဲဝဲဒၣ် ဒ်သိးဒီးမၢလီၤယၤန့ၣ် ယတလဲၤဘၣ်. တဘျီန့ၣ်တၢ် အဝဲလဲၤတဲဝဲဒၣ်လိာ်သးန့ၣ်နီၤ. ထိၣ်လဲၤသူဖိန့ၣ် လဲၤတဲလိာ်သးကဲဘၣ်ဒီး ပလဲၤဒုးကတုၤခါအံၤဒုး တၢ်မ့ၢ်သးဒုး ယမ့ၢ်ဟဲက့ၤကၠီၣ်ဖဲ တုၤဖဲ ကီၢ်ခိၣ်နီၢ်ဘှဲၣ်ခိၣ်လိၤဒုး နဘၣ်လဲၤအိၣ်ခွါယၤဖဲန့ၣ်လီၤ. ယမ့ၢ်လဲၤဒုး ယကဟဲက့ၤဒုး ပှၢ်ယကတုၤဖဲနီၢ်ဘှဲၣ်ဒုး ယတၢ်ဘှံးလီၤ. ယမ့ၢ်ဂုာ်ကသးဒုး ထံန့ၣ်ကဖျိးထီၣ်ဘၣ်ဖုးတဲဝဲဒၣ်. ယမ့ၢ်ဟဲက့ၤတုၤန့ၣ် အိးထီၣ်နကီၢ်ပူၤ ယကပြိအီၤန့ၢ်ကနၤတဲဝဲဒၣ်. ဘၣ်မၤကၢ်န့ၣ်လီၤတဲဝဲ. ဘျီန့ၣ် ဃူလိာ်သးဝဲသၢဘ့ၣ်လွံၢ်ဘ့ၣ်န့ၣ် ဘၣ်ဒီးလၢ ဒ်သိးပီၣ်လဲၣ်ကံၢ်ကီၢ်ပူၤန့ၣ် အိၣ်ပူၤတီၤပူၤတီၤန့ၣ် နီၢ်ဘှဲၣ်မတၤဒုး ထိၣ်ကၠီလီၤကျၢၤန့ၣ် အိၣ်ညီတဘျုးတီၤညါခဲကဲဘၣ်ဒီး မ့ၢ်လၢပှၤကညီဒုးယီၢ်လီၤတကျၢၤဘၣ်. မ့ၢ်လၢထိၣ်ဖိမတၤဒုးယီၢ်လီၤကျၢၤ တၢ်နီၢ်ဘှဲၣ်န့ၣ် ဘၣ်ဒီးအိၣ်ညီ မ့ၢ်တၢ်မံၤအိၣ်ဝဲ နီၢ်ဘှဲၣ်ထီၣ်ပူၤတီၤပူၤတီၤဒီး ထံဖံးခိၣ်မညီန့ၣ် ထိၣ်ဖိလံၣ်ဖိကၠီလီၤကျၢၤ ဖဲတၢ်တနံၤန့ၣ်တၢ် ဃူထီၣ်လိာ်သးအိၣ်ဝဲတတီၤ တတီၤ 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 တတီၤန့ၣ်နီၤ. တတီၤတတီၤန့ၣ် ပှၢ်ဘ့ၣ်တဆံန့ၣ် အိၣ်ညီအတီၤတဆံယဲနၤတဲဝဲ. ဘျီန့ၣ်လၢ အဝဲနီၢ်ထိၣ်လဲၤသူဖိလၢ အအိၣ်ဝဲဒီးနီၢ်ဖိၣ်ဃဲမုၣ်ဘျီၣ်မဲာ်တဂၤန့ၣ်နီၤ တဲဝဲဒၣ်သးကလဲၤလၢညါလီၤ. ဘၣ်ဝဲယူၤတထံၣ်န့ၣ် ယူၤ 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 တုၤညီလၢ နီၢ်ဘှဲၣ်လၢညါကတၢၢ်တဘှဲၣ်န့ၣ်လီၤနီၤ. ပှၢ်ကွၢ်ကၠိဝဲဒီး ပီၣ်လဲၣ်ကံၢ်ကီၢ်ဝဲဒီး အိၣ်တဘိဒံးဘၣ်န့ၣ်နီၤ. ပှၢ်သကိးန့ၣ် ယူၤဃီၤလၢအလီၢ်န့ၣ်နီၤ, ယူၤ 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 ကၠီလီၤဝဲခံဘ့ၣ်န့ၣ် ပှၢ် နီၢ်ဘှဲၣ်န့ၣ် ဘူးကလီၤစုၣ်ညီက့ၤနၤ, ဝဲတဲဝဲ အိၣ်ခံဘ့ၣ်ဒ်တကျၢၤဘၣ်နၤ. ဘျီန့ၣ်တၢ် လၢအအိၣ်ဒီးနီၢ်ဖိဃဲမုၣ်တဘ့ၣ်န့ၣ် ယူၤဃီၤဒီးလီၤ, တချုးယူၤဘၣ်န့ၣ် တဲဝဲဒၣ် ယကယူၤဃီၤ ယဟဲက့ၤကၠီနၤမ့ၢ်တုၤဝဲန့ၣ် အိးထီၣ်ဃာ်ကွၢ်ပူၤ တဲ အိးထီၣ်ဃာ်ကွၢ်ပူၤလီၤန့ၣ် ယကပြီလီၤန့ၢ်နၤဘျီန့ၣ် နဲနက့ၤယူၤလီၤ, ယဲဒၣ်ယကအိၣ်ဘှံးဖဲတပျၢ်, ပဘၣ်မၤယၤန့ၣ်နီၤ ဘၣ်ထီလဲလီၢ်န့ၣ်ကွ့ၢ်ကွ့ၢ်လီၤ တဲဝဲ. တဘျီန့ၣ် ပှၢ်ထိၣ်လဲၤသူလၢအအိၣ်ဒီးနီၢ်ဖိဃဲမုၣ်ဘ့ၣ်န့ၣ် လဲၤယူၤလီၤ လဲၤယူၤ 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 ပှၢ် ကွၢ်ဝဲဒၣ်ပှၢ်လၢက့ၢ်ကွၢ်ပူၤဒုးတၢ်တလိၣ်အံၤ နီၤ ထံဒုးတဝံၤဒၣ်သးတဝံၤ တဝံၤ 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 လဲၤလီၤမၢ် တဝံၤတဝံၤလဲၤလီၤမၢ်ဒၣ်တၢ်တဝံၤတဝံၤန့ၣ် ဝဲကၠီလီၤညီကၠီလၢထံဂီၤန့ၣ် ဝဲယူၤထီၣ်ထံဂီၤန့ၣ် ပှၢ်ဝဲယူၤထီၣ်န့ၣ် ပှၢ်လီၤဘှံးလံက့ၤဒီး ဝဲဟးက့ၤယူၤ ဟးက့ၤယူၤ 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 ပှၢ်လၢယူၤလၢလဲၤသးအိၣ်သူန့ၣ် ပတုၤဖဲအလဲၤအိၣ်ဘှံးနီၢ်ဘှဲၣ်လၢန့ၣ်နီၤ နီၢ်အိၣ်ဘှံးန့ၣ် အတကိးဘ့ၣ်န့ၣ် အိးထီၣ်ဃာ်ကွၢ်ပူၤန့ၣ် ဝဲပြီလီၤထံဂီၤန့ၣ် ဝဲတကိးဘ့ၣ်န့ၣ်ယူၤ ဟဲက့ၤကဒါလီၤလီၢ်ခံဒီးန့ၣ်နီၤ ဟဲက့ၤယူၤကဒါလီၢ်ခံဘျီဒုး တၢ်ဝဲန့ၣ်ဂုာ်ကသါဝဲဒၣ်န့ၣ် ကသါ ကသါ ကသါလၢ ဘျဲကသါလီၤဒုး ဘျဲကသါလီၤဒုး အတကိးဘ့ၣ်န့ၣ် ဟဲက့ၤတုၤဒီးဖဲဒီး နီၢ်ဘှဲၣ်လၢအဂၤတဘှဲၣ်အီၤလီၤဒုး အဝဲပြီလီၤဒီးဝဲဒၣ် လၢအတကိးဝဲဘ့ၣ်ကွၢ်ပူၤန့ၣ်နီၤ ကန့ၣ်လီၤ မၤဝဲဒၣ်တတီ တတီကန့ၣ်နီၤ ပှၢ်လီၢ်ခံလၢအိၣ်ဘှံးအိၣ်ဘှံးဘျဲ ဘျီန့ၣ် ဟဲက့ၤယူၤ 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 တုၤဒီးဝဲဘ့ၣ်အိၣ်ဝဲဘ့ၣ်ဟဲက့ၤယူၤဒီး ဟဲက့ၤယူၤ ဟဲက့ၤယူၤ တုၤဒီးလၢဝဲဘ့ၣ်အိၣ်ဟဲက့ၤယူၤ ဟဲက့ၤယူၤ ဟဲက့ၤယူၤ တုၤလၢဝဲဘ့ၣ်အိၣ်ဟဲက့ၤယူၤလီၤဒုး တုၤလၢပီၣ်လဲၣ်ဝါယလီၤနီၤ တုၤလၢပီၣ်လဲၣ်နံၤလီၤဒုးတၢ် အဝဲဟဲက့ၤတုၤလီၤဒုး အိၣ်ခိးဖှိၣ်လီၤဝဲသးနီၤ အိၣ်ခိးဖှိၣ်လီၤသးလၢ အအိၣ်တၢ်လီၢ်ခံတဘ့ၣ်ဒုး အဘီဝဲတကဲမး တၢ်တဘၣ်လဲၤယူၤနီၤကၠိဒီး အိၣ်ခိးတၢ်လီၢ်ခံလီၤဒီး ပှၤဟဲက့ၤတုၤဂၤပြီလီၤန့ၣ်ဘျီဒုး ဝဲအိၣ်ခိးကမၢဃာ်န့ၢ်ပှၤန့ၣ်နီၤ ဝဲအိၣ်ခိးဝဲဒၣ်န့ၣ် ပှၤမုၢ်ဃ့ၢ်လီၤညီဖးဖီလၢတကွၢ်ညီခဲကနၤ ဟဲက့ၤတုၤဖှိၣ်လၢ တၢ်တနံၤဒုး ပှၤတအီၣ်ဘၣ်ဆူးအီၣ်ဘၣ်ဆၣ်နီတဂၤဘၣ်နၤ နီတဘ့ၣ်ဘၣ် ဘျီန့ၣ် ဟဲက့ၤတုၤဖှိၣ်လၢလီၤဒုးတဲဝဲကဲ ခါဒုးယကက့ၤကၠီန့ၢ်ယကစၢ်အထံလိၣ်အံၤ တဲယက့ၤကၠီန့ၢ်ယကစၢ်ထံလိၣ်အံၤ သုလဲၤဃုအီၣ်သုဆၣ်န့ၣ် တဲလဲၤကၠီန့ၢ်ယၤက့ တၢ်နံၤညါဒုးတအီၣ်ဘၣ်ဆၣ်နီတဂၤဘၣ်တဲဝဲဒၣ် သုလဲၤဃုအီၣ်ဆၣ်န့ၣ် မ့ၢ်န့ၣ်ဒီး က့ၤကၠီန့ၢ်သး ယသးကက့ၤအိၣ်ခိးနၤလၢ သးကစၢ်ဟံၣ်လၢနီၢ်ဖိဃဲမုၣ်ဟံၣ်န့ၣ် တဲဝဲဒၣ် လဲၤပိာ်ကၠိက့ၤယၤ အတကိးကတၢၢ်န့ၣ်ဒုးလီၤ ယကလဲၤပိာ်ကၠိက့ၤနၤဒၣ်ဝဲ တဘျီန့ၣ်တၢ် အဝဲက့ၤဝဲဒၣ်လၢ အကစၢ်မုၣ် နီၢ်ဖိဃဲမုၣ်ဘျီၣ်မဲာ်အိၣ်န့ၣ်နီၤ ပှၢ်နမ့ၢ်ကိးန့ၣ်ဒုးဝဲဆါတကဲနီၤ sorry နီၤ တၢ်ကိးကမဲာ်ဘျီၣ်လဲၣ် ကိးလၢဘျီၣ်မဲာ်န့ၣ်ဒုးဘၣ်ဒိဆါကဲနီၤ ဝံသးစူၤ ပှၢ်ဝဲက့ၤယူၤ ယူၤ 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 က့ၤကၠီလီၤတိၢ်လီၤလီၤဒုးပှၢ် ထူၣ်လဲၤသူဖိနဟဲက့ၤလံဧါ ထူၣ်လဲၤသူဖိဒုးဝဲကမၢဃာ်လၢထံဒီး တဲဝဲ ယဟဲက့ၤတုၤလၢမး တဲဝဲ ဝဲတဲလၢကတဲအီၤတဲတသ့ဒီး ဝဲမၤ ဒီးထူၣ်လဲၤသူဖိတဘ့ၣ်ဒီး တၢ်တဟါညါန့ၣ် နတဲဒၣ်သီၣ်လးလဲၣ် တဲဝဲဒၣ် ဒီးကိးမုၢ်ဟါကိးမုၢ်ဟါဒီး နတဲဒၣ်တသီၣ်ယၤဒီး တၢ်တဟါညါမးနဘၣ်ယမနုၤလဲၣ် တဲဝဲ အိၣ်ဒီးကတဲဝဲလၢယတဘၣ်တၢ်နီတမံၤဘၣ် ယကတဘၣ်တၢ်နီတမံၤဘၣ်အံၤနီၤ ဝဲတဲဝဲဒီးတဲဝဲတသ့ဒီး တဲဝဲလၢ တဲသီၣ်န့ၣ်နီၤ တၢ်တဲဝဲလၢအပူၤညိန့ၣ်နီၤ ဘျီဒုးဝဲဟဲက့ၤတုၤလၢဟဲက့ၤဃီလၢအကစၢ်ဂီၤထံးလီၤဒုးတၢ် အဝဲ ဝဲဆီၣ်ရံးကွံာ်ဝဲဒၣ်အကစၢ်န့ၣ်နီၤ ဒီးကစၢ်ရံးကွံာ်ဝဲဒီး ကစၢ်တဲအီၤ ကစၢ်တဲအီၤ ကိးမုၢ်ဟါကိးမုၢ်ဟါဒီး နဟဲက့ၤဒီး နတဆီၣ်ရံးကွံာ်ယၤကၢ်နီၤ ဟးဒီးတၢ်ဟါညါနဆီၣ်ရံးကွံာ်ယၤဘၣ်လဲၣ် ထူၣ်လဲၤသူဖိဒီး နဘၣ်ယမတၤလဲၣ် တၢ်တဟါညါအံၤ နသူၣ်တိနသးအၢ လၢနမၤဒၢၣ်မးယၤဒ် နဘၣ်မနုၤလဲၣ်နီၤ ပှၢ်ဝဲတဲတချုးဘၣ်လၢဃီမိၣ်သးကသါယဲဒီး တၢ်ဝဲကမၢဃာ်ထံယဲန့ၣ်နီၤ ကသါဝဲလၢနါဒ့ဝဲဒီး တၢ်တအါယၤယၤနီၤ ဘျီန့ၣ် ဝဲဆီၣ်ရံးကွံာ်ဝဲဒၣ်ဝံၤလီၤဒီးကွၢ်ဒီး အတၢ်လီၤခီၣ်အတၢ်ကၠီၣ်ထီၣ်မဲာ်လီၤဒီး ဝဲပြီဒီးဝဲဒၣ်ထံလၢအကစၢ်မဲာ်တကွီၤန့ၣ် တပၤတစဲးတပၤတစဲးနီၤ အကစၢ်န့ၣ် ပှ့ၤကဝဲဃးဖိ ဟ့ၣ်ကဝဲဃးဖိဝဲလၢ sorry ထူၣ်လဲၤသူဖိ နမၤယမဲာ်ချံဝဲဒ်လဲၣ် ကိၢ်အူရၤလံ တဲဝဲဒၣ် ဘျီန့ၣ် ဖျးလံာ်ဖျးကၠီၣ် ဖျးလံာ်ဖျးကၠီၣ်လီၤဒီး ထူၣ်လဲၤသူဖိန့ၣ် ပြီလီၤထံလၢာ်လီၤဒီး ထူၣ်လဲၤသူဖိန့ၣ် တၢ်တဲဝဲတၢ်ဒီးန့ၣ်နီၤ တဘၣ်တၢ်နီတမံၤဘၣ် တဲဝဲ ယမၤဘျါန့ၢ်က့ၤနမဲာ်လီၤ တဘၣ်ဆိကမိၣ်ယၤနီတမံၤဘၣ် တဲဝဲ ဘံၣ်တံၢ်အီၤတပျၢ် တဲဝဲဒၣ် တဘျီညါခဲန့ၣ်တၢ် နီၢ်ဖိဃဲမုၣ်န့ၣ် ဘံၣ်တံၢ်ဝဲဒၣ်အမဲာ်တပျၢ် အိၣ်ဒၣ်လၢ ပနံး 15 ပနံးအလၢန့ၣ်နီၤ အဝဲကၠီၣ်ထီၣ်မဲာ်ဘျီဒီး ပၢအမဲာ်ချံန့ၣ်ကပီၤထီၣ်ဝဲဒၣ်န့ၣ် တဲဝဲဒၣ်နီၤ တုၤမ့ၢ်လၢအမဲာ်ချံကပီၤဘျီဒီးတၢ် ဘၣ်ဒီးဝဲသူၣ်သးဒ်ကပီၤလီၤက့လီၤနီၤ ပၢ်ဝဲတဲဝဲဒၣ်သိၣ်လဲၤသူဖိဘ့ၣ်န့ၣ်, သိၣ်လဲၤသူဖိဧၢ, နလဲၤမၤန့ၢ်ထံလၢအံၤဖဲလဲၣ်. ယလဲၤမၤန့ၢ်ထံဖဲလဲၣ်, တဲဝဲဒၣ် ယလဲၤမၤန့ၢ်ထံန့ၣ်လၢ ယတဲနၤထံလၢပီၣ်လဲၣ်ကံၢ်ကီၢ်ပူၤပီၣ်လဲၣ်ထံန့ၣ်လီၤ. အ့ ယတဲနၤလၢလဲၤတဂ့ၤ, နမ့ၢ်လဲၤဒုးနကသံ, ယတသံက့ဘၣ် တဲပှၤဘူးထီၣ်ညီက့လီၤ လဲၤတဟဲက့ၤဒုး တဲဝဲဒၣ် တၢ်မ့ၢ်သး သးတကိးန့ၣ်အဲၣ်သးယ့ၤ, ဒီးသးဃူလိာ်သးန့ၣ် အိၣ်ခိးလိာ်သးတတီၤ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 ယါန့ၣ် တဲဝဲဒၣ်, သးလဲၤဟံးန့ၢ်ဘျီဒီး သးဟဲက့ၤပြိလီၤန့ၢ်သးတကိးကီၢ်ပူၤန့ၣ် သးတကိးဒုးဟဲက့ၤတီၤဒီး, ဟဲက့ၤန့ၣ် သးတကိးဘ့ၣ် 10 န့ၣ် ဟ့ၣ်တီၤလိာ်သးန့ၣ်န့ၣ် တဲဝဲ ဟ့ၣ်တီၤဟ့ၣ်တီၤလီၤဒုးတုၤဝဲလၢဟဲက့ၤဘၣ်လၢနအိၣ်ယ့ၢ်လီၤ. ခီဒုး ဟဲက့ၤဘၣ်တုၤလံ တဘၣ်ဒိတဘၣ်ထံးနီတဘ့ၣ်ယဘၣ်. တနၤမ့ၢ်က့ၤဒီး တၢ်တနံၤညါဒီး သးတအီၣ်ဘၣ်ဆၣ်နီတမံၤဒံးဘၣ်, သးတကိးဒုးမ့ၢ်ဟဲက့ၤကၠီၤန့ၢ်သး သးတယာ်တဘၣ်ဘၣ်. တဘျီန့ၣ် အိၣ်ဝဲဒၣ်တၢ်ပျၢ် 1 နၣ်ရံၣ် 2 နၣ်ရံၣ် တကိးန့ၣ်ဟဲက့ၤတုၤလံနီၤ, တကိးဟဲက့ၤယူၤ, ဟဲက့ၤယူၤလီၤဒုးပှၤ ဟဲက့ၤကၠီၤန့ၢ်ဝဲတၢ်အီၣ်တၢ်အီက့နီၤ. တုၤမ့ၢ်လၢဟဲက့ၤတုၤဘျီဒုးတၢ် အတကိးဟ့ၣ်အီၣ်ဆၣ်ဝံၤဘျီဒုး, နီၢ်ဖိၣ်ဃဲမုၣ်န့ၣ်တဲအီၤ ပှၤ သိၣ်လဲၤသူဖိဧၢ, သုတဆှၢညါခဲဒုး, သုဃူကီၢ်သုလီၤကျီက့ၤမး, သုတၢ်ဘူၣ်သုတၢ်ဘါဒုး သုဖးအဲၣ်ယၤညါခဲနီၤ. အါ အဲၣ်ဝဲဒီးတဲဝဲဒၣ် နလီၤဘၣ်ကီနလီၤဘၣ်ခဲ, ပမ့ၢ်တအဲၣ်ဘၣ်ဘျီဒုး နၤဒုးဖးကီဖးခဲဖးနးညါ ဖးနးညါ, နီၢ်ဖိၣ်ဃဲမုၣ်တဲအီၤ တၢ်ယၤဒုးဖးနးညါ ဒီးယမိၢ်အိၣ်ပၢ်အိၣ်ဘၣ်ပျၢ်, တကးဘၣ်မဲာ်ညါဒီး ယမဲာ်တထံၣ်ဘၣ်ပျၢ်ဘၣ်ဒီး ဖးနးညါ. သိၣ်လဲၤသူဖိတဲအီၤ ပထံၣ်ဘၣ်လၢနတၢ်ဖှီၣ်နတၢ်နးအိၣ်ဒီးနၤန့ၣ် ဒီးပဂုာ်ကျဲးစၢးလၢ ပကျဲးစၢးလၢနမဲာ်ချံန့ၣ် ကထံၣ်ဒီးက့ၤတၢ်, ဒီးသးဃုသယာ်သးက့ၤကးလၢသးမိၢ်ဒီးသးမိၢ်တသ့ၣ်ညါနၢ်ဟူဝဲဒၣ်, ဘၣ်ဃးဒီးလၢကသံၣ်ကပၤဂ့ၢ်ကျိၤဟီဒီးသးမိၢ်သ့ၣ်ညါဒီး ပလဲၤမၤပျး ဒီးဖးက့ၤပဲပျးန့ၢ်နၤဒီးဘၣ်န့ၢ်ညီအတီၤက့ၤ တဲဝဲဒၣ်. တဘျီညါခဲဒုး နထံၣ်ဒၣ်တၢ်မုၢ်မုၢ်နီၢ်နီၢ်လံဧါ, ကးဝဲဒၣ်နီၢ်ဖိၣ်ဃဲမုၣ်န့ၣ်နီၤ. နီၢ်ဖိၣ်ဃဲမုၣ်တဲအီၤ ဘျီညါခဲဒုး ယထံၣ်သးတၢ်မုၢ်မုၢ်နီၢ်နီၢ်လီၤ မ့ၢ်လဲၤတကဲ ဒ်သိးဒီးပှၤ မဲာ်ချံမုၢ်ဆ့ၣ်မုၢ်ဂီၤလီၤမ့ၢ် sorry တၢ်ဘျုးဒိၣ်မး တဲဝဲဒၣ်လၢနသုဃုန့ၢ်ယၤကသံၣ် နသုဃုန့ၢ်ယၤကပၤအံၤ, တၢ်ဘျုးလၢနသုဂီၢ်ဒုးဒိၣ်မး, မၤတဘၣ်ဘၣ်. ခဲအံၤလၢယကဟ့ၣ်ဘျုးဟ့ၣ်ဖှိၣ်သုဒုးတအိၣ်နီတမံၤဘၣ် တဲဝဲဒၣ်. အါ တလၢဘျုးဟ့ၣ်ဖှိၣ်နီတမံၤဘၣ် တဲဝဲဒၣ် ပဟဲ ပသးအိၣ်လၢပဟဲမၤစၢၤက့ၤနမဲာ်ချံန့ၣ် တလိၣ်လၢနဟ့ၣ်ပှၤတၢ်နီတမံၤဘၣ်. ပကဲဘျုးပကဲဖှိၣ်ဝဲဒၣ်လၢ ပမၤန့ၢ်နမဲာ်ချံလဲၣ် ပကန့ၢ်ဘူၣ်ပကန့ၢ်ဘါ ပကကဲဘျုးကဲဖှိၣ်က့ၤ, နကစၢ်ဃီဒုးဒီး နကသူၣ်ကမံနကစၢ်ဃီဒီးသးကမၢ နကစၢ်ကသူၣ်ကဖှံနတၢ်သးကညီၤက့ၤ တဲဝဲဒၣ်. ဒီးထူၣ်လဲၤသူဖိ တဲဝဲဒၣ် နသုကျးဒုး နသုသူၣ်ဘၣ်နသုသးသ့က့ၤမး, တသုမ့ၢ်တဃုန့ၢ်ယၤကသံၣ် ဃုန့ၢ်ယၤကပၤဘၣ်ဒုး မ့ၢ်ယၤဒုး တၢ်ကီတၢ်ခဲဒုးကဘၣ်ယၤဖးအါဖးဂီၢ်ဒံးညါခဲ. ဒီးဖးအါဝဲသု, ပသ့ၣ်ညါလၢတၢ်ကီတၢ်ခဲဘၣ်နၤအါအါဂီၢ်ခိၣ်ခိၣ်ဃိအံၤ တဲဝဲဒၣ်, ဒီး ပဂုာ်ကျဲးစၢးန့ၢ်ဝဲဒၣ်နမဲာ်ချံလၢ နကထံၣ်ဒီးတၢ်အဂီၢ်န့ၣ်, အခါအံၤဒီး နသူၣ်ကခုနသးကဖှံထီၣ်ဝဲ, တဲဝဲဒၣ်ဒီး နကထံၣ်ဒီးတၢ်နလဲၤကသ့ နက့ၤကသ့, နဖံးအီၣ်ကသ့ဒီးနမၤအီၣ်ကသ့, အခါအံၤဒုး နသူၣ်ဘၣ်လီၢ်နသးဘၣ်လီၢ်လံဧါ, သူၣ်ဘၣ်လီၢ်သးဘၣ်လီၢ်လံ, ထူၣ်လဲၤသူဖိ တဲဝဲဒၣ်, ဒီးနတမူနသကိးန့ၣ် နအဲၣ်လိာ်သးနကွံလိာ်သး တဲဝဲ သုမ့ၢ်ဟးအီၣ်ဆၣ်န့ၣ် ဟဲက့ၤဟးအိၣ်လၢသးအိၣ်ယဲ ဟဲက့ၤလိာ်ကွဲဒီးသး ဟဲက့ၤအိၣ်ဒီးသး, နသုမ့ၢ်ဟးနာ်က့ မံတီၢ်, မ့ၢ်မံတီၢ်ဒီးမံတီၢ်ဝဲတသီ ခံသီ ဟဲက့ၤ တဲဝဲ ဟဲက့ၤအိၣ်ဒီးသး, ဒီးဟဲက့ၤအိၣ်ဒီးသးက့ၤ နမ့ၢ်မိၣ်သးဟးဒီးဟး, ဟဲက့ၤအိၣ်ဒီးသးဒီးဟဲက့ၤအိၣ် တဲဝဲဒၣ် တဘၣ်တၢ်နီတမံၤဘၣ်. တနၤမ့ၢ်က့ၤဒုး သးမဲာ်ချံဒုးထံၣ်အီၣ်တၢ်ကဒုး တၢ်ဘျုးဒိၣ်မး. ထူၣ်လဲၤသူဖိတဲအီၤ လၢနမိၢ်အသံနပၢ်အသံဆၢကတီၢ်န့ၣ် နမိၢ်အပူၤနပၢ်အပူၤန့ၣ် နလဲၤဘၣ်ဧါ. ယလဲၤတဘၣ်ဘၣ် တဲဝဲထူၣ်လဲၤသူဖိ, ခဲအံၤန့ၣ်မး နလဲၤဘၣ်ဧါ, တဲဝဲထူၣ်လဲၤသူဖိန့ၣ် ထူၣ်လဲၤသူဖိတဲအီၤ ယလဲၤတဘၣ်ဘၣ်နာ်က့ဒုး တၢ်ပှၤလဲၤကျဲဝဲန့ၣ်ယထံၣ်မး တဲဝဲဒၣ်. နမ့ၢ်ထံၣ်န့ၣ် ကဲ ကလဲၤဟးအီၤလၢယမိၢ်အပူၤဒီးပၢ်အပူၤဒံးဧါ တဲဝဲ. တဘျီန့ၣ် ထူၣ်လဲၤသူဖိန့ၣ် ပျၢ်ထီၣ်ဝဲဒၣ် အဝဲ နီၢ်ဖိၣ်ဃဲမုၣ်ခံန့ၣ် ဝဲလဲၤဆှၢဝဲဒၣ်နီၢ်ဖိၣ်ဃဲမုၣ်န့ၣ်နီၤ. နီၢ်ဖိၣ်ဃဲမုၣ်ဘျီဒုးလဲၤတုၤဝဲလၢအမိၢ်ပူၤဒီးအပၢ်ပူၤန့ၣ် ကွၢ်ဝဲဒၣ်ခိၣ်လီၤန့ၢ်အမိၢ်ပၢ်ဒုး ဘူးဘူးလီၤသးတဲတြဲဒဲးနီၤ. ကွၢ်ဝဲလဲၤမံနီၤဝဲဒၣ်လၢ အမိၢ်ဒီးအပၢ်ကဆိးန့ၣ် အပူၤကဆိးန့ၣ်နီၤ. လဲၤမံနီၤဝဲဒၣ်ဘျီဒုးသး ဝဲဆိကမိၣ်ဝဲဒၣ်န့ၣ် ဝဲတဲဝဲဒၣ်မိၢ်ဧၢ ပၢ်ဧၢ တဲဝဲဒၣ်, နသုပာ်တီၢ်ယၤခါန့ၣ် ဒီးယမဲာ်ချံတထံၣ်တၢ် ယမဲာ်ချံန့ၣ်တသ့တၢ်ဘၣ် တဲဝဲဒၣ်. ခီဒုးဒီးယတၢ်ဘူၣ်ဒီးယတၢ်ဘါဒုးအိၣ်ဒံး, နမၤန့ၢ်ယသကိးဒီးထူၣ်လဲၤသူဖိတဘ့ၣ်န့ၣ် ထူၣ်လဲၤသူဖိန့ၣ် ဂုာ်ကျဲးစၢးန့ၢ်ယၤလၢ ယမဲာ်ချံကထံၣ်ထီၣ်က့ၤတၢ်အဂီၢ်န့ၣ် တဘျီညါခဲ ယမဲာ်ချံဒုးထံၣ်ထီၣ်က့ၤတၢ်လံ တဲဝဲဒၣ်. အဝဲတဲနာ်က့အမိၢ်ပၢ်ယါန့ၣ်ဒီး အမိၢ်ပၢ်တၢ်တၢ်သံလံ နတဲနာ်က့နၢ်ဟူဝဲလဲၣ်နီၤ. ဝဲအိၣ်န့ၣ်တၢ်ပျၢ်ဖိဘျီဒုးသး အဝဲခွဲးလံာ်ခွဲးပျီန့ၢ်ဝဲအမိၢ်ပၢ်ပူၤန့ၣ်ဒီးနီၤ, ခွဲးလံာ်ခွဲးပျီဘျီဒုးသး အဝဲက့ၤ, အဝဲအိၣ်ဝဲတပျၢ်ဘျီဒီး အဝဲက့ၤဝဲန့ၣ်နီၤ, အဝဲက့ၤဘျီဒုး sorry, တုၤမ့ၢ်လၢအဝဲက့ၤတုၤလီၤဒုးသး အဝဲဆိကမိၣ်အဒၢးတဖျၢၣ်ဒီး ယဘၣ်အိၣ်က့ၤမးတဂၤလီၤ. အိၣ်ဝဲဒၣ်ပှၤတၢ်ဒုး ယဘုဘ့ၣ်အီၤဒီးတအိၣ်လၢၤဘၣ်, ယဘုသးဒီးတအိၣ်လၢၤဘၣ်, တၢ်ယကဘၣ်မၤဝဲဒ်လဲၣ်, ယကလဲၤဃုအီၣ် ယကလဲၤဃးအီၣ်ဒီး ယဃုအီၣ်ဃးအီၣ်တသ့တဘၣ်ယဘၣ်. တၢ်အံၤဒုး ယမိၢ်ပာ်တီၢ်လၢယၤ ယပၢ်ပာ်တီၢ်လၢယၤ ယဘၣ်အိၣ်ယၤအံၤ, ကွၢ်ဒၣ်တမ့မ့ၢ်လၢဘုဘ့ၣ်ဒုးဘၣ်ဒီး အိၣ်တတလီၢ်ခံတလီၢ်တယဲၢ် တဘျီန့ၣ်တၢ် အဝဲကွၢ်လီၤဖဲဟံၣ်ခီၣ်ထံးန့ၣ် ဝဲဖဲးထီၣ်ဝဲဒၣ် ဃုာ်န့ၣ်တက့ၢ်နီၤ, ဖဲးထီၣ်ဝဲဒၣ်ဃုာ်တက့ၢ်န့ၣ် ကွၢ်ဝဲဒၣ်ဖဲတၢ်ကလၢာ်ဝဲဒၣ်အဘုဘ့ၣ်တတလီၢ်ခံတလီၢ်န့ၣ်ဒီး တၢ်ဘုဘ့ၣ်တဂၤပာ်ယဲၢ်အီၤဘျီဒီး အိၣ်ဒီးကသိၣ်အိၣ်တနီၤယဲနီၤ, အဆါဒီးအိၣ်က့ၤတနီၤနီၤ. ပှၤဖဲဖဲးဝဲဝံၤဘျီဒီး အခါဘၣ်လၢပှၤဒွဲၣ်ဒီးဝဲဒွဲၣ်ယဲနီၤ, အခါဘၣ်လၢပှၤဂိၢ်ဒီးဝဲဂိၢ်ယဲ, အခါဘၣ်လၢအထိၣ်လီၤဒီးဝဲထိၣ်လီၤလီၤက့လီၤနီၤ. ထိၣ်လီၤဒုးတၢ် အဘုဖိန့ၣ် တဲဒၣ်မဲထီၣ်ဂ့ၤမးနီၤ, မဲထီၣ်ဝဲပြဲးကဒဲး မဲထီၣ်ပြဲးကဒဲးဘျီဒုးတၢ် ကွၢ်ဝဲဒၣ်ဒီး ဘုဖိဒုးဘၣ်ဒီးအီၣ်ကသ့မး သ့ၣ်ညါခဲအံၤဒုး ဘျီန့ၣ်တုၤလၢလါပှဲၤန့ၣ်တၢ် အဝဲလဲၤဝဲလၢအမိၢ်ပူၤန့ၣ် ကၠီၤထီၣ်ဝဲဒီးဖုဆံၣ်သယီန့ၣ်နီၤ, အမိၢ်ပူၤဒီးအပၢ်ပူၤန့ၣ် အဝဲလဲၤဘျဲထီၣ်ဝဲဒၣ် အမိၢ်ပူၤဒီးအပၢ်ပူၤန့ၣ်, မိၢ်ပၢ်ဧၢ, တဲဝဲဒၣ်လၢညါခါန့ၣ် ယအ့ၣ်ဘၣ်နၤဒီးယထံၣ်ဘၣ်နၤ ဖဲနသံဂၤဆၢကတီၢ်န့ၣ် ယကမၤသုဒီးဖုဆံၣ်ဒီးသယီဒီး ယမၤတသ့ဘၣ်, ယတထံၣ်တၢ်ယတသ့တၢ်ဘၣ် တဲဝဲဒၣ်. အခါအံၤဒုး ဖဲယအ့ၣ်ဘၣ်နၤ ယထံၣ်ဘၣ်နၤ သကွၢ်ဒိၣ်ထီၣ်ကွၢ်ထီယၤန့ၣ် ယဟဲဟ့ၣ်က့ၤနဖုဆံၣ်နသယီ ဒဲတိၤတၢ်ဒဲးဘးဒီးယၤဒုး တအိၣ်လၢၤဒၣ်ဝဲတဂ့ၤ တဲဝဲ. နသုက့ၤနာ်က့ၤလၢညါန့ၣ် သုကထံၣ်ဘၣ်ကျဲလၢအဂ့ၤ, သုတဘၣ်လိၣ်ဆိကမိၣ် သုတဘၣ်လိၣ်ဆိကမးလၢၤတဂ့ၤ, သုတဘၣ်လိၣ်ဆိကမိၣ်ဆိကမးဒီး သုတဘၣ်သးယီစဲးဒီးယၤလၢၤတဂ့ၤ, တဲဝဲ. ဘျီညါခဲအံၤန့ၣ် ယမဲာ်ထံၣ်ထီၣ်က့ၤတၢ်လံ, ယဖံးအီၣ်ယမၤအီၣ်န့ၣ်သ့လံ, တဲဝဲ. ဘျီန့ၣ် အဝဲထူဖးသၢမီၤယါန့ၣ်တပျၢ်ပီၤဒီးဘျံးခိၣ်ဟးက့ၤဝဲဒၣ်န့ၣ်နီၤ. ဝဲဘျံးခိၣ်ဟးက့ၤလီၤဒုးတၢ် ဝဲဘုသးဒုးတအိၣ်လၢၤဘၣ်, ထံၣ်ညါခဲန့ၣ် ဘုသးတအိၣ်ဘျီဒုး ပမ့ၢ်ဘၣ်တဲလဲၣ် ဒ်သိးလၢထိၣ်လဲၤသူဖိလီၤဒုး ဆၢကတီၢ်ဘၣ်လၢဟးက့ၤလံနီၤ, ဟးက့ၤဝဲဒၣ်ဒီးတကိးတဂီၤနီၤ. ဟးက့ၤဝဲဒၣ်ဒီးတကိးတဂီၤလီၤဒုး ပှၤတဲဝဲဒၣ်ထိၣ်လဲၤသူဖိ တၢ်တထံၣ်ညါခဲအံၤ သးဘုသးဒီးလၢာ်လံ, သးတအီၣ်မ့ၤအီၤလၢမဟါလံဒီး သးလဲၤဃုအီၣ်လၢ ပှၤဒၢးပှၤလီၢ်ဒီး သးလဲၤဃုအီၣ်တဘူၣ်ဘၣ်, မ့ၢ်နထံၣ်ဘၣ် ပှၤဘုသး ပှၤဘုဘ့ၣ် ပှၤဘုသးအိၣ်လိၣ်လိၣ်က့ဧါ, နမ့ၢ်ထံၣ်ဂီၤဒုးလဲၤဃ့န့ၢ်ကွၢ်သးထံၣ်မး. ပှၤထိၣ်လဲၤသူဖိအါ ဒ်အါဘ့ၣ်ဒီးတဲလိာ်သးအါ, ထံၣ်ဝဲသု, သးထံၣ်ပှၤလိၣ်လီၤဘုအိၣ်, ဒီးပှၤဘုသးသ့ၣ်, ပှၤယီၢ်ဝဲဝံၤလီၤ ပှၤလိၣ်လီၤလၢတၢ်ကိၢ်လီၤအိၣ်ယမုၢ် သးထံၣ်, အါမ့ၢ်ထံၣ်န့ၣ်ကဲလံ တဲဝဲ, သီးဘ့ၣ် 10 ညါခဲဒီး, နသုသီးဘ့ၣ် 10 န့ၣ် သုလဲၤဒီးသုကွၢ်ယံနီၤ တဲပှၤကခးဘၣ်သု, သုမ့ၢ်လဲၤဒီးသုလၢပှၤတထံၣ်ဘၣ်ဒီး သုမ့ၢ်မိၣ်သးဟံးန့ၢ်ဒီးဟံးန့ၢ် အါ ထိၣ်လဲၤသူဖိတဲဘၣ်ကိၢ်ဘၣ်. ဘျီန့ၣ်တၢ် ထိၣ်လဲၤသူဖိန့ၣ်လဲၤလီၤလံ, လဲၤလီၤလဲၤလီၤ ပှၤကွၢ်ဝဲဒၣ်ပှၤလိၣ်လီၤဘုသးန့ၣ်, ဒ်သိးဒီးပှၤလိၣ်လီၤကၠိၣ်ထီၣ်ဝဲဒၣ်အိၣ်မ့ၤဒၣ် ဘုသးန့ၣ် ပှၤယီၢ်ဝံၤလီၤန့ၣ်, ပှၤလိၣ်လီၤဒုးတၢ်, အဝဲလဲၤတရီၢ်ထီၣ်ဝဲလၢအနီၢ်န့ၣ် တဘ့ၣ်ပှဲၤပှဲၤ တဘ့ၣ်ပှဲၤပှဲၤန့ၣ်, ထိၣ်လဲၤသူန့ၣ် ဘၣ်ဒီးဖးဒိၣ်ညါခဲကဲ, တ ရီထီၣ်ဝဲဒၣ်န့ၣ် ပှၤဘ့ၣ် 10 န့ၣ် ဘၣ်ဒီးဟဲက့ၤလူဒီး ဖဲန့ၣ်အီၤတတလီၤယဲနၤ ပဝဲဒၣ်တတလီၤဘျီဒုးပှၤ နီၢ်ဖိၣ်ဃဲမုၣ်န့ၣ် စံးဘျုးစံးဖှိၣ်က့ၤ ပှၤထိၣ်လဲၤသူဖိ သုဂုာ်ကျဲးစၢးစၢၤယၤ ယတၢ်အီၣ်ယတၢ်အီဒုး ပှၤတၢ်ဘျုးတၢ်ဖှိၣ်ဒိၣ်မး, တၢ်ဘျုးတၢ်ဖှိၣ်ဒၣ်ဝဲ တဲဝဲဒၣ်, ဘၣ်ကိၢ်ဘၣ်တၢ်ဘျုးတၢ်ဖှိၣ်လၢသးန့ၣ်, လၢနဂီၢ်န့ၣ် တၢ်ဘၣ်ကိၢ်ဘၣ်ဂီၤအါဒံး နသးတမူလၢမ့ၢ်တဟးထီၣ်ဘၣ်န့ၣ်, ကဲလံ တဲဝဲတၢ်ဘျုးခါန့ၣ် တၢ်ဘျုးက့ၤလၢလီၢ်ခံ တဲဝဲနီၢ်ဖိၣ်ဃဲမုၣ်ဧၢ ပှၤတဘျီန့ၣ် နီၢ်ဖိၣ်ဃဲမုၣ်န့ၣ် အဝဲဖီဒုးဖီအါဒုးတဘူၣ်ဘၣ်နီၤ ဂုာ်ကျဲးစၢးခွဲးသိဝဲဒၣ်တၢ်လီၤနီၤ, ခွဲးသိဝဲဒၣ်တဂီၤန့ၣ် မ့မ့ၢ်နိၣ်ဆံးပူတပူန့ၣ် အဝဲခွဲးသိဝဲန့ၣ် လွံၢ်ဘျီယဲၢ်ဘျီဒံးနီၤ, ခွဲးသိဝဲဒၣ်တဘျီဘျီန့ၣ် အီၣ်ဝဲဒၣ်ဂီၤဟါဂီၤဟါနီၤ, ခွဲးသိဝဲဒၣ်န့ၣ် ခွဲးသိဃုာ်ဒီးတၢ်ဒိးဒီးတၢ်လၣ်န့ၣ်နီၤ, ဒီးတၢ်တံၢ်တၢ်ဘိလၢပှၤအီၣ်သ့ၣ်တဖၣ်န့ၣ်နီၤ, အဝဲခွဲးသိဃုာ်ဝဲဒ်န့ၣ်လီၤနီၤ, အီၣ်န့ၣ်တၢ်ကဲသးကဲသးဝဲဒ်န့ၣ် ဘျီန့ၣ်ပှၤဘုသးတတလီၢ်န့ၣ် တဲဒၣ်အီၣ်ဝဲဒၣ်န့ၣ် တုၤညီလၢဘုဘၣ်ကိးညီက့နၤ, တုၤမ့ၢ်လၢဘုဘၣ်ကိးလီၤဒုးတၢ်, နီၢ်ဖိၣ်ဃဲမုၣ်န့ၣ် ကိးဝဲဘုန့ၣ်နီၤ, ကိးဝဲဘုန့ၣ် တဲပှၤဘုန့ၣ် ဖဲဘုဘ့ၣ်တတလီၢ်ခံတလီၢ်နာ်က့န့ၣ် အဘုသၣ်န့ၣ်ဂ့ၤမးနၤ တဲဝဲဒၣ် အဘုသၣ်န့ၣ်ဂ့ၤမး ဘၣ်ဃးလၢ အဘုသၣ်န့ၣ် ထိၣ်ဖှံးထိၣ်မတၤဒုး ဟဲလီၤဒုးဟဲလီၤတပှၢ်ယလီၤနီၤ, လီၤတပှၢ်နာ်က့တၢ် အဝဲတဲဝဲဒၣ်ထိၣ်ဖှံးန့ၣ်နီၤ, ထိၣ်လၢအီၣ်အဘုသ့ၣ်တဖၣ်န့ၣ် တဆူးဒုးတဆူးဘၣ် အဝဲတဲဝဲဒ်န့ၣ်တၢ်လီၤနီၤ, အဝဲတဲဝဲဒၣ်တမ့ၢ်ဘၣ် ထိၣ်ဖှံးဧၢ, ယၤန့ၣ် ယကဲဝဲဒၣ်ဖိၣ်ဃဲဆၢခိၣ် ယဘၣ်ဖှီၣ်ယဘၣ်နး ယဘုတအိၣ်မ့ၤတအိၣ်ဘၣ်, သုမ့ၢ်အီၣ်ယဘုအီၣ်ယမ့ၤန့ၣ် ဒီးနသုစံးဘျုးစံးဖှိၣ်ယၤက့, နသုအီၣ်တဖျၢၣ်န့ၣ် ယတၢ်န့ၣ်ကအါထီၣ်ဝဲခံဖျၢၣ်, သုမ့ၢ်အီၣ်ခံဖျၢၣ်န့ၣ် ယတၢ်န့ၣ်ကအါထီၣ်ဝဲဒၣ်သၢဖျၢၣ် တဲဝဲဒၣ်, သုမ့ၢ်အီၣ်ဘၣ်ဖုးလၢအဖျၢၣ် 10 န့ၣ် ယတၢ်န့ၣ်ကအါထီၣ်အဖျၢၣ် 20 တဲဝဲ ပှၢ်ဘျီညါခဲန့ၣ် ထိၣ်ဖှံးလီၤန့ၣ် ကနၣ်ထံထီၣ်ညီတၢ်နၤ အ့ဟ့နၤ, ဟးအီၣ်ပှၤဘုလၢဃၣ်ခိၣ်ဃၣ်ဃၢၤဒုး ဘၣ်ကၢအံၤနီတဂၤလဲၣ်နၤ ပှၤတၢ်ပိာ်မုၣ်တဂၤဒီး အသူၣ်ဘၣ်အသးသ့မးဒီး အအီၣ်ဂၤတၢ်လၢပှၤလူၤပှၤစိးပှၤခးပၢ ပခိၣ်တၢ်ချၢဒီးတၢ်တဂၤဒုး တဲမၤတၢ်ကါအံၤ ပှၤအီၣ်ကးကး တဲလီၤသးအီၣ်ကးကး ထိၣ်ဖှံးဒုးဟဲလီၤန့ၣ် သူပာ်အံၤလီၤနီၤ. ပှၤထိၣ်ဖှံးတဒူၣ်န့ၣ် အီၣ်သးပှၢ်ဂၤန့ၣ် အီၣ်ပှၢ်န့ၣ် အီၣ်ပှၢ်န့ၣ် ဘုသၣ်န့ၣ် တဲဝဲအီၣ်တဖျၢၣ်န့ၣ် အါထီၣ်ခံဖျၢၣ်သၢဖျၢၣ်, အီၣ်တဖျၢၣ်န့ၣ် အါထီၣ်ခံဖျၢၣ်သၢဖျၢၣ် တဲဟဲလီၤသူပာ်န့ၣ် အီၣ်တပှၢ်န့ၣ် ဘုသၣ်န့ၣ် အါထီၣ်မ့ၢ်အလီၢ်ခံအါသၢအါဒံး တဲဝဲနီၤ. ပှၢ်ထိၣ်ဖှံးလိၣ်န့ၣ် ကွၢ်လီၤဒီးလီၤကမၢလီၤကမၣ်ယဲနၤ, အါ ထိၣ်ဖှံးလိၣ်ဒုး ဟဲအီၣ်ကိးမုၢ်နံၤလဲၣ်နၤ, တၢ်ထိၣ်ဖှံးဒုးနသ့ၣ်ညါတၢ်လဲၣ်နီၤ, တၢ်တုၤလၢလီၤဘၣ်တဘျီလီၤဒုးလီၤကိးမုၢ်နံၤလီၤ. ပှၢ်ထိၣ်ဖှံးလိၣ်န့ၣ် အီၣ်အီၣ်တုၤ မ့ၢ်လၢပှၤကိး ကိးကိးလီၤလၢပှၤကိးဝံၤ, ကိးဝံၤဘျီဒုးတၢ် ပှၤဘုသၣ်န့ၣ် တဲဝဲဒၣ်ပှၢ်ကန့ၢ်ညီလၢ ပမ့ၢ်ဘၣ်တဲ လၢနၤဒုးကန့ၢ်ညီလၢ 30, 30 ဘျဲၣ်ဘျဲၣ်ယဲနီၤ. ဝဲကိးဝဲဝံၤမၤဖှိၣ်ဝံၤလီၤဒုးတၢ် ဝံထီၣ်ပာ်ဝဲလၢအပၢ်သံဂီၤဒီးပၢ်တီၢ်ဝဲဒၣ်ဒီး စဲးဖိမတၤဖိဒီးကျံၣ်ဆၢၣ်မတၤဒုးအိၣ်ထီၣ်ဒံးကီၢ်လဲဖဲဂုာ်နီၤ. အဝဲဆၢသၢအီၣ်ဝဲဒၣ်အပၢ်တုၤလီၢ်ခီၣ်ခိၣ်တဒူၣ်န့ၣ်နီၤ, ပှၢ်ဆၢသၢအီၣ်တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ်, ပှၢ်နီၢ်ဖိၣ်ဃဲမုၣ်ဒီး ဘၣ်ဃးနီၢ်ဖိၣ်ဃဲမုၣ်ဒီး နီၢ်ဖိၣ်ဃဲမုၣ်န့ၣ် တဲဝဲဒၣ်ပှၢ် အိၣ်တီၢ်လၢအပၢ်လီၢ်ခံန့ၣ်, အဝဲဒ်သိးဒီးအဘုဖိမ့ၤဖိဒီးအိၣ်အါထီၣ်ကဲကဲလံ, အဝဲကျဲးစၢးမၤဝဲဒၣ်န့ၣ်နီၤ. ပှၢ်အဝဲကျဲးစၢးမၤဝဲဒၣ်န့ၣ် ဘၣ်ဒီးပှၤတလဲၤကွၢ်ဘူး ပှၤတလဲၤကွၢ်တံၢ်အီၤနီၤ ခဲနီၤခီၣ်ယဘၣ် နီၢ်ဖိၣ်ဃဲမုၣ်န့ၣ်နီၤ. ပှၤတလဲၤကွၢ်ဘူး ပှၤတလဲၤကွၢ်တံၢ်အီၤဘၣ်, ဆိကမိၣ်န့ၣ် တၢ်မဲာ်ဘျီၣ်နါတဲန့ၣ် ကလဲၤကွၢ်ဃုာ် လဲၤကွၢ်ဂီၢ်တမုာ်ဘၣ်ဒံးဧါ. တၢ်မ့ၢ်သံဒီးသံဒၣ်ဝဲဘီၣ်လၢဘၣ်ဃူၣ်လီၤ ပှၤတနီၤနီၤန့ၣ် ဆိကမိၣ်ယၤန့ၣ်အိၣ်ယဲနီၤ. တနီၤနီၤန့ၣ် ဆိကမိၣ်လၢ ကဆိကမိၣ်ဝဲလၢ တၢ်ပှၤမဲာ်ဘျီၣ်ဂၤနါတဲဒီး ကွၢ်သူၣ်ကညီၤ ကွၢ်သးကညီၤ တဘၣ်ဒီးပှၤတဒူၣ်န့ၣ် အသူၣ်တအိၣ်ထီၣ်အသးတအိၣ်ထီၣ်ကန့ၣ်ဘၣ်နီၤ. ပှၤကညီလၢတၢ်ဆိကမိၣ်တၢ်ဆိကမးစှၤ, ပှၤကညီလၢတၢ်သူၣ်ကညီၤသးကညီၤစှၤန့ၣ် အိၣ်ကန့ၣ်တနီၤနီၤနီၤ. တၢ်နီၢ်ဖိၣ်ဃဲမုၣ်န့ၣ်အိၣ်ဝဲဒၣ်တနံၣ်ဘၣ်တနံၣ်, တနံၣ်ဘၣ်တနံၣ်ဒီး တုၤဝဲဒၣ်လၢ အဝဲဘုမ့ၤဘုမ့ၤန့ၣ် အါထီၣ်အါထီၣ်ပှဲၤဝဲဒၣ်လၢ ဒ်သိးဒီးအပၢ်န့ၣ်ဘၣ်ဒီးလၢညါခါန့ၣ် အထ့ပာ်စဲန့ၣ်အိၣ်တဖျၢၣ်ခံဖျၢၣ်ယဲနီၤ. တၢ်ဘၣ်ဃးဒီးလၢအပၢ်စဲတၢ်န့ၣ် မၤအီၣ်ဘုအနံၣ်အါအလါအါလီၤဒီး တၢ်အိၣ်ပိၢ်အိၣ်ဆွံမးမးနီၤနီၤ. ဒ်သိးဒီး ထိၣ်ဖှံးန့ၣ်နီၤ, ထိၣ်ဖှံးအီၣ်ဒၣ်န့ၣ် အဘုသၣ်န့ၣ် အါထီၣ်မးအါထီၣ်မးမးလီၤနီၤ. ပှၤအါဒံအါဂၤဒီး ပှၤတနီၤနီၤပှၤလၢဟံၣ်ခိၣ်ဒီန့ၣ် တဲဒၣ်ကဒိးအိၣ်တဖျၢၣ်နီၤ. ပှၤနၢ်ဟူဝဲဒၣ် ဖိဒိၣ်မုၣ်အိၣ်လၢန့ၣ်တဂၤဒီး အပၢ်ပာ်တီၢ် အမိၢ်ပာ်တီၢ်အတၢ်သံ ဒီးတနၢ်ဟူသ့ၣ်ညါနီတဘျီဘၣ်, ပှၤနၢ်ဟူသ့ၣ်ညါခါအံၤ ဒီးကစၢ်မဲာ်တထံၣ်တၢ်တသ့တၢ်န့ၣ် တနံၣ်ခံနံၣ်ဒီး မ့ၢ်တၢ်သံခီလံဧါ. တၢ်မုၣ်ပှၢ်တဂၤန့ၣ်ဒီး ဘၣ်ဒီးအဒံၣ်တအိၣ်အဖိဒိၣ်က့ဘၣ်, တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ်နီၤ. အဒံၣ်တအိၣ်အဖိဒိၣ်ဘၣ်ဘျီဒုး တၢ်တဲဝဲလဲၤကွၢ်ပၠးဝဲထံၣ် ဝဲလဲၤလီၤဃုဝဲဒၣ်လၢ သဝီခ့လီၤတတီၤန့ၣ်ဒီး လဲၤဃိအီၤလဲၤကွၢ်အီၤဒီးတၢ် ဝဲထံၣ်ဝဲဒၣ်လၢ ပှၤဃိးပှၢ်ဝဲဖဲးဝဲဒၣ်န့ၣ် တနံၣ်ဒီးဘၣ်ဒီးလဲၢ်ထီၣ်တကဲးက့လီၤနီၤ. တနံၣ်ဒီးလဲၢ်ထီၣ်တကဲးက့လီၤဘျီဒုး အိၣ်တ့ၢ်ဒီးတၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် ဝဲလဲၤဝဲဒၣ်ဒီးကွၢ်ဒီး ပှၤဟဲဖဲးဝဲဒၣ်လၢတဂၤဒီးဆူလဲၣ်နၤ. ဘျီညါခဲန့ၣ် ကွၢ်ကွၢ်ဝဲဒၣ်န့ၣ် တၢ်ပှၤဃုာ်တဘ့ၣ်ဒုး ပှၤဖဲးဝဲဒၣ်တဂၤဒုး ပှၤတမ့ၢ်လၢအါဒံအါဂၤဘၣ်, တၢ်တမ့ၢ်လၢ အဖဲးဝဲဒၣ်တမ့ၢ်လၢအလဲၢ်ကဲၣ်ဆိးယဲဒီး တၢ်လဲၤထီၣ်လၢအဃုာ်ကျါပူၤန့ၣ် ပျးဝဲဒၣ်အလီၢ်န့ၣ်နီၤ. ပျးဝဲဒၣ်အလီၢ်ဒုး ဟးက့ၤဝဲဒၣ်လၢ နီၢ်ဖိၣ်ဃဲမုၣ်အဒၢးန့ၣ်နီၤ. နီၢ်ဖိၣ်ဃဲမုၣ်ဂီၤဒုး အဒၢးဒုး အဒၢးန့ၣ်တဲဝဲဒၣ် အဒၢးန့ၣ်တလီၤပှီၤဘၣ်နီၤ. အဒၢးန့ၣ်ဒ်လီၢ်လီၢ်လၢအပၢ်အိၣ်လၢညါန့ၣ်လီၤ. အအိၣ်တၢ်ဆိတၢ်နာ်က့ဒုးကဆှဲကဆှီလီၤတဲဝဲဒၣ်. ဘျီညါခဲန့ၣ် တၢ်မုၣ်ပှၢ်ဒီးတၢ်ဖုပှၢ်န့ၣ် ဟဲထံၣ်အီၤဘျီဒုးတၢ် အ့ၣ်ဒီးမတၤတဂၤ ပိာ်မုၣ်တဂၤ လီၢ်ဒိၣ်တၢ်ဂ့ၤမးဒီး ဒိၣ်ပိာ်မုၣ်တၢ်ဒီးအိၣ်မးကဆှီ ဒီးဖိဒီး အ့ၣ်အ့ၣ်တထံၣ်ဘၣ်သ့ဘၣ်နီတဘျီလီၤ. ပှၤတဲဒီးတၢ်ပိာ်မုၣ်အိၣ်တဂၤ ဖဲဖိၣ်ဃဲမုၣ်အမဲာ်ဘျီၣ်ထံၣ်တၢ်သ့တၢ်ဘၣ်, တၢ်တဂၤဒုးမ့ၢ်ဘၣ် တၢ်တဂၤဒီးအမဲာ်တဘျီၣ်ဒီးကွၢ်ဝဲ ဘျီန့ၣ်တၢ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် လဲၤဝဲလၢအအိၣ်န့ၣ်နီၤ. လဲၤထီၣ်ဘျီဒုးတၢ် လဲၤအိၣ်တကိးဝဲ လဲၤကးပၠးဝဲဒၣ်န့ၣ်နီၤ. တဲဝဲဒၣ်တမ့ၢ်ဘၣ်ဖိဒိၣ်မုၣ်, သးနၢ်ဟူလၢသဝီခံလီၤန့ၣ် ပဝံၣ်တနံၤခံနံၣ်လံဒီး သးပနၢ်ဟူဖဲမီၢ်ဂီၤဒံးလီၤ. ဒ်သိးဒီးတဲဝဲတၢ်ပိာ်မုၣ်အိၣ်တဂၤ အမဲာ်တထံၣ်တၢ်တသ့တၢ်ဘၣ်, အမိၢ်ပၢ်န့ၣ်အသံတၢ်ဟုၣ်အီၤလံ, မ့ၢ်တၢ်လဲၤတၢ်က့ၤဖဲလီၤန့ၣ် အိၣ်ဖဲအံၤမးနထံၣ်ဘၣ်နၢ်ဟူဘၣ်ဧါ. အၢန့ၣ် သးထံၣ်ဘၣ်သးနၢ်ဟူဘၣ်မး, တဲမုၢ်ဂၤဖါတံၢ်ဧၢ, ဘၣ်လီၤနကး, သးကးန့ၣ်တဒံးဘၣ်ဂၤဘၣ်, သးဆိကမိၣ်သးကဟးလၢအအိၣ်မး မ့ၢ်တၢ်သံလံဧါဒီး, သးဆိကမိၣ်သးကကွၢ်ပၠးမး ဒီးတၢ်အတအီၣ်ဘၣ်အီဘၣ်ဘၣ်ဒုး ယသံဝဲသု. အတသံဒီးတသံဘၣ်, မုၢ်ဂၤတဲယၤလီၤ. အတမ့ၢ်ဘၣ်ဖိဒိၣ်မုၣ်တၢ်တဲဝဲ တကွၢ်တဲတခိၣ်တဲသးန့ၣ်, အမဲာ်ဘျီၣ်ခံပာ်ဒဲးဒီး မ့ၢ်နၤဝဲလဲၣ်. အါလၢ မုၢ်ဂၤယၤလီၤ တဲဝဲ, နတကွၢ်ယၤအံၤ တၢ်လီၢ်တၢ်ကျဲဒၣ်အံၤ တၢ်ယလၢယမိၢ်ယပၢ်တၢ်လီၢ်တၢ်ကျဲ ကီၢ်လဲၣ်ဖ့ဂုၤကတိၢ်ကပၢၤနကွၢ်အံၤ, တဲဝဲကျံၣ်ဖိဆၢၣ်ဖိတကျါအံၤ, ယမိၢ်ယပၢ်တၢ်ခဲလၢာ်လီၤ တဲဝဲ နကွၢ်ကွၢ်မ့ၢ်တနာ်ဘၣ်န့ၣ်, အါ, ကွၢ်ဒုးမ့ၢ်ဒုးမ့ၢ် တလီၤနာ်ဘၣ်နၤ တဲဝဲ. ပှၤတလီၤနာ်ဘၣ်ဒုးမၤတဘၣ်မုၢ်ဂၤ, သးလီၤ တဲဝဲ နမ့ၢ်တနာ်သးဘၣ်ကီဒုး နကွၢ်ကွၢ်မ့ၢ်ထံ, ကွၢ်ဒုးကွၢ်ဒုးမ့ၢ်ဒုးမ့ၢ်, တဲတမ့ၢ်ဘၣ်, နၤဒုးတမ့ၢ်ဘၣ် တၢ်ဂၤတဲဝဲ အမဲာ်တထံၣ်တၢ်ဘၣ် ဂၤတဲလၢအမဲာ်ဘျီၣ်တမ့ၢ်နၤဘၣ် တဲဝဲဒၣ်. ယၤလီၤ မုၢ်ဂၤဝဲတဲ နမ့ၢ်တနာ်ယၤဘၣ်ခီန့ၣ် နကးဝဲ, နအိၣ်ခိးကးဝဲလၢ ထိၣ်လဲၤသူဖိန့ၣ် တဲဝဲဒၣ်, ထိၣ်လဲၤသူဖိန့ၣ် ကတဲပၠးနၤလီၤ တဲဝဲဒၣ်. ဘျီညါခဲန့ၣ် တဲဝဲဒၣ်သးပၢ်န့ၣ် လၢသးပၢ်သးမိၢ်တသံတဘၣ်ခါန့ၣ် ဘုၣ်န့ၢ်သးဒီးထိၣ်လဲၤသူဖိတဘ့ၣ်, ထိၣ်လဲၤသူဖိလီၤ မၤဂ့ၤကသးန့ၣ် တဲဝဲဒၣ်. ဘျီညါခဲန့ၣ် တဲပၠးဝဲတတီၤဘၣ်တတီၤ တတီၤဘၣ်တတီၤလီၤဒုး ပှၢ်မုၢ်ဂၤဖါတံၢ်ခံဂၤန့ၣ် ဘူးကနၣ်နၢ်တနၢ်နၢ်ယဘၣ်နၤ, ဘူးကနၣ်နၢ်တနၢ်နၢ်အီၤလီၤဒုးတၢ်, တဲဝဲဒၣ်မုၢ်ဂၤဒီးဖါတံၢ်ဧၢ, နမ့ၢ်တနာ်ဘၣ်ခီဒုး နအိၣ်ခိးကးဝဲမ့ၢ်လီၤတံၢ် လၢထိၣ်လဲၤသူဖိန့ၣ်နီၤ. ဘျီန့ၣ် မုၢ်ဂၤဒီးဖါတံၢ်ခံဂၤန့ၣ် အိၣ်ဝဲဒၣ်တပျၢ်ဖိလၢမုၢ်ဘၣ်လီၤန့ၣ်, ထိၣ်လဲၤသူဖိတဘ့ၣ်န့ၣ် ဟးက့ၤဝဲဒၣ်န့ၣ်နီၤ. ထိၣ်လဲၤသူဖိဟးက့ၤတဘ့ၣ်, ထိၣ်လဲၤသူဖိတဘ့ၣ်လီၤ ဟးက့ၤလီၤဒုးတၢ်, ဟးက့ၤဝဲဒၣ်တမူဒါတကိးန့ၣ်နီၤ. ဟဲက့ၤတုၤလီၤဒုး တဲဝဲ, မုၢ်ဂၤဒီးဖါတံၢ်ဧၢ, နမ့ၢ်တနာ်ဘၣ်န့ၣ် နကးထိၣ်လဲၤသူဖိတဘ့ၣ်န့ၣ် တဲဝဲဒၣ်. ဘၣ်ဃးဒီးလၢ နီၢ်ဖိၣ်ဃဲမုၣ်, နီၢ်ဖိၣ်ဃဲမုၣ်နီၤ. နီၢ်ဖိၣ်ဃဲမုၣ် နီၢ်ဖိၣ်ဃဲမုၣ်ဒီး ကပာ်မတီၢ်ထီၣ်ဖဲတကဲးနီၤ, နီၣ်ဂံၢ်တၢဒီးကပာ်မတီၢ်ထီၣ်ဖဲတကဲးနီၤ, ပကစးထီၣ်ကဒီးလၢနီၣ်ဂံၢ်ခံဒီးလီၤနီၤ, ဒီး ကနၣ်မ့ၢ်တမုာ်ဘၣ်ခီဒီးမၤတဘၣ်ဘၣ်နီၤ, ကနၣ်မ့ၢ်မုာ်ခီဒီး နီၢ်ဖိၣ်ဃဲမုၣ်န့ၣ် ဝဲအိၣ်ဟံၣ်အိၣ်ဃီဒုးသး, သးဃူခီၣ်လီၤကျီၢ်ဒုးအိၣ်ဝဲဒၣ်ကွ့ၢ်ကွ့ၢ်လီၤနီၤ, ပှၤလၢအါဒံအါဂၤပှၤဒူဖိတဝီဖိန့ၣ် မိၣ်သးသ့ၣ်ညါပၠးဝဲဒၣ်လၢအခီၣ်ထံးခါအဂ့ၢ်အကျိၤန့ၣ်နီၤ. တဘျီညါခဲန့ၣ် ဝဲစံးဝဲဒၣ်နီၢ်ဖိၣ်ဃဲမုၣ်န့ၣ်, စံးဝဲဒၣ်နီၢ်ဖိၣ်ဃဲမုၣ်လီၤဒုးသး, နီၢ်ဖိၣ်ဃဲမုၣ်န့ၣ် တဲပၠးဝဲဒၣ်အီၤန့ၣ် ဘၣ်ဃးဒီးလၢညါခါဒုး သးဘၣ်နးဘၣ်ကျံၤဘၣ်ဖှီၣ်ဘၣ်ယာ်ဒုးတပှၢ်တၢၢ် တဲဝဲဒၣ်. ဖဲသးမိၢ်သးပၢ်သံဒၣ်ဟုၣ်သးဆၢကတီၢ်န့ၣ် တဲဝဲဒၣ်, သးတအီၣ်ဘၣ် သးတအီဘၣ်ဘၣ်, သးတအီဘၣ်န့ၣ် တုၤလၢတၢ်တသီခံသီအတီၢ်ပူၤန့ၣ် အဝဲဂ့ၤန့ၢ်သးလၢ သးထိၣ်လဲၤသူဖိတဘ့ၣ်လီၤ တဲဝဲဒၣ်. ဖဲသးပၢ်တချုးသံဘၣ်န့ၣ် သးပၢ်န့ၣ် ဘုၣ်သ့ၣ်ဝဲသးဒီးထိၣ်လဲၤသူဖိတဘ့ၣ်, ထိၣ်လဲၤသူဖိတဘ့ၣ်ဒီး မ့ၢ်တၢ်လၢထိၣ်လဲၤသူလၢအဂ့ၤက့လီၤ တဲဝဲဒၣ်. ထိၣ်လဲၤသူတဘ့ၣ်န့ၣ်ဒီး သးအီတအိၣ်သးအီတအိၣ်ဘၣ်န့ၣ် သးမဲာ်ချံအီၤဒီးတထံၣ်တၢ်ဘၣ်, အတၢ်ကျဲးစၢးဟးဃုသူဟးဃုခွဲးဝဲဒၣ်ဒီးအတၢ်ထံၣ် ယဘုသးဖဲန့ၣ်တတလီၤ တဲဝဲဒၣ်. တၢ်ထံၣ်ဘုသးဖဲန့ၣ်တတလီၤတၢ်, ဟးဒီးအဝဲတဲဘၣ်က့ၤသးဒီးသးကရီဖီအီၣ်တ့အီၣ်ဝဲန့ၣ်, နာ်က့ဒုးဖီအီၣ်လၢ ကးကးဒုးဖီတသ့ဘၣ် တဲဝဲဒၣ်. သးခွဲးသိအီၣ်ဝဲဒၣ်ဒီးတၢ်ဒိးတၢ်လၣ်န့ၣ်လီၤ. ထိၣ်လဲၤသူဖိဖဲန့ၣ် လဲၤမၤန့ၢ်ဝဲသးတၢ်ဒိးတၢ်လၣ်လၢ ပှၤကညီအီၣ်ပှၤကညီအီၣ်န့ၣ် တဲဝဲဒၣ်. သးမ့ၢ်ဘၣ်တဲသုန့ၣ် သးဆိးဃၣ်ပဝးန့ၣ် နးဒိၣ်မး တဲဝဲဒၣ်. ဒီးပှၤတဲအီၤမ့ၢ်ဝဲယၤ နဆိးဃၣ်ပဝးန့ၣ်ဖးနးညါခီဒုး ပတသ့ၣ်ညါဆိယ့ၢ်ဘၣ် တဲဝဲ. နာ်က့ဒီး တဘၣ်ဆိကမိၣ်နီတမံၤဘၣ်, ပမ့ၢ်သ့ၣ်ညါဆိဒီး ပကဟဲတိစၢၤဟဲပြဲးစၢၤက့ၤ တဘၣ်တၢ်နီတမံၤဘၣ် တဲဝဲဒၣ်. တၢ်ဆၢကတီၢ်ဖဲန့ၣ်ခါန့ၣ် ဘၣ်ဖဲသးနးသးကျံၤန့ၣ် ပှၤအိၣ်ဒီးပှၤအိၣ်ဖဲဒူပူၤတဝီပူၤဒီး ပှၤအိၣ်ဒီဒူၣ်ညါခဲ တဲဝဲဒၣ်. ပှၤကညီတဂၤမးလၢတဟဲလဲၤထီၣ်ကီၢ်နီတဂၤဘၣ်, ကဟဲအံးဆၢကီၢ်ဆၢသးန့ၣ်တအိၣ်နီတဂၤဘၣ် တဲဝဲဒၣ်. တဘျီန့ၣ်တၢ် ပှၤဒူဖိတဝီဖိန့ၣ်ကနၣ်ဝဲဒၣ်န့ၣ်နီၤ, ကနၣ်ကနၣ်ကနၣ်ဝဲဒီးကနၣ်ဝဲဒၣ်နီၢ်ဖိၣ်ဃဲမုၣ်တဲဒၣ်န့ၣ်နီၤ. တနီၤနီၤဒီးပှၤလၢဟီၣ်ညီ ပှၤလၢသူၣ်လီၤသးလီၤရၢဒီးဟီၣ်နီၤ, ပှၤလၢတနီၤနီၤဒီး အသူၣ်လီၤသးလီၤတဟီၣ်ဘၣ်နာ်က့န့ၣ် မဲာ်ထံထီၣ်ဒီးအၢၣ်ဒီးအိၣ်ဒီဒူၣ်ညါခဲ တဲ ပှၤကညီလၢအသူၣ်ကညီၤသးကညီၤဆွဲဝဲဒၣ် လၢအလီၢ်ခံလၢညါခါန့ၣ်နီၤ. ပှၤဝဲအိၣ်ဒၣ်န့ၣ်တၢ် တယံာ်တမီၢ်လဲၣ်, ပမ့ၢ်ဘၣ်တဲဒီးလၢထိၣ်လဲၤသူလၢ အဝဲထိၣ်လဲၤသူအဘုၣ်န့ၢ်ဝဲဒၣ်တဘ့ၣ်န့ၣ်နီၤ, ထိၣ်လဲၤသူလၢအဘုၣ်န့ၢ်ဝဲဒၣ်အတဘ့ၣ်န့ၣ် အတကိးလၢ အတကိးန့ၣ် က့ၤကးဝဲဒၣ်အမိၢ်ပှၢ်ဘၣ်ဃးဒီး ပှၤမဲာ်ချံတထံၣ်တၢ်ဘၣ်ဝဲလဲၤမၤန့ၢ်ဝဲဒၣ်ပီၣ်လဲၣ်ထံန့ၣ်နီၤ, ဘၣ်ဃးဒီးလၢ ထိၣ်လဲၤသူမိၢ်ပှၢ်ခံဘ့ၣ်န့ၣ် တဲဝဲဒၣ် ဘၣ်ဃးဒီးလၢထိၣ်လဲၤသူမိၢ်ပှၢ်ခံဘ့ၣ်န့ၣ် အဝဲန့ၣ်ဘၣ်လီၤဘၣ်ကီလီၤဘၣ်ခဲဒီးနၤ တဲဝဲဒၣ်, လီၤဘၣ်လၢ ပှၤဘၢထးပူၤန့ၣ် တဲဝဲဒၣ်. ဒီးအဝဲလဲၤဃုဝဲဒၣ်တၢ်တနံၤန့ၣ် ဘၣ်ဒီးလီၤတၢ်န့ၣ် ဘၣ်လၢထံကျိနံၤဒီး ဘၣ်ဒီးလၢပှၤဆဲဘၢထးန့ၣ် တဲဝဲ ပှၤဆဲဘၢထးဒီး အဝဲလဲၤလီၤကမၣ်ဘၣ်လၢ ပှၤဘၢထးပူၤဒီး ပှၤကစၢ်လၢဘၢထးကစၢ်လဲၤထံၣ်အဘျီဒီး ဘၢထးကစၢ်န့ၣ် သူၣ်ခုသးခုမး, ကက့ၤအီၣ်ဝဲဒၣ်ထိၣ်လဲၤသူ ကၠီမိၢ်ဖးခံဘ့ၣ်န့ၣ်နီၤ. ပှၤဘၣ်ဃးဒီးလၢထိၣ်လဲၤသူဖိအဖိလၢက့ၤကးဝဲဒၣ်အမိၢ်ပှၢ်တဘ့ၣ်န့ၣ်နီၤ, အဝဲက့ၤတဲဘၣ်ဝဲဒၣ်လၢ အတကိးလၢပှၤဘုၣ်န့ၢ်အီၤ နီၢ်ဖိၣ်ဃဲမုၣ်ဘုၣ်န့ၢ်အီၤတဘ့ၣ်န့ၣ်နီၤ. တဘျီန့ၣ်တၢ် အဝဲလဲၤတဲဝဲတမ့ၢ်ဘၣ် တကိးဧၢ, ယကဃ့တၢ်မၤစၢၤလၢနၤတထံၣ်, ဒီးဃ့ယၤ တဲဝဲဒၣ် နတၢ်မၤစၢၤန့ၣ် မ့ၢ်ကီကီခဲခဲက့ဧါ, မ့ၢ်ကညီကီက့ဧါ, တသ့ၣ်ညါဘၣ် တဲဝဲဒၣ် မ့မ့ၢ်လၢယဂီၢ်ဒုးဖးကီညါခဲ တဲဝဲဒၣ်. တဘျီန့ၣ်တၢ် ပမ့ၢ်ဘၣ်တဲဒီးလၢ ထိၣ်လဲၤသူဖိတဘ့ၣ်န့ၣ် ဝဲတဲဘၣ်ဝဲဒၣ်ဘျီဒုးတၢ် သးမိၢ်န့ၣ် ဖဲတၢ်တနံၤအတီၢ်ပူၤန့ၣ် တဲဝဲဒၣ် သးလဲၤပျၢ်လီၤဃ့ဝဲဒီးသးပၢ်န့ၣ် တၢ်လဲၤလီၤဃုဝဲဒၣ်လၢထံကျိနံၤန့ၣ်, ထံကျိနံၤန့ၣ် အဝဲထံၣ်ဝဲလၢပှၤဆဲဘၢထးန့ၣ် အဝဲန့ၣ်တယာ်ဝဲတဘၣ်ဘၣ် တဲဝဲဒၣ်. အဆိကမိၣ်လၢ ပှၤပာ်ဝဲညၣ်ဖိဒီး အဝဲဆိကမိၣ်လၢကလဲၤကၠီဝဲဒၣ် တဲဝဲဒၣ်. အဝဲကလဲၤကၠီဝဲဒၣ်ဒီးတၢ်တီတီလိာ်သးလၢ တၢ်လၢထိၣ်ကဲထိၣ်မိၢ်ပှၢ်မ့ၢ်ဂ့ၤ ပှၤကညီမိၢ်ပှၢ်မ့ၢ်ဂ့ၤ တဲဝဲဒၣ်. တၢ်လၢနလုၢ်အီၣ်နဒံၣ် နလုၢ်အီၣ်နဖိန့ၣ် နမ့ၢ်ထံၣ်ယဲကီး တၢ်အီၣ်တၢ်အီလၢအဒိၣ်ဒိၣ်ထီထီလၢအဒိၣ်ဒိၣ်မုၢ်မုၢ်န့ၣ် နနီၣ်ထီၣ်ဘၣ်နဖိလီၤ တဲဝဲဒၣ်. အဝဲထံၣ်ဝဲဒၣ်ပှၤကၢလီၤကစဲးဝဲညၣ်တဘိဒီး အဝဲတနီၣ်ဘၣ်လၢပှၤဆဲးဘၢယဲဘၣ် တဲဝဲဒၣ်. တၢ်သးမိၢ်ဒီးသးပၢ်န့ၣ် နီၣ်ထီၣ်ဝဲဒၣ်လၢ ပှၤဆဲးဘၢထးန့ၣ် တဲဝဲ လၢသးအဖိန့ၣ် တဲဝဲဒၣ်, ဝဲဒုးထံၣ်ညၣ်တဘိဒုးဖးဒိၣ်ညါခဲ ဝဲဒုးပကက့ၤအီၣ်သကိးဒီးပဖိပလံၤ ဖဲဝဲဒၣ်ဆိကမိၣ်ထီၣ်ဝဲဆၢကတီၢ်န့ၣ် တဲဝဲဒၣ်, အဝဲလဲၤဝဲနုာ်ဝဲဒၣ်န့ၣ်နီၤ, လဲၤဝဲနုာ်ဝဲလီၤဒုးဘၢထးဝံၣ်ဃာ်လီၤဒုးဝဲအိၣ်ဝဲဒၣ်လၢပှၤဘၢပူၤန့ၣ် တဲဝဲဒၣ်. တုၤမ့ၢ်အိၣ်ဒၣ်လၢပှၤဘၢပူၤလီၤဒုးသးဝဲဒၣ်န့ၣ် တုၤမ့ၢ်လၢဘၢဝံၣ်ဃာ်လီၤဒုးသးလဲၤကိးဝဲလၢသးမိၢ်န့ၣ်, ဖဲတိခိၣ်န့ၣ်သးလဲၤန့ၣ် တချုးသးမိၢ်ခံတဝၢ်ယဲဘၣ် တဲဝဲဒၣ်, မ့ၢ်ချုးဒုးပာ်ဃုာ်ဒီးသးကဲလီၤ. တဘျီန့ၣ် ပှၤထိၣ်လဲၤသူမိၢ်ပှၢ် ထိၣ်လဲၤသူဒီးမိၢ်ဖးခံဘ့ၣ်န့ၣ် အဝဲတဲဖိမုၣ်ဧၢ, တထံၣ်ညါခဲဒုးသးဘၣ်ပှၤဘၢထးလံ, မ့ၢ်နၤဒုးနကဘၣ်အိၣ်က့ၤတဂၤလီၤ, မိၢ်ပၢ်ဒုးဘၣ်ဒီးပှၤကအီၣ်လီၤ, ပှၤကညီဆဲးဘၣ်ဒီးဘၢထးလံ. ဘျီညါခဲန့ၣ်တၢ် အဝဲတဲပျးဝဲဒၣ်ထိၣ်တဘ့ၣ်န့ၣ်နီၤ, တဲပျးဝဲဒၣ်အသကိးလၢ ထိၣ်လဲၤသူဖိလၢပှၤဘုၣ်န့ၢ်အီၤတဘ့ၣ်န့ၣ်နီၤ. တဘျီညါခဲန့ၣ်တၢ် တဲပျးဝဲဒၣ်လၢာ်ဘျီဒုး တဲဒၣ် မ့ၢ်ယၤန့ၣ်ဃီဒုး သးမၤစၢၤနၤန့ၢ်ဧါတန့ၢ်ဧါဒုးတသ့ၣ်ညါဘၣ်, သးကက့ၤတဲပျးအသးကစၢ်တထံၣ်. တဘျီညါခဲန့ၣ်တၢ် အဝဲကရီဟးက့ၤဝဲဒၣ်န့ၣ် တၢ်ဆၢကတီၢ်ဖဲအဝဲကရီဟးက့ၤ ဟဲတဲဘၣ်ဝဲဒၣ်အသကိးလၢပှၤဘုၣ်န့ၢ်တဘ့ၣ်န့ၣ် ပှၤဘၢထးကစၢ်န့ၣ် တချုးလၢလဲၤကွၢ်အဘၢဒံးယဲဘၣ် တဲဝဲဒၣ်နီၤ. တဘျီန့ၣ် အဝဲဟဲက့ၤတဲဘၣ်ဝဲဒၣ်အကစၢ်နီၢ်ဖိၣ်ဃဲမုၣ်န့ၣ် ဟဲက့ၤတဲဘၣ်နီၢ်ဖိၣ်ဃဲမုၣ်လီၤဒုးတၢ် တဲဝဲဒၣ်မ့ၢ်ဘၣ် အကစၢ်မုၣ် တဲဝဲဒၣ် သးသကိးမုၣ်တဂၤ လၢအတဲဘၣ်နၤ က့ၤကၢ်အမိၢ်လၢ အမိၢ်တဲဘၣ်နၤ တၢ်လဲၤမၤန့ၢ်ပီၣ်လဲၣ်ထံ, တၢ်လၢပီၣ်လဲၣ်ထံန့ၣ် နမၤမ့ၢ်န့ၢ်န့ၣ် နက့ၤကၠီလီၤပှၤမဲာ်ချံန့ၣ် ပှၤမဲာ်ချံန့ၣ်ထံၣ်ထီၣ်က့ၤတၢ်လီၤ တဲဝဲဒၣ်. အဘၣ်ဃးသးသကိးမုၣ်တဂၤန့ၣ် အမိၢ်ဒီးအပၢ်န့ၣ် ဘၣ်ပှၤဘၢထးလံ တဲဝဲဒၣ်. ဘၣ်ပှၤဘၢထးလံ ခါန့ၣ် အဝဲဟဲဃ့ဝဲတၢ်မၤစၢၤလၢသး, သးဝဲခီဒီးတၢ်သးသကိးလီၤဒီးသးသကိးမုာ်လီၤသးဂ့ၤမး တဲဝဲဒၣ်. ပှၤမ့ၢ်အီၣ်ဘၣ်ဖုးအမိၢ်ဒီးပၢ်ဒီးကမၤဒ်လဲၣ် တဲဝဲဒၣ် ဝဲအိၣ်က့ၤတဂၤဒီးအိၣ်က့ၤတမုာ်ယဲဘၣ်. ပှၤတဘျီန့ၣ် ပှၤတဲဝဲဒၣ်မ့ၢ်ဖဲလဲၣ်တီၤလဲၣ် သ့ၣ်ညါဘၣ် တဲဝဲဒၣ် နကးဝဲလၢကစၢ်န့ၣ် ဘျီန့ၣ် ဝဲကိးထီၣ်အထိၣ်လဲၤသူဖိတဘ့ၣ်န့ၣ် တဲဝဲဒၣ်မ့ၢ်ဖဲလဲၣ်တီၤလဲၣ် ပှၤဆဲးဘၢထးန့ၣ် တဲဝဲဒၣ်ထံကျိန့ၣ်လၢန့ၣ်တပၤန့ၣ်လီၤ. ထံကျိန့ၣ်လၢန့ၣ်တပၤန့ၣ် မ့ၢ်ပှၤဒူပှၤတဝီအိၣ်ဖျၢၣ်ဖျၢၣ်ယၤ တဲဖဲဘိဘိန့ၣ် တၢ်တသ့ၣ်ညါဒုးတသ့ၣ်ညါဘၣ် တဲဝဲတဘျီညါခဲန့ၣ် မ့ၢ်ဘၣ်ဃးဒီးလၢနီၢ်ဖိၣ်ဃဲမုၣ်န့ၣ် တဲဝဲဒၣ် ထုးထီၣ်ဝဲဒၣ်တၢ်ကလုၢ်န့ၣ်နီၤ ထုးထီၣ်ဝဲဒၣ်တၢ်ကလုၢ်န့ၣ် ဘၣ်ဃးလၢပှၤဒူဖိပှၤတဝီဖိကိးဂၤဒဲး တဲဝဲဒၣ် ဟးဃုသုဟးဃုအီၣ်တၢ်သုဆဲးအီၣ်ကဒီးဘၢထးတဂၤဂၤဧါ. တဘျီညါခဲန့ၣ်တၢ် နီၢ်ဖိၣ်ဃဲမုၣ်န့ၣ် ကိးဖှိၣ်ရိဖှိၣ်ဝဲဒၣ်န့ၣ်တၢ် ကးထံကီၢ်ထံဝဲဒၣ်န့ၣ် တဂၤဘၣ်တဂၤ တဂၤဘၣ်တဂၤ ဘၣ်ဃးလၢပှၤဒူဖိတဝီဖိန့ၣ်နီၤ ပှၤ ကး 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 ကးလၢအကျါန့ၣ် ဒ်သိးဒီးပှၤဟဲအိၣ်သီတဂၤနီၤနီၤ, ပှၤန့ၣ်ဟဲအိၣ်သီကလီၤ တမ့ၢ်လၢဟဲအိၣ်ယံၤဒဲးက့ဘၣ်နီၤ. ပှၤကးဝဲဒၣ် တၢ်မဟါဃီန့ၣ် သးလဲၤဆဲးဝဲဒၣ်ဘၢကဲဃဲဒီး တဲဝဲဒၣ် နီၢ်ဖိၣ်ဃဲမုၣ်တၢ် နမ့ၢ်လဲၤဆဲးဘၢန့ၣ် တဲဝဲဒၣ် နဆဲးဘၢန့ၣ် ဘၢထးတမ့ၢ်ယၤ ဘၢထး တဲဝဲဒၣ် ဘၣ်ဃးဒီးလၢနဆဲးဘၢထးန့ၣ် ဘၣ်ဝဲဒၣ်ထိၣ်လဲၤသူခံဘ့ၣ် တဲဝဲဒၣ်. နလဲၤကွၢ်ဝံၤလံဧါ, တလဲၤကွၢ်ဘၣ်ဒံးဘၣ် တဲဝဲဒၣ်. တၢ်ဆိကမိၣ်သးသးကလဲၤကွၢ်လၢမုၢ်ထူၣ်ထီၣ်မး တဲဝဲ သးလဲၤဆဲးန့ၣ်တဘျုးနံၤလံ သးလဲၤကွၢ်တဂီၤဂီၤဒီးတဘၣ်ဘၣ်, ခံဂီၤဂီၤဒီးတဘၣ်ဘၣ် သးဆိကမိၣ်လၢသးကလဲၤကဘဲးဘဲးတၢ်တဂီၤညါခဲအံၤ နဘၢထးတဘ့ၣ်န့ၣ် အဘၣ်ဝဲဒၣ်ထိၣ်လဲၤသူခံဘ့ၣ် တဲဘၢထးတဖျၢၣ်န့ၣ် အဘၣ်ဝဲဒၣ်ထိၣ်လဲၤသူခံဘ့ၣ်န့ၣ် ခဲအံၤန့ၣ် တဘၣ်မၤသံအီၤတဂ့ၤ နလဲၤဟံးန့ၣ် တဲဝဲ, ဟးက့ၤကၠီၣ်န့ၢ်ယၤလၢအံၤ ဝံသးစူၤလီၤ. နမ့ၢ်မိၣ်သးအီၣ်တၢ်အီတၢ်လၢ အဃၣ်ဃိဃၣ်ဃၢၤန့ၣ် ယဃ့အီၣ်န့ၢ်ဒၣ်ဝဲ, မ့ၢ်ဘၣ်ဃးဒီးလၢထိၣ်လဲၤသူခံဘ့ၣ်န့ၣ်ဒုး လိၣ်ဘၣ်တဘၣ်မၤသံဘၣ် တဲဝဲ, နမ့ၢ်မၤသံဘၣ်ဖုးဒုး တၢ်လီၢ်ဖဲဒုး ဘၣ်ဘၣ် သးတပာ်မူလီၤနၤဘၣ် တဲဝဲ တဘျီန့ၣ်တၢ်ဒ်သိးဒီးနီၢ်ဖိၣ်ဃဲမုၣ်ဒုး ဒ်သိးဒီးပှၤပာ်ဒိၣ်ကပာ်ထီယါန့ၣ် အဝဲတဲထီၣ်တၢ်ထံဃီန့ၣ် ပိာ်ပှၤပျံၤညီကဲဒီးနၤ, တဲဝဲဒၣ်သးတအီၣ်ဘၣ် သးတမၤသံဘၣ် မ့ၢ်ကန့ၣ်ဃီဒီး သးကလဲၤကွၢ်ကွၢ်နီၤ မ့ၢ်မ့ၢ်သးတၢ်တမ့ၢ်သးတၢ်, အါ မ့ၢ်နတၢ်တမ့ၢ်နတၢ်ဒီး မ့မ့ၢ်နတၢ်န့ၣ် ဟဲက့ၤကၠီလၢအံၤ, ယဃ့ဝံသးစူၤနၤတပှၢ်တၢၢ်လီၤ တလိၣ်ဘၣ်မၤဒၢၣ်မၤလီၢ်ဘၣ် တဲဝဲဒၣ်. တဘျီန့ၣ်တၢ် ဒ်သိးဒီးပှၤဟဲသီတဂၤန့ၣ် လဲၤကွၢ်ဝဲဒၣ်အဘၢန့ၣ်နီၤ, လဲၤကွၢ်ဒီးပှၤမ့ၢ်ကဲဃ့ၢ်နၤဘၣ်ဝဲဒၣ်ထိၣ်လဲၤသူခံဘ့ၣ်ဒီးဒီမိၢ်ဖးန့ၣ်နီၤ, အဝဲဟးက့ၤဝံၤဝဲဒၣ်န့ၣ်နီၤ ပှၤကွၢ်ဝဲဒၣ်ထိၣ်လဲၤသူခံဘ့ၣ်ဒီး ဒီးအီၣ်ဒီးအီ နကအီၣ်ဒုးပှၤ နီၢ်ဖိဃဲမုၣ်တအဲၣ်ဘၣ်, ခီဒုးတလိၣ်ဘၣ်, သးဟဲအိၣ်လၢပှၤဆိးပှၤတဲာ် သးဟဲအိၣ်တနံၤအိၣ်ကးတဝၤညီညါဒုး သးဘၣ်ကနၣ်ပှၤညီ, တၢ်ဒ်သိးဒီး သးဟဲအိၣ်ဒၣ်ဒ်သိးဒီး ဟဲကဲဂၤပျဲၢ်ယလီၤဒီး အီၣ်မ့ၢ်တအိၣ် အီမ့ၢ်တအိၣ်ဘၣ်ခီဒုး ပှၤဟ့ၣ်အီၣ်မးမိၢ်မိၢ်နီၢ်နီၢ်ယဲဒီး တဘျီခဲန့ၣ်တၢ် အဝဲန့ၣ်ဒီးဘၢထးဘျီဒီး အဝဲဟးက့ၤဝံၤဝဲဒၣ်န့ၣ်နီၤ. ဟးက့ၤဝံၤ ဟးက့ၤဝံၤ ဟးက့ၤဝံၤတုၤဝဲဒၣ်လၢနီၢ်ဖိဃဲမုၣ်အိၣ်န့ၣ်, နီၢ်ဖိဃဲမုၣ်တဲအီၤ ဟးထီၣ်ကၠီလၢယဒၢးပူၤအံၤ. ဘျီန့ၣ် ဒ်သိးဒီးပှၤဟဲသီတဂၤန့ၣ်ဒီး ဝဲလဲၤထီၣ်ကၠီဝဲဒၣ်နီၢ်ဖိဃဲမုၣ်ဒၢးပူၤန့ၣ်နီၤ. လဲၤထီၣ်ကၠီလၢနီၢ်ဖိဃဲမုၣ်ဒၢးဘျီဒုးတၢ် အဝဲတဲဃဲၣ်လီၤက့ၤ ပျၢ်ထီၣ်က့ၤ ပျၢ်ထီၣ်က့ၤဘျီဒုးတၢ် ဒ်သိးဒီး ထိၣ်လဲၤသူခံဘ့ၣ်န့ၣ် ပျၢ်ထီၣ်လီၤဒုး ဝဲဟးထီၣ်ဝဲဒၣ်န့ၣ်နီၤ. ဒ်သိးဒီးထိၣ်လဲၤသူခံဘ့ၣ်လီၤဒုး တထံၣ်ဘၣ်ပှၤကူ ထံၣ်ဘၣ်ပှၤကညီနီတဘျီဘၣ် ကစၢ်ပျံၤတၢ်ဖးညါန့ၣ်နီၤ. ဒ်သိးဒီး ဘၣ်ဒီးထိၣ်လဲၤသူထိၣ်လဲၤဝါလၢညါခါန့ၣ် ဆၣ်ဖိကီၢ်ဖိတနၢ်မက့န့ၣ်နီၤ. ဘၣ်ဒီးအတဲတၢ်ပိၢ်တၢ်သ့ၣ်သ့နီၤ တဲဒၣ်ပှၤကူပှၤကညီန့ၣ်နီၤ. မ့မ့ၢ်ခါဒုးတသ့ဘၣ်နီၤ မ့မ့ၢ်လၢညါခါတခါန့ၣ် တၢ်ပှၤတဲတၢ်လၢပျၢၤန့ၣ် အါတက့ၢ်လၢဆၣ်ဖိကီၢ်ဖိန့ၣ် တဲဒၣ်ဒီးပှၤကညီသ့ယဲလီၤနီၤ. တဘျီန့ၣ် နီၢ်ဖိဃဲမုၣ်န့ၣ်တဲအီၤ ဘၣ်ဃးလၢထိၣ်လဲၤသူဒီမိၢ်ဖးခံဘ့ၣ် နတဘၣ်ပျံၤတၢ်ဘၣ် တဲမ့ၢ်ဒၣ်တုၤလၢ နတုၤလၢယအိၣ်ဘျီန့ၣ် အအံၤန့ၣ် နဖိန့ၣ်ဟဲတဲဘၣ်ယၤမုၢ်ကီၢ်လီၤ တဲဝဲဒၣ်က့ၤကဒါဒီးလံ နအိၣ်ခိးတဖျၢၣ်ဖိလၢမုၢ်ဘၣ်လီၤတပၤန့ၣ် ကဘၣ်ဟဲလီၤ တဲဝဲဒၣ်. ဘျီန့ၣ် ထိၣ်လဲၤသူဒီမိၢ်ဖးခံဘ့ၣ်န့ၣ် သးခုထီၣ်ဝဲဒၣ်တကဲးနီၤ. တုၤမ့ၢ်လၢသးခုထီၣ်ဘျီဒုးတၢ် နီၢ်ဖိဃဲမုၣ်န့ၣ် ဟ့ၣ်အီၣ်ဟ့ၣ်အီဝဲဒၣ် အတၢ်သူတၢ်သၣ်ဒ့ဖိညၣ်ပီၢ်န့ၣ်နီၤ ကွၢ်လုၢ်အီၣ်လုၢ်အီဝဲဒၣ်ကၠၢ်ကၠၢ်နးနးနီၤ. လုၢ်အီၣ်လုၢ်အီအိၣ်ခိးခိးဝဲဒၣ်တုၤလၢ မုၢ်ဃ့လီၤလၢ 4 နၣ်ရံၣ် 4 နၣ်ရံၣ်ဘျဲၣ်လၢ 5 နၣ်ရံၣ်ဘျီဒုး အဖိတဘ့ၣ်န့ၣ် ဟဲယူၤဝဲဒၣ်ဒီးအသကိးဒ်သိးလၢပှၤဘုၣ်န့ၢ်အီၤတဘ့ၣ်န့ၣ်နီၤ. ဟဲက့ၤယူၤ ဟဲက့ၤယူၤ ဟဲက့ၤယူၤကၠီလီၤလၢ တိာ်ခိၣ်မဲာ်ခံန့ၣ် တၢ်အဝဲထံၣ်ဒီးအမိၢ်ပှၢ် ထံၣ်ဒီးဝဲအမိၢ်ဒီးအပၢ်လီၤဒုးတၢ် အဝဲသူၣ်ခုသးခုဝဲဒၣ်န့ၣ်နီၤ. သူၣ်ခုသးခုဝဲမတၤလီၤဒုးတၢ် ဖီၣ်ဟုဖီၣ်လၢာ်ဝဲလိာ်သးန့ၣ် တုၤမ့ၢ်လၢဖီၣ်ဟုဖီၣ်လၢာ်လိာ်သးတပျၢ်ဘိလီၤဒုးတၢ် မိၢ်ဧၢ တဲဝဲဒၣ် ယလဲၤကွၢ်လၢဘၢထးလီၤမၢ်လီၤဒီး ယဆိကမိၣ်သးလၢမၢ်နသံခီလံဧါ. အါ သံဒံးဘၣ် တဲဒၣ်ဘၣ်ဃးဒီးလၢ အံၤန့ၣ်သကိးမုၣ်အကစၢ်မုၣ်အံၤ တဲဒၣ် အတၢ်ကလုၢ်လီၤလၢ ဘၣ်ဃးလၢသးဘၣ်ကဘၢထးကစၢ်တဂၤန့ၣ် လိၣ်ဝဲတဘၣ်မၤသံမၤဒၢၣ်ဘၣ် တဲဝဲဒၣ်. တၢ်ကစီၣ်လၢသးအိၣ်အံၤ တၢ်ကစီၣ်ဝဲလၢအအိၣ်ဘျီဒုး ဒုးအီၣ်ဒုးအီသးဘျဲၣ်ဘျဲၣ် တဲတဘၣ်ကိၢ်တဘၣ်ဂီၤလၢၤဘၣ်. နီၢ်ဖိဃဲမုၣ်တဲအီၤ တမ့ၢ်ဘၣ် ထိၣ်လဲၤသူဖိ ဒီးသးဘုၣ်န့ၢ်ခံဘ့ၣ် ဒီးနသကိးအံၤန့ၣ် တယဲၢ်မ့ၢ်လၢသုသကိးလၢသုဟးပာ်ဖှိၣ်လီၤသးလၢသုမၤစၢၤဝဲဒၣ်ယၤလၢအခီၣ်ထံးခါန့ၣ်လၢ သုတူၢ်နးလိာ်သးလၢ သုလဲၤဟံးန့ၢ်ထံလၢပီၣ်လဲၣ်ပူၤန့ၣ် သုလီၤဘှံးသုလီၤတီၤရၤမး တဲဝဲဒၣ်ခဲအံၤန့ၣ် ဘၣ်ဃးလၢသုသကိးကျါန့ၣ် ဟဲက့ၤကိးဖှိၣ်က့ၤလၢယအိၣ်ခဲလၢာ် တဲဒၣ်ယကတဲဘၣ်သုတၢ်တမံၤ ဘျီန့ၣ်တၢ် တဲဝဲဒၣ်ထိၣ်လဲၤသူမိၢ်ပှၢ်ခံဘ့ၣ်န့ၣ် တဲဝဲဒၣ်နၤန့ၣ် တဘၣ်လိၣ်ဃ့လိၣ်ဟးလၢၤဘၣ် တဲဝဲဒၣ် အိၣ်က့ၤဒီးသးဖဲအံၤ သးဝဲဒၣ်န့ၣ် အခီဖျိလၢနၤလီၤ တဲဝဲဒၣ်ခီဖျိလၢနၤလီၤ မ့မ့ၢ်လၢနၤဘၣ်ဒီး ယမဲာ်ချံန့ၣ် အထံၣ်ဒီးတၢ်တသ့ဘၣ် တဲဝဲ ဒ်သိးဒီး ထိၣ်လဲၤသူဒီမိၢ်ဖးခံဘ့ၣ်န့ၣ် တဲအီၤမ့ၢ်ဒ်မ့ၢ် တမ့ၢ်လၢ ယကစၢ်ဒုးသ့ၣ်ညါဒုးတမ့ၢ်ယဲဘၣ် ဒ်သိးလၢ ယမိၢ်ယပၢ်ယဖံယဖုလၢညါန့ၣ် တဲကိၤဝဲဒၣ် မ့မ့ၢ်လၢသုမဲာ်ချံမ့ၢ်တထံၣ်တၢ်ဘၣ်န့ၣ် လဲၤမၤန့ၢ်ထံလၢပီၣ်လဲၣ်ပူၤန့ၣ် တၢ်လၢထံလၢပီၣ်လဲၣ်ပူၤကီးဒီး နဘၣ်လဲၤကီကီခဲခဲလီၤ တဲဝဲဒၣ်. နကဘၣ်လဲၤယူၤတၢ်ဘၢၣ်စၢၤန့ၣ် နသကိးမ့ၢ်တအိၣ်ဘၣ်ဒီး နမၤတ့ၢ်ဘၣ် တဲဝဲဒၣ်. တၢ်မ့ၢ်သးနၤဒုးမ့ၢ်တၢ်လၢ နတၢ်ဘူၣ်ဂ့ၤယဲလီၤ နတၢ်ဘူၣ်ဂ့ၤဒီး သးဖိမုၣ်ဒီးအသကိး မတၤဒီးဃူလိာ်သးဒီး အဝဲကျဲးစၢးလဲၤမၤဝဲဒီးန့ၢ်အီၤက့ၤ တဲဒၣ်မ့ၢ်တၢ်လၢနတၢ်ဘူၣ်အိၣ်န့ၣ်လီၤ. နီၢ်ဖိၣ်ဃဲမုၣ်တဲအီၤ, ဂ့ၤလၢသုလီၤ, ဂ့ၤလၢသးတၢ်ဘူၣ်တအိၣ်ဒံး, အခါန့ၣ်ဘၣ်ဃးဒီးလၢ နသူတၢ်အီၣ် နသူတၢ်အီန့ၣ်, ဘၣ်ဃးဖဲသးတၢ်လီၢ်တၢ်ကျဲအံၤန့ၣ် သုအီၣ်မ့ၢ်တဘျဲ သုအီမ့ၢ်တဘျဲဘၣ်န့ၣ်, ဘၣ်ဆၣ်ဒီးသုကစၢ်မ့ၢ်ဟးဃုအီၣ်နာ်က့န့ၣ် ဟးက့ၤမံဖဲသးအိၣ်အံၤ, တဘၣ်လိၣ်ဟးဖျိးလၢအခါကိၢ်ခါဃၢၤဘၣ်, ပှၤကညီအါဒံအါဂၤန့ၣ် ကခးအီၣ်ဘၣ်ကီၢ်သု, တဲဝဲ. ပှၤတဘျီန့ၣ်တၢ် မ့ၢ်ဘၣ်ဃးဒီးလၢ အဖိခံဘ့ၣ်ဒီး အဖိတဘ့ၣ်ဒီးအတကိးလၢ ပှၤဘုၣ်န့ၢ်အတဘ့ၣ်န့ၣ်, လဲၤဃုကိးက့ၤဝဲဒၣ်အတကိးန့ၣ်, လဲၤဃုကိးက့ၤဝဲအတကိး, လဲၤဃုကိး, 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 ထံၣ်ဝဲဒၣ်လၢာ်, ထံၣ်ဝဲဒၣ်လၢာ်လီၤဒုးတၢ်, မၢဝဲတၢ်ဟဲလၢ အကစၢ်မုၣ်န့ၣ်နီၤ, ဒ်သိးကဘုၣ်န့ၢ်အတဘ့ၣ်န့ၣ်နီၤ, ဘျီညါခဲန့ၣ်တၢ် ဟဲဝဲဒၣ်န့ၣ်နီၤ, တဲဘၣ်ဝံၤလီၤဟဲ, ဟဲ ဟဲပှၢ်, ပှၤအိၣ်ဖှိၣ်ဝဲဒၣ်ဆီလီၤသးန့ၣ် ထိၣ်ထိၣ်လဲၤသူဖိန့ၣ် အဘ့ၣ် 10 လၢအလဲၤဟံးန့ၢ်တၢ်န့ၣ်နီၤ. တဲဝဲဒၣ်သုလဲၤဟံးန့ၢ်ထံန့ၣ် သု ဘ့ၣ် 10 အံၤယါ, ဂၤတဲ ဂၤဘ့ၣ် 10 အံၤလီၤ, ဂၤဘ့ၣ် 10 လီၤ, တူၢ်နၤလီၤသးလၢလဲၤဟံးန့ၢ်ထံန့ၣ်, ဘၣ်လံ, ပှၤကညီလၢ သုလဲၤဟံးန့ၢ်ယၤဒုးတၢ်ဘျုးတၢ်ဖှိၣ်ဒိၣ်မး, အခါဒုးလၢ သုတၢ်လဲၤသုတၢ်က့ၤဒုး သုတဘၣ်လိၣ်ဟးယံာ်ယံာ်လၢၤဘၣ်, သုတဘၣ်လိၣ်ဃုအီၣ်ဃုအီလၢၤဘၣ်, အခါန့ၣ်ဖဲ သုမိၣ်သးအီၣ်တၢ်န့ၣ် ယကမၢဝဲဒၣ်ကခူၣ်ဝဲဒၣ်ထံကမါတဖျၢၣ်, တဲဝဲဒၣ်, ဘၣ်ဃးလၢထံကမါတဖျၢၣ်အံၤ ယကဘုၣ်ဒ့ၣ် ယကဘုၣ်ညၣ်, ကဘုၣ်န့ၢ်သုဆၣ်အီၣ်လီၤ, တၢ်သုအီၣ်ညီနုၢ်ယၤန့ၣ်ဒုး သုဘၣ်အီၣ်ယၤန့ၣ် တဲဝဲဒၣ်, တနါမ့ၢ်က့ဒုး တုၤမ့ၢ်လၢသုဟဲအိၣ်ဒီးယၤဘျီဒီး ယမ့ၢ်တဲသုဒုးသုဘၣ်ကနၣ် တဲဝဲဒၣ်. အါ တဘၣ်တၢ်နီတမံၤဘၣ်, တဲဒၣ်နမ့ၢ်တဲဝဲဒုးပကကနၣ်. ဘျီညါခဲန့ၣ်တၢ် နီၢ်ဖိၣ်ဃဲမုၣ်န့ၣ်တဲလီၤဒၣ် ပှၤဘ့ၣ် 10 အံၤ, ဘၣ်ဃးဒီးလၢပှၤဘ့ၣ် 10 အံၤန့ၣ် ကဘၣ်အိၣ်က့ၤဒီးယၤ, ပှၤဘ့ၣ် 10 န့ၣ် လၢအကျါန့ၣ်ဃိးဘ့ၣ်န့ၣ် အမိၢ်မ့ၢ်အပၢ် အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ တဲဝဲဒၣ်, က့ၤကိးန့ၢ်မ့ၢ်ဟဲအိၣ်ဒီးသးခဲလၢာ်, ဘၣ်ဃးလၢ ပှၤဘ့ၣ် 10 န့ၣ် မၤဘျုးမၤဖှိၣ်ယၤ, မၤလဲၤထီၣ်လဲၤထီယၤ, ဒ်သိးဒီးတမၤဖှီၣ်မၤနးယၤဧါ တဲဝဲဒၣ်. မ့တမ့ၢ်လၢပှၤဘ့ၣ် 10 ဂၤဒီး ယၤဒီး တမ့ၢ်လၢယကဲထီၣ်လၢပှၤကူပှၤကညီလၢၤဘၣ် တဲဝဲ, ယကဘၣ်သံတီၢ်ဘုၣ်လံလီၤ. ဒ်သိးဒီး ထူၣ်လဲၤထီၣ်လဲၤသူမိၢ်ပှၢ်ခံဘ့ၣ်န့ၣ်နီၤ, ထူၣ်လဲၤသူဒီမိၢ်ဖးခံဘ့ၣ်န့ၣ် တဲအီၤ, နကဲထီၣ်ပှၤကညီ နမ့ၢ်တၢ်လၢနတၢ်ဘူၣ်တၢ်ဘါအိၣ်ဒံးလီၤ, နတသံဘၣ်ဒံးက့ဘၣ်. ခီဒုးနတဲလၢတၢ်ဂ့ၤလၢယၤဒ်တမ့ၢ်ဘၣ် တၢ်ဂ့ၤလၢနဘုၣ်နဘ့ၣ်န့ၣ်က့ နကစၢ်ဃီဒီး အဂ့ၤယဲလီၤ, ခဲလၢာ်ကျါန့ၣ် အဂ့ၤခဲလၢာ်လီၤ, တဲဝဲတမ့ၢ်လၢအဂ့ၤထီၣ်ထီၣ်ဖဲသးန့ၣ်တမ့ၢ်ယဲဘၣ်. ပကဲထီၣ် ဆၣ်ဖိကီၢ်ဖိမ့ၢ်ဂ့ၤ, ပှၤကူပှၤကညီမ့ၢ်ဂ့ၤ, တဲပမ့ၢ်ဃူလိာ်သးန့ၣ် ကဲထီၣ်ဝဲဒၣ် တၢ်ဖးဒိၣ်ဖးထီတမံၤ, နတထံၣ်ဘၣ်ဒီးယထံၣ်, နတသ့ၣ်ညါဘၣ်ဒီးယသ့ၣ်ညါ, နတလဲၤတတုၤဘၣ်ဒီးယလဲၤတုၤ တဲဝဲဒၣ်. တၢ်ခဲလၢာ်န့ၣ် ပကဘၣ်သ့ၣ်ညါ ပကဘၣ်ဃူလိာ်သး တဲဝဲ. ပှၤနီၢ်ဖိၣ်ဃဲမုၣ်န့ၣ် ကနၣ်ဝဲဒၣ်ထူၣ်လဲၤသူဒီမိၢ်ဖးခံဘ့ၣ်န့ၣ် ကတိၤတၢ်ဒီး ကနၣ်ဝဲဘၣ်က့ၤ တဘျီန့ၣ် နီၢ်ဖိၣ်ဃဲမုၣ်န့ၣ် ကိးထီၣ်ဝဲဒၣ်ပှၤဒူပှၤတဝီန့ၣ် ကဲ ခါအံၤဒုး ခူၣ်န့ၢ်သးကမါဖးဒိၣ်တဖျၢၣ် တဲဒၣ်. ပှၤဒူပှၤတဝီဒုး တၢ်တဘၣ်ဖံးတဘၣ်မၤဒိၣ်ဒိၣ်ဘၣ် မၤနာ်က့ဒုး မၤဖဲဖၢကၢ်ဖၢကၢ်န့ၣ် အီၣ်မးတလၢာ် အီၣ်မးတလၢာ်ဒီးနီၤ ပှၤဃူထီၣ်လိာ်သးလီၤန့ၣ် ခူၣ်ဝဲထံကမါလၢန့ၣ်နီၤ, ခူၣ် ခူၣ်ပှၤအိၣ်ညီ အလဲၣ်န့ၣ်အိၣ်ညီလၢ 30 40 ယဲန့ၣ် အပျၢ်န့ၣ်, လၢအယီၢ်ဃီဒီးကအိၣ်ညီပျၢ် 10 ယဲန့ၣ်. ပှၤဘျီညါခဲန့ၣ်တၢ် ကိးထီၣ်ဝဲပှၤဒူဖိပှၤတဝီဖိန့ၣ် ကဲ ဘၣ်ဃးလၢဒ့ၣ် မိၢ်ဒံၣ်ညၣ်မိၢ်ဒံၣ်န့ၣ် တဲဝဲဟဲက့ၤပျၢ်လီၤဖဲကမါပူၤအံၤ, အအိၣ်ဒံၣ်အိၣ်ဖိထီၣ်ဝဲ တဲဝဲဒၣ်သးကထိၣ်တကျးအံၤဒီး တၢ်တအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်ခဲခီန့ၣ် ဘျီန့ၣ်ထိၣ်ဃီဒုး ပှၤသူၣ်ခုသးခုအီၤက့ၤနီၤ, တ့န့ၢ်ဝဲဒၣ်ထိၣ်န့ၣ်အလီၢ်တလိၣ်ယဲလီၤနီၤ. တ့န့ၢ်ဝဲဒၣ်ထိၣ်လီၢ်တလိၣ်န့ၣ် ထိၣ်တဒုမုၢ်ဟါဟါဒီး ဟဲက့ၤအိၣ်ဖှိၣ်ဖဲန့ၣ် ဟဲက့ၤမံဖဲန့ၣ်လီၤနီၤ. တနွံတဘျီ တနွံတဘျီဒ်သိးဒီး ပှၤဒူဖိပှၤတဝီဖိန့ၣ် လဲၤမၤပျီလဲၤခွဲးပျီန့ၣ် လဲၤမၤကဆှီက့ၤထိၣ်အ့ၣ်ထိၣ်ဆံၣ်လၢန့ၣ်နီၤ. လဲၤမၤပျီလဲၤမၤဆှံထိၣ်အ့ၣ်ထိၣ်ဆံၣ်လၢန့ၣ် ပှၤပှၤတဝီဖိဒုး လဲၤဃုဝဲဒ့ၣ် လဲၤဃုဝဲညၣ်န့ၣ် ဟဲက့ၤပျၢ်လီၤန့ၣ် ပှၤညၣ်ကျါန့ၣ်ဂုာ်မး တဲဝဲဒၣ်. ထိၣ်တဒူၣ်န့ၣ် ပှၤဘၣ်ဃးဒီးလၢ က့ၤကိးန့ၢ်ဝဲဒၣ်အမိၢ်ပှၢ်ကျါန့ၣ် ဟဲအိၣ်ဖှိၣ်ဝဲဖဲန့ၣ်ခဲလၢာ်နီၤ. ဖဲကမါတဖျၢၣ်န့ၣ် ညၣ်န့ၣ် အီၣ်ဝဲမးတကဲ အီၣ်ဝဲမးတကီဘၣ်နီၤ. ပ ပှၤဘၣ်ဃးဒီးလၢပှၤဒူဖိပှၤသဝီဖိန့ၣ် ဝဲတဲလိာ်သးနီၤ, ပှၤဘၣ်ဃးဒီးလၢနီၢ်ဖိဃဲမုၣ်ယဲနီၤ, လီၤကမၢလီၤကမၣ်ယဲ, အဝဲဒီးကျၢလိာ်သးမးဒီးထိၣ်ဖိဒီးလံၣ်ဖိတသ့နၤ. တနီၤနီၤတဲလၢအကျါန့ၣ်နီၤ, တၢ်လၢပှၤကူပှၤကညီန့ၣ် အဝဲဟဲသးလၢအတၤလၣ်လီၤ တဲဝဲဒၣ်. အတၤလၣ်မ့ၢ်တအိၣ်ဘၣ်န့ၣ် အဝဲမၤဝဲဒ်န့ၣ်တသ့ဘၣ် တဲဝဲဒၣ်. အၢဒီးဘၣ်ဒီးကမ့ၢ်ကဲဃဲနၤန့ၣ်တဲန့ၣ်တဲဝဲ. တဘျီန့ၣ် နီၢ်ဖိဃဲမုၣ်န့ၣ်တၢ် အဝဲတဲဝဲဒၣ်ထိၣ်လဲၤသူ ဒီမိၢ်ဖးက့ဘ့ၣ်နီၤ, တၢ်ခါဒုးယကမၢလီၤကီးစှီသု, တဲထိၣ်လဲၤသူဒီမိၢ်ဖးက့ဘ့ၣ်အံၤ, နသိၣ်က့ၤနဖိနလံၤ ဘၣ်ဃးဒီးလၢမ့ၢ်ဘၣ်လၢလါသံလါပှဲၤန့ၣ် သုတဘၣ်လိၣ်လဲၤဃုအီၣ်သိၣ် သုတဘၣ်လိၣ်လဲၤဃုအီၣ်ဘၣ်, သုကဘၣ်ကိးဆၣ်ဖဲတနံၤဂီၢ်တနံၤဂီၢ်န့ၣ်, လါသံလါပှဲၤလါဒီဖးန့ၣ် သုကဘၣ်ကိးအီၣ်သုဆၣ်. တဘၣ်ကိၢ်ဘၣ်, ထိၣ်လဲၤသူ ဒီမိၢ်ဖးက့ဘ့ၣ်န့ၣ်တဲအီၤ, မ့ၢ်ဘၣ်ဃးလၢပဒံၣ်ပဖိကျါဒုးပသိၣ်န့ၣ် ပသီန့ၣ်လီၤ. ဖဲသုတချုးတုၤလၢ လါပှဲၤဒံးဘၣ်န့ၣ် တၢ်တနံၤညါအံၤလါဖံးလၢဂီၤန့ၣ် လါပှဲၤန့ၣ် သုအီၣ်ဘၣ်သုဆၣ်န့ၣ် မ့ၢ်ဘျဲၣ်မးလီၤဝဲဒၣ်. ဖဲတၢ်တနံၤတီၢ်ပူၤန့ၣ် ပကအိၣ်ဃူဃူဖိးဖိးလီၤ ပတအီၣ်တၢ်ပတအီတၢ်ဘၣ်, ဒ်သိးဒီးပကဆ့ၣ်နီၤစံးတယါ ဒ်သိးပကဆ့ၣ်နီၤစံးတယါ ပကန့ၢ်ဒၣ်ဝဲသံလၢယဲၢ်ပၤန့ၣ် ပကဒ်သိးဒီးခဲကီၢ်တဃၣ် ခဲကီၢ်တဃၣ် ခဲကီၢ်တဃၣ် ဖဲတဃၣ်ညါသ့ၣ်သ့ၣ်ဧါ, ဒီးပတၢ်ဘူၣ်ပတၢ်ဘါတကဂ့ၤအီၤဒၣ်ဝဲ ပှၤကညီလၢမ့ၢ်ဟဲကူၣ်ဟဲကၢ်ပှၤတနၤမက့ဒီး ဒ်သိးလၢတန့ၢ်ဘၣ်. တၢ်ထံလၢမူခိၣ် တၢ်တီလၢမူခိၣ်ဒီး ကကွၢ်လီၤဝဲပှၤဒီး ဒ်သိးပှၤတဒူၣ်န့ၣ် အအိၣ်ဃူအအိၣ်ဖိး ဒီးဒ်သိးဒီးအကၠိအကမီၤမတၤကအိၣ်ထီၣ် ဒ်သိးဒီးတၢ်ထံတၢ်တီသ့ၣ် ကအီၣ်စံးအီၣ်မတြၢၤပှၤ ဒီးဆူမဲာ်ညါသ့ၣ် တၢ်ထံတၢ်တီကစၢ်သ့ၣ်ကရူလီၤရၤလီၤန့ၢ်ပှၤလၢတၢ်အီၣ်ကုာ်အီၣ်ပှဲၤ, ဒီးပတဘၣ်လဲၤဖံး တဘၣ်လဲၤမၤအိၣ်က့ၤလၢပအီၣ်သ့ၣ်သ့ၣ်ဧါ, ပမၤမ့ၢ်တုၤလီၤ သ့ၣ်လၢယဲၢ်ပၤလၢပမၤမ့ၢ်တုၤလီၤတီၤလီၤန့ၣ် ဘၣ်တဘၣ်လၢ တၢ်ကကွၢ်ပှၤဒီးကလဲၤဝဲသးတမံၤမံၤဧါ, ဝဲမၢလီၤဝဲဒၣ်ထိၣ်လဲၤသူခံဘ့ၣ်န့ၣ်နီၤ. တဘျီန့ၣ် ထိၣ်လဲၤသူခံဘ့ၣ်န့ၣ်ဒုးလီၤဝဲဒၣ်န့ၣ် ထိၣ်လဲၤသူခံဘ့ၣ်န့ၣ်ဒုးလီၤဒုးတၢ်, ပမ့ၢ်ဘၣ်တဲဝဲလၢအဒံၣ်အဖိကျါန့ၣ်ဟဲက့ၤနီၤ, အဒံၣ်အဖိကျါန့ၣ်ဟဲက့ၤလီၤဒုးတၢ်, အဝဲမၢလီၤကိးထီၣ်ဝဲဒၣ်အဒံၣ်ဖိန့ၣ်, ဘၣ်ဃးလၢဂီၤတနံၤန့ၣ် လါပှဲၤ တၢ်တနံၤညါကဲဒုးပကအီၣ်ဘၣ်ဆၣ်လၢကးကး လၢထိၣ်လဲၤသူမိၢ်ပှၢ်ဂီၤဒုး တဲလီၤဝဲဒၣ်အဖိအလံၤဝံၤလီၤဒုးတၢ်, အဖိအလံၤန့ၣ် ကနၣ်အီၤပြးက့ၤလီၤနီၤ. တုၤမ့ၢ်လၢအဖိအလံၤကနၣ်အီၤဘျီဒုး ထိၣ်လဲၤသူမိၢ်ပှၢ်ခံဘ့ၣ်န့ၣ် တုၤလၢမုၢ်ဆ့ၣ်ဝါထီၣ်, မုၢ်ဆ့ၣ်ဝါထီၣ်ဘၣ်ဖဲလါပှဲၤတနံၤန့ၣ် အဝဲလဲၤအိၣ်ဝဲလၢပှၤကညီကျါန့ၣ်နီၤ. ဆ့ၣ်နီၤအိၣ်ဝဲပာ်ကဲစ့ၢ်လၢ ဆ့ၣ်နီၤဟံးထီၣ်ဝဲသံလၢယဲၢ်ပၤန့ၣ်နီၤ. မၤဝဲဒၣ်ဃူဃူဖိးဖိးလီၤ ဒီးထိၣ်ဖိဒီးလံၣ်ဖိဒီးပှၤကူပှၤကညီနီၤ. အိၣ်ဝဲဒၣ်န့ၣ်တနံၤတုၤလၢမုၢ်ဟါလီၤဒုး, မုၢ်ဒုးဘၣ်လံ, တဲဒၣ်ဘၣ်ဃးပှၤကူဖိပှၤကညီဖိ ထိၣ်ဖိလံၣ်ဖိ, ခါဒုးတၢ်တနံၤဒုးတုၤလၢတၢ်ကခံးလီၤတဲဝဲ, ခါဒုး ဖဲဆၢကတီၢ်ခါဒုး သုမ့ၢ်လဲၤဃုအီၣ်လဲၤဃုအီၣ်ဒုးကချုးဒံးဖဲတၢ်တနံၤညါတီၢ်ပူၤဒုး, ခဲကီးဒီးသုလီၤဘဲကဒိၣ် တဲဒၣ်ပှၤကညီလၢ အနီၢ်ဆံးအိၣ် အညါကၢ်ဒီးအိၣ် မ့ၢ်လီၤဘဲဖုးဘၣ်သ့ၣ်သ့ၣ်ဒီး ခဲကီးကလီၤဘှး ကကဲထီၣ်ဒီးတၢ်ဆူးတၢ်ဆါ တဲဝဲ. တဘျီန့ၣ်မ့မ့ၢ်လၢ အညါဘီၣ်ကျါဒီး လဲၤဃုအီၣ်လဲၤဃုအီၣ်ဝဲဒၣ်န့ၣ်နီၤ, မ့မ့ၢ်လၢအသးပှၢ်လၢကိးမ့ၤကိးထံနဲၣ်ကျါဒီး အိၣ်ဝဲဒၣ်န့ၣ် တလဲၤဃုအီၣ်လဲၤဃုအီၣ်ဘၣ်နီၤ. အိၣ်တုၤဝဲလၢတၢ်ခံးလၢမုၢ်ဝါန့ၣ်နီၤ, တုၤလၢတၢ်ခံးလၢမုၢ်ဝါလီၤဒီး ဟိးထီၣ်ဒီးလဲၤဃုအီၣ်ကဒါဒီးအဆၣ်န့ၣ်နီၤ. လဲၤဃုအီၣ်ကဒါဒီးအဆၣ်လီၤဒုးတၢ်, ပမ့ၢ်ဘၣ်တဲ ထိၣ်တဒူၣ်န့ၣ်နီၤ, ထိၣ်တဒူၣ်ဒီးပှၤကညီတဒူၣ်န့ၣ် တဲပှၤကညီတဝီတဖျၢၣ်န့ၣ်, ပှၤ ဒ်သိးလၢ အိၣ်ဝဲဒၣ်လၢ တၢ်န့ၣ် ဖဲပှၤတဝီတဖျၢၣ်န့ၣ် ဒ်သိးလၢ အဃၣ်ဃၢၤန့ၣ် ပှၤတဝီန့ၣ်အိၣ်ဒီးတဖျၢၣ်ခံဖျၢၣ်ညါက့ၤတၢ်န့ၣ်, တၢ်လၢပှၤကညီလၢညါခါန့ၣ် တၢ်တမ့ၢ်လၢအိၣ်ဖှိၣ်ဒိၣ်ဘၣ်ဒၣ်ဧါ, ဒီးတဖျၢၣ်န့ၣ်ဟးအိၣ် တဝီတဖျၢၣ်န့ၣ် ဟးအိၣ်တၢ်တဲဖဲတဲ 20 30, တဖျၢၣ် 20 30 န့ၣ် တၢ်တဝီလၢညါခါန့ၣ် တမ့ၢ်လၢ အကဲဝဲဒၣ်တၢ်ထိးတၢ်တီၤအိၣ်ဘၣ်နီၤ. ဝဲအိၣ်ဝဲဒၣ်တနံၣ်ခံနံၣ်သၢနံၣ်ဘျီဒီး ဝဲပျီ ဒူပျီတဝီလီၤနီၤ. အိၣ်အိၣ်အိၣ်ခံနံၣ်သၢနံၣ်ဒီးဒုးပျီဒူပျီတဝီလီၤနီၤ ပှၤကညီလၢညါခါန့ၣ်နီၤ. တၢ်မ့ၢ်အိၣ်ဝဲဒၣ်ဖဲ တလိၣ်လီၢ်လီၢ်န့ၣ် ဘၣ်ဝံဘၣ်ကၠီအီၣ်ယံၤနီၤ. ဘၣ်ဝံဘၣ်ကၠီအီၣ်ယံၤလီၤဒီး ပမ့ၢ်ဘၣ်တဲ ပှၤကညီလၢညါခါန့ၣ် တၢ်ဝံအီၣ်ကၠီအီၣ်ယံၤလီၤဒီး မၤဝဲတပ့ၤက့ဘၣ်နီၤ. ဒ်သိးလၢ ပှၤဒူပှၤတဝီအိၣ်ဒီးတဖျၢၣ်တဲဒၣ် အိၣ်ဒီးပှၤဟံၣ်ခိၣ်န့ၣ် ဘၣ်ဒီးအိၣ်ဖဲ 30 နီၤ. ပှၤအိၣ်ဖဲ 30 န့ၣ် ပှၤဒူပှၤတဝီတဖျၢၣ်န့ၣ် တၢ်လၢဒူတဝီသ့ၣ် တၢ်လၢနအိၣ်ဒၣ်ဒူတဝီသ့ၣ် ဒူတဝီန့ၣ် ပှၤပာ်လီၤန့ၣ် အခိၣ်အခိၣ်န့ၣ် ကဘၣ်အိၣ်တဂၤတဂၤလီၤနီၤ. လၢကဘၣ်ကွၢ်ဒူကွၢ်တဝီ, ဒ်သိးလၢညါန့ၣ် တၢ်ပှၤမၤတၢ်ဟံၣ်ဃၢၤ ပှၤလုၢ်တၢ်အိၣ်တမံၤမးနီၤ, ပှၤလုၢ်ဒီဟံၣ်ဒၣ်အိၣ်တမံၤနီၤ. ပှၤဘျီညါခဲန့ၣ် တၢ်ပှၤဒူပှၤတဝီလၢန့ၣ် တဲလီၤသး, ပအိၣ်တၢ်တလီၢ်တလီၢ်ဒီး တၢ်ဘၢၣ်စၢၤဒုးယံာ်လံ, န့ၢ်လၢခံနံၣ်သၢနံၣ် ကနုာ်လီၤလၢလွံၢ်နံၣ်လီၤဒီး ကဘၣ်ပျီဒူပျီတဝီယဲၢ်ဒီးနၤ. အါ, တဲလီၤသးမ့ၢ်ပျီဒုးပျီသ့နၤ, ပှၤယဲအံၤဖံးတကဲမၤတကဲမၢတၢ်အံၤ, ဘၣ်ဝံအီၣ်ဘုဝံအီၣ်ဟုယံာ်ယံာ်ဒီး ဘၣ်မ့ၢ်ပျီဒူပျီတဝီဒီး ကဖဲးအီၣ်ဘူးဘူး, ဒီးလီၢ်ဒီးဝံအီၣ်ဘၣ်ကဘူးတကဲး. ဘျီန့ၣ်တၢ် တဝီသးပှၢ်န့ၣ်တၢ် ကွဲထီၣ်လီၤသးဖဲပှၤကညီဂၤ 10 10 ဘျဲၣ်နီၤ. ကဲ, ဒ်သိးဒီးပကပျီတၢ်လီၢ်ပျီတၢ်ကျဲန့ၣ် ပကဘၣ်ဟးဆှၣ်တၢ်လီၢ်တၢ်ကျဲ တဲဝဲဒၣ်. ဘိၣ်ထီၣ်ဒီးမ့ၤ ဘိၣ်ထီၣ်ဒီးထံ တဝီသးပှၢ်န့ၣ် ဘိၣ်ထီၣ်ဒီးမ့ၤ ဘိၣ်ထီၣ်ထံလီၤဒီး ကွဲလီၤသးပှၤကညီဂၤ 10 န့ၣ် လဲၤထီၣ်လၢပှၢ်ပူၤန့ၣ်နီၤ. ဟးဃုကွၢ်ဝဲဒၣ်ဒူလီၢ်တဝီလီၢ်န့ၣ်နီၤ. ဘျီညါခဲန့ၣ် ဝဲထီၣ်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 ကစၢၢ်န့ၣ် ဝဲလီၤဝဲဒၣ်လၢကစၢၢ်ချၢတပၤန့ၣ်နီၤ. ဝဲလီၤလၢကစၢၢ်ချၢတပၤန့ၣ် ဝဲကွၢ်ကၠိလီၤတၢ်တၢ်တလိၣ်န့ၣ် ဒ်သိးဝဲလၢပှၤဒူပှၤတဝီအိၣ်ညီဖးဒိၣ်တဖျၢၣ်ညါလဲၣ်နီၤ. ဒ်သိးဝဲတၢ်သီၣ်မၤထုးထုးထီထီ တၢ်သီၣ်တထုးထီတထိရၤလံ. ပှၤတဘျီညါခဲန့ၣ်တၢ် တဲလီၤသးဝဲဒၣ်ပှၤကညီဂၤ 10 န့ၣ်နီၤ, တဲသးအါအါ ပကလဲၤညီလၢန့ၣ်တထံၣ်ဧါနၤ. ကွၢ်ဒုးဒ်သိးဒီးတၢ်လီၤပျံၤတၢ်လီၤပျီရၤလံတၢ်လိၣ်န့ၣ်, အါ မ့ၢ်လဲၤလဲၤလဲၤနၤ လဲၤကွၢ်ပယၤ တၢ်မၤကမံၤပှၤထၢဂီၢ်, ပမ့ၢ်လဲၤသ့ၣ် ပကန့ၢ်ကဒီးတၢ်သူတၢ်ပိၤယဲၢ်ဧါနၤ တဲဝဲ. ပှၤကညီဂၤ 10 အကျါန့ၣ်နီၤ တဲလီၤသးဘၣ်နၢ်လီၤက့နၤနီၤ. တဘျီန့ၣ်လဲၤဝဲဒၣ်နီၤ လီၤကစၢၢ်န့ၣ်လီၤ လီၤ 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 တုၤအီၤလၢထံကျိပူၤန့ၣ်နီၤ. တုၤလီၤထံကျိလီၤဒုး ပှၤလီၤဃီထံန့ၣ် လီၤဃီ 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 ပှၤ လီၤဃီဒုးတုၤလီၤလၢပှၤတဝီဃီနီၤ. ကွၢ်ဝဲတၢ်အံၤဒုး မ့ၢ်တၢ်ပှၤမံၤပှၤထၢလဲၣ်နၤ. တဲဒၣ်ဒ်သိးပတဲအံၤဒီး တဲဒၣ်ဒ်သိးပတဲအံၤ လိလီၤဆ့လိလီၤထဲလိလီၤ နံၣ်လိလီၤမတၤဒီး ဆူဘုယီၢ်ဘုဒ်သိးသိးလၢမနၤ. အါ လဲၤညီလၢအအိၣ်ဒံးဧါ တဲလီၤသး. အါ လဲၤလဲၤသု. ဘျီန့ၣ်လဲၤဃီၤဝဲဒၣ်န့ၣ်နီၤ. လဲၤဃီၤဝဲဒီးကိး ဒိၣ်ဖုပှၢ် ဒိၣ်ဖုပှၢ်သုမၤလံ. ဟ့ ဆူဘုယီၢ်ဘု တဲဝဲဒီး သုအိၣ်ဟံၣ်သုအိၣ်ဃီဖဲလဲၣ် သုပၢၢ်ထီၣ်မၤလၢအံၤ. အါ တဲဝဲဒၣ် ပအိၣ်ဒၣ်ဃီလၢတၢ်လူၢ်ချၢပၤန့ၣ်, ဒီးသုအိၣ်လၢတၢ်လူၢ်ချၢပၤန့ၣ် သုဟဲဟးလၢအံၤကလီၤ. ဟ့ ဒီးတၢ်တနံၤညါအံၤဒီး ဟဲဟးဒီးတိၢ်နီၣ်မးလၢသုဒီးသုအိၣ်ဒၣ်အံၤဖးယံာ်လံအသု, ဒီးဖးယံာ်လံမး တဲအိၣ်ဒီးလ့ၣ်အိၣ်ဒီးလီၤအိၣ်ဒီးကျီၢ်အိၣ်ဒီးပနၢ်ဒီဒူၣ်ဝဲအံၤ. တဲဝဲဒၣ်သုအိၣ်ဒၣ်ကါဒုးအိၣ်ဒၣ်မုာ်ဝဲဒီး, နာ်က့ဒီးမ့ၢ်ဘၣ်လဲၤထုးအီၣ်ဘုထုးအီၣ်ဟုဒီးထုးလၢလ့ၣ်လၢလီၤသ့ၣ်သ့လီၤမးဒၣ်အံၤ, ဒီးသ့ဝဲယၤ ဒီးသုလဲၤသုက့ၤဖဲလီၤ. ဆိကမိၣ်သးအိၣ်လၢန့ၣ်ဒီး ဘၣ်ဝံအီၣ်ဘၣ်ကၠီယံၤ တဲဝဲဆိကမိၣ်သးလၢကပျီဒီးလီၢ် ကပျီဒူပျီတဝီဒီး ဟးဃုတၢ်လီၢ်တၢ်ကျဲဒီး ဟဲတိၢ်နီၣ်အီၤလၢသုဒ့ၣ်ပှၤဟဲအိၣ်ညီဒီးသုဒ့ၣ်တဘၣ်တက့ၢ်အီၤ. အါ သ့ၣ်ညါဘၣ် ဘၣ်လဲၤကးလၢ ပသရၣ်န့ၣ်ဒုး တဲဝဲ, ဖဲလဲၣ်သုသရၣ်အိၣ်. အါ သရၣ်အိၣ်ဝဲဒုး တဲဝဲ သရၣ်အိၣ်နီၢ်ဖိၣ်ဃဲမုၣ် ကိးဒၣ်နီၢ်ဖိၣ်ဃဲမုၣ်န့ၣ်. အါ မ့ၢ်ယၤန့ၣ်ဒုး လဲၤဆှၢဒၣ်တဲဝဲ. အါ မ့ၢ်ဘၣ်လဲၤဆှၢဒီးလဲၤယၤ, တၢ်ပှၤတမှံၤဟဲတုၤဒုး ကဘၣ်တူၢ်လိာ်ပှၤတမှံၤဒီး ဘျီန့ၣ်လဲၤဃီၤဝဲဒၣ်န့ၣ်နီၤ, လဲၤလဲၤလဲၤတုၤလၢနီၢ်ဖိၣ်ဃဲမုၣ်န့ၣ်နီၤ, လဲၤကိးဝဲဒၣ်လၢနီၢ်ဖိၣ်ဃဲမုၣ်, ဝဲနီၢ်ဖိၣ်ဃဲမုၣ်, ဧၢ တၢ်ကိးဆၢအီၤ, အလီၤ, ယဲ ပှၤတမှံၤဟဲဟးလၢနအိၣ်ဝဲ တဲဝဲ, ဒီးဟဲထီၣ်သု ဟဲထီၣ်သု တဲဝဲ. ဘျီညါခဲန့ၣ် တဂၤလဲၤထီၣ်န့ၣ် ပှၤလဲၤထီၣ်လီၤဒုးတၢ်, ဝဲကးဝဲဒၣ်ပှၤတမှံၤန့ၣ်, ပှၤတမှံၤတလိၣ်ဒီး မ့ၢ်သုဟဲထီၣ်တနံၤညါဒီး မ့ၢ်သုကလဲၤသုကက့ၤဖဲလီၤ, သုဟဲတုၤမးလၢအံၤ သုအိၣ်သုအိၣ်ထီၣ်သုအိၣ်လီၤ သုအိၣ်ထံခံ သုအိၣ်ထံဘိဖဲလဲၣ် သုကျါအံၤ သုကဲပှၤမံၤ သုကဲပှၤထၢကွၢ်. ပှၤဂၤတဆံန့ၣ်တဲအီၤ တမ့ၢ်ကဲဂၤမံၤကဲပှၤထၢဘၣ်, ပအိၣ်ဒၣ်လၢတၢ်လူၢ်ဝၢ်တဖၣ်န့ၣ် ပကဆိကမိၣ်လၢပပျီဟံၣ်ပပျီဃီမး, တဲပအိၣ်တၢ်လီၢ်လၢန့ၣ် ပဝံအီၣ်ကၠီအီၣ်ဒီးတၢ်ပၢၢ်စၢၤဒီးယံာ်ထီၣ်လံ. ပမ့ၢ်ပျီဟံၣ်ပျီဃီဒုး ဒ်သိးဒီးပဘၣ်ဝံအီၣ်ကၠီအီၣ်ဘိ, ဒီးတၢ်တအိၣ်စုတအိၣ်ခီၣ်ဘၣ်အံၤ တဲဝဲ. အ့ဒီး နီၢ်ဖိၣ်ဃဲမုၣ်တဲအီၤဒီး တၢ်တအိၣ်စုအိၣ်ခီၣ်ဘၣ်ဒီး နဟဲက့ၤအိၣ်က့ၤဒီးပှၤလၢအံၤတမုာ်အီၤ. အ့ မုာ်ဝဲ ယဆိကမိၣ်သးန့ၣ် ယကဟဲကးနၤန့ၣ်, တၢ်ဂ့ၢ်တခါန့ၣ်လီၤ ယဆိကမိၣ်သးယကဟဲကးနၤတချုးလၢနကးဘၣ်ဒီး နတဲထီၣ်မးဒီးယသးခုမးလီၤ, ယကဟဲအိၣ်လၢ တၢ်တီၢ်လီၤဒုးလၢယကဟဲအိၣ်ဒီးနၤ တဲဝဲ, ဆီဒိၣ်ထီၣ် ဒူဆီဒိၣ်ထီၣ်တဝီ. အၢ ဒီးနီၢ်ဖိၣ်ဃဲမုၣ်တဲအီၤ တဘၣ်ကိၢ်နီတမံၤဘၣ်, ဟးက့ၤယၢ်ဃီ, နအိၣ်လၢန့ၣ်ဒီး နဘၣ်ဝံဘၣ်ကၠီအီၣ်ယံၤ, တဲနဟးက့ၤလၢနာ်က့ဒီး ဘၣ်ဝံဘၣ်ကၠီအီၣ်ဒ်ယံၤက့ၤလီၤ တဲဝဲ. တၢ်မ့ၢ်သးတကးဘၣ်မဲာ်ညါန့ၣ် အိၣ်ဒီးလ့ၣ်အိၣ်ဒီးကျီၢ်မး ပကမၢအီၣ်က့ၤလ့ၣ်မၢအီၣ်က့ၤကျီၢ်, ဘၣ်ဃးဝဲသးအိၣ်တၢ်လီၢ်တကွဲးဒီး တၢ်လီၢ်ပၢၤဖးလဲၢ် တဲဝဲဒၣ်. နဟးမၤဝဲဒၣ်ဒုးသ့ဖးယံာ်ဖးယီၤလီၤ တဲဝဲ. အိၣ်ဒၣ်န့ၣ်န့ၢ်လၢကစၢၢ်ဝဲဝဲယဝဲဒၣ် အိၣ်ပှၤတဝီဖျၢၣ်န့ၣ် မ့ၢ်ကန့ၣ်တဂ့ၤလံ တဲဝဲ, ယတၢ်လိၣ်ယတၢ်မဲာ်လၢ ယဟဲလၢနအိၣ်န့ၣ် ယတၢ်လိၣ်တၢ်တခါန့ၣ်လီၤ တဲဝဲ. ပှၤနမ့ၢ်တူၢ်လိာ်ခီၣ်ဆၢယၤလၢ ဟးက့ၤအိၣ်ဒီးနၤဖဲအံၤဒုး တၢ်ဘျုးဒိၣ်မး ဝဲဒုးပအိၣ်အါထီၣ်အါထီၣ်ဒီး အိၣ်ကမုာ်ဝဲ တဲပအိၣ်လၢန့ၣ်ဒီး အိၣ်ညီပှၤညီဒီးဖျၢၣ် 30 လီၤဒီး မုာ်ဒုးမုာ်က့ တဲဝဲ တမုာ်ဘၣ်ဒုး မ့ၢ်ကမုာ် တၢ်မ့ၢ်သးလၢအိၣ်မ့ၢ်အါအါဂီၢ်ဂီၢ်ယၤဒုး ဒ်သိးဒီး နၤတဲယၤတဲ နၤလဲၤယၤလဲၤ နၤဖံးမၤယၤဖံးမၤဒီး မ့ၢ်မၤဃူမၤဖိးဒုး ပိညါဖးဒိၣ် တဲဝဲဒၣ်. နီၢ်ဖိၣ်ဃဲမုၣ်တဲအီၤ ဟးကအိၣ်ကၢ်ဃီ, တဘၣ်အိၣ်ပြံမုၢ်ပြံပြါဘျီ, နီၢ်နီၢ်န့ၣ် သုမ့ၢ်သ့ၣ်ညါ ပှၤသဝီန့ၣ် မ့ၢ်အိၣ်လၢန့ၣ်လၢန့ၣ်န့ၣ် အိၣ် စှၤစှၤကန့ၣ်န့ၣ် ဟးကအိၣ်ဖှိၣ် ဟးကအိၣ်တုၤကလၢအံၤ ဟးက့ၤဆီဒိၣ်ထီၣ်ဒူ ဟးကဆီဒိၣ်ထီၣ်သဝီ, ယံာ်ယံာ်ဒီး ပဃူပဖိးဒီး ယံာ်ယံာ်ဒီး ကကဲထီၣ်ကြၢးလၢခူလၢဝ့ၢ်ယၤ ပတၢ်လီၢ်တၢ်ကျဲ မ့ၢ်ကဲထီၣ်လၢခူလၢဝ့ၢ်ဘၣ်ဆၣ်ဒီး ဒ်သိးဒီး ပတနာ်မ့ၢ်က့ၤဒုး တချုးလၢနဟးက့ၤဘၣ်ဒီး ယကတဲနၤတထံၣ်ဧါ တဲဝဲ, ယတဲယၤ တဲယၤ, ကနၣ်ပယၤဒ် နီၢ်ဖိၣ်ဃဲမုၣ်တဲအီၤ, နမ့ၢ်ဟးက့ၤအိၣ်ဒီးသးလၢဒုး တၢ်မ့ၢ်သးသုဘၣ်ကနၣ်ယတၢ်တဲ, တဲဝဲဒၣ်. ကနၣ်လံဘၣ်နီတမံၤဘၣ်. ဘၣ်ဃးဒီးလၢလါသံလါပှဲၤန့ၣ် ပတန့ၢ်လဲၤဖံးလဲၤမၤဘၣ်တၢ်ဘၣ်, တဲပကအိၣ်ကအံၤလီၤ. ပကအိၣ်ကအံၤလီၤန့ၣ် ပကဘၣ်ဟဲအိၣ်ဖှိၣ်, ဘၣ်ဒီးကတ့ထီၣ်ဒီးတၢ်အိၣ်ဖှိၣ်လီၢ်တလိၣ်ယဲနီၤ, တၢ်အိၣ်ဖှိၣ်လီၢ်တလိၣ်န့ၣ် ဒ်သိးဒီးပမ့ၢ်ဘၣ်တဲလဲၣ်, ဒ်သိးဒီးဖၠၣ် ဒ်သိးဒီးတရီၣ်နီၤ, အပိၢ်စၢ်န့ၣ်မး, ဒ်သိးဒီးလါသံလါပှဲၤန့ၣ် အဝဲဟဲထီၣ်အိၣ်ဖှိၣ်ဝဲလၢန့ၣ်နီၤ, ဟဲထီၣ်အိၣ်ဖှိၣ် ဟဲထီၣ်ဘူၣ်တကိး ဟဲထီၣ်ဘါတကိးဝဲနီၤ, ဖၠၣ်ဒုးတမ့ၢ်ယဘၣ်တၢ်န့ၣ် တရီၣ်န့ၣ်တမ့ၢ်ယဘၣ်နီၤ. ဒ်သိးအဝဲမၤဒၣ်တၢ်ဘူၣ်လီၢ်တလိၣ်ယဲနီၤ. တဘျီန့ၣ်တၢ် နီၢ်ဖိၣ်ဃဲမုၣ်တဲအီၤန့ၣ်ဘျီဒီး နဘၣ်ကိၢ်ဘၣ်တဲ သးကမၤထွဲဒၣ်ဝဲ, သးဝဲဒၣ်အံၤ သးအိၣ်လၢန့ၣ်န့ၣ် တဲဝဲဒၣ်သးကဲဝဲဒၣ်ဒူခိၣ်တဘီခိၣ်ယဲလီၤ. တနာ်မ့ၢ်က့ၤဒုး နမ့ၢ်တဲကန့ၣ်ဒုး ပကမၤထွဲနၤကန့ၣ်လီၤ. နမ့ၢ်မၤထွဲသးခီဒုး တဲဝဲဒၣ်, နက့ၤကိးန့ၢ်က့ၤနဒူဖိတဘီဖိ နဟဲကသ့လံ. တချုးလၢနသုက့ၤဘၣ်ဒီး သုဟဲဒၣ်အံၤတၢ်မုၢ်ထူၣ်လၢမုၢ်ဃ့ၢ်လံ, သုကဘၣ်က့ၤက့ၤလၢဂီၤလီၤ, သုက့ၤက့ၤတဟါညါဒုးတတုၤလၢၤဘၣ် တဲဝဲဒၣ်. ကဲ, ဖိဒိၣ်သ့ၣ်ကလံၤသ့ၣ်ဧၢ, တဲဖီထီၣ်မ့ၤဖီထီၣ်ထံဒီး ပှၤတမှံၤဟဲဒီး ဘၣ်ဖီကွံာ်အီၤယံၤပှၤတမှံၤဒီး ဘျီန့ၣ်တၢ် ဒ်သိးဒီး နီၢ်ဖိၣ်ဃဲမုၣ်အီၤဒုး ဘၣ်ဒီးအဒၢးပူၤန့ၣ် ပှၤကညီဒုးအိၣ်ဃာ်လွံၢ်ဂၤယဲၢ်ဂၤ ဂၤ 10 ဒုးအိၣ်မးမးလီၤနီၤ, ဖဲနီၢ်ဖိၣ်ဃဲမုၣ်ဒၢးပူၤန့ၣ် ပှၤကညီလၢလဲၤဖံးစၢၤလဲၤမၤစၢၤလဲၤဖီလဲၤတ့ၤအီၤန့ၣ်နီၤ. ပှၤဘျီညါခဲန့ၣ်တၢ် နီၢ်ဖိၣ်ဃဲမုၣ်မၢဂၤဖီမ့ၤဖီထံလီၤဒီး အဖီထီၣ်ဝဲန့ၣ်နီၤ, အဖီထီၣ်ဝဲဒီးတၢ်အီၣ်တၢ်အီဒီးတၢ်ဒိးတၢ်လၣ်တၢ်ဖံးတၢ်ညၣ်မနုၤမူမူနီၢ်နီၢ်နီၤ, တဘၣ်လၢလါသံလါပှဲၤဝဲဒ်န့ၣ်နီၤ. ဖီထီၣ်တ့ၤအီၣ်ဝံၤဘျီဒုးတၢ် မၢဝဲဒၣ်ပှၤတမှံၤအီၣ်မ့ၤန့ၣ်, မၢပှၤတမှံၤအီၣ်မ့ၤဘျီဒုး ပှၤတမှံၤန့ၣ်အီၣ်ကဲလီၤနီၤ. ပှၤတမှံၤအီၣ်ဝံၤဘျီဒုးတၢ် တဖၠၣ်ဖိဒီးန့ၣ် နီၢ်ဖိၣ်ဃဲမုၣ်ဒီးတမူဒါတကိးဒီး အဖိအလံၤအီၣ်ဒီးမ့ၤန့ၣ်နီၤ. အီၣ်ဒီးမ့ၤတဖၠၣ်ဖိလီၤဒုးတၢ် ဒ်သိးဒီးပှၤတမှံၤလီၤန့ၣ် တဲဝဲဒၣ်န့ၣ်နီၤ, ခီဒုးမုၢ်ဃ့ၢ်လီၤဒီး မုၢ်ဃ့ၢ်လီၤဒီးဖးဒိၣ်လံ. ယကမံတီၢ်ဒီးဘၣ်ဒီးမံတီၢ်တသ့ဘၣ်, အိၣ်လၢခိၣ်ဝံၣ်က့ၤယၤဒီး တလိၣ်မံတီၢ်ဘၣ် တဲဝဲဒၣ်. မုၢ်နၤတၢ်ခံးအါနာ်က့ဒီး ပက့ၤသ့လီၤ တဲဝဲ ပက့ၤဒွဲၣ်မ့ၢ်ဖးဆိ, သနာ်က့ဒီး ပက့ၤတၢ်အိၣ်လၢဘူးထီၣ်ဃီဒီး ဘၣ်နီတမံၤဘၣ်, နာ်က့ခိၣ်ဝံၣ်က့ၤဒုးချ့တကဲး နီၢ်ဖိဃဲမုၣ်တဲအီၤ, ဘၣ်နီတမံၤဘၣ်, သုမ့ၢ်အဲၣ်ဒိးက့ၤအီၤဒုးခီဒုးက့ၤကၢ်ဃီ. ဘျီန့ၣ် ပှၤမံၤလိၣ်န့ၣ်က့ၤဝဲဒၣ်န့ၣ်နီၤ, က့ၤ, က့ၤဒီးက့ၤ, က့ၤဒီးက့ၤ, က့ၤက့ၤ ပှၢ်ဘၣ်ထီၣ်ဒီးကစၢၢ်လၢနၤ, ထီၣ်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 တုၤဒီးကစၢၢ်ဒီခိၣ်န့ၣ်, ပှၤမုၢ်လီၤတအံၣ်ထီၣ်န့ၣ်နၤ, မုၢ်လီၤတအံၣ်ထီၣ်လီၤဒုးသး, အဘၣ်ဃးလၢပှၤဂၤ 10 လၢန့ၣ် အဝဲကျီန့ၢ်ဝဲဒၣ်ဝၣ်ဃးန့ၣ်နီၤ, ကျီန့ၢ်ဝဲဝၣ်ဃးလီၤဒုးဒွဲၣ်ထီၣ်ဝဲဒၣ်န့ၣ် က့ၤဒွဲၣ်မ့ၢ်ဖးဆိဝဲဒၣ်န့ၣ်နီၤ, တၢ်လၢညါခါဒီးတၢ်မံတၢ်ဖီတအိၣ်ဘၣ်ဘၣ်ဒီး က့ၤဒွဲၣ်မ့ၢ်ဖးဆိလီၤဒုးဝဲက့ၤ, က့ၤက့ၤက့ၤ ပှၤတုၤလၢ အတၢ်လီၢ်လီၤဒုး ဘၣ်ဒီးကတုၤညီလၢ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်ညါနီၤ, တုၤလၢ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်လီၤဒုးသး, အက့ၤတဂၤလၢဒၢး တဂၤလၢဒၢး က့ၤတုၤဘျီဒုး အဖိအမါစံးအီၤကၢ်လီၤ, အဖုပှၢ် သုလဲၤအီၤနံၤ သုဟးက့ၤမၤတၢ်ခံးတၢ်နၤ, အါ, တဘၣ်ကိၢ်ဘၣ် ပှၤမုၣ်ပှၢ်နၤ တဲဝဲဒၣ်, တဲတၢ်တဲဒုး တဲထီၣ်တဲတဂၤန့ၣ် ဒ်သိးလၢတဲကျီၢ်လိာ်သးလီၤနီၤ. တဘၣ်ကိၢ်ဘၣ် တဲဝဲဒၣ် ပထံၣ်န့ၢ်ဝဲဒၣ်တၢ်လီၢ်တလီၢ်ဒုး ပှၤဖးမုာ်ညါ ဖးဂ့ၤညါ ဖးဘၣ်ညါ, တၢ်လၢပက့ၤအိၣ်ဒီး ပကဘၣ်စူးပှၤနၢ်ပှၤလီၤ တဲဝဲ. ဒီးစူးပှၤနၢ်ပှၤဒီးကၢ်လီၤ လဲၤဃုတၢ်လီၢ်တၢ်ကျဲဒီး နကဘၣ်စူးပှၤနၢ်ပှၤလီၤ. တမ့ၢ်ဘၣ် တဲပလဲၤ ကစၢၢ်ဖျၢၣ်နၤချၢန့ၣ် အိၣ်ဝဲဒၣ်ဒီးပှၤသဝီတဖျၢၣ်, တဂၤသဝီတဖျၢၣ်န့ၣ် ပှၤအိၣ်လၢ 100 ဘျဲၣ် 200 လံဒီး တဲတၢ်ပရံဘၣ်. လၢန့ၣ်န့ၣ် ပမ့ၢ်လဲၤကိးအီၣ်လဲၤဖဲးအီၣ်န့ၣ် တဲဝဲဒၣ်, ဘၣ်ဃးဂၤသဝီတဖျၢၣ်န့ၣ် ဃူက့ၤမး တဲဝဲ. မ့ၢ်လဲၤကိးလဲၤဖဲးန့ၣ် တနံၤတနံၤန့ၣ် ပလဲၤဒီသဝီန့ၣ်ဒီး တဲဝဲ, ဖဲးဒ်ဃီဃီန့ၣ် တနံၤန့ၣ်ဝံၤ ခံလီၢ်သၢလီၢ်အလီၢ်လီၤဆံးန့ၣ် တဲဝဲ. လဲၤဖဲးယံၤဘၣ်ဆၣ်နာ်က့န့ၣ် တဲဝဲဒၣ်, ဟဲက့ၤဝံအီၣ်ဘုသ့ၣ် နဘၣ်ဟဲက့ၤဝံအီၣ်ဘၣ်တဲ, ဟဲက့ၤအိၣ်ဒီးလ့ၣ်အိၣ်ဒီးလီၤ, အိၣ်ဒီးလ့ၣ်အိၣ်ဒီးလီၤယါလဲၣ်နၤ တဲဝဲ, ထံၣ်ဘၣ်လ့ၣ်ထံၣ်ဘၣ်လီၤနီတဘျီဒီး ပှၤဂၤလၢညါဒ်အိၣ်ဒီးနးဒ်နီၢ်နီၢ်နီၢ် ထံၣ်ဘၣ်လ့ၣ်ထံၣ်ဘၣ်လီၤဘၣ်. အါ, သးဝဲဒၣ်နာ်က့ သးတထံၣ်ဘၣ်က့ဘၣ်တဲ သးနၢ်ဟူလၢ နီၢ်ဖိၣ်ဃဲမုၣ်န့ၣ်လီၤ တဲဝဲ. အါ, မ့ၢ်ကန့ၣ်ဒုးကဲဒ်နၤ ပှၤဖုပှၢ်တဲဝဲ. ဘျီခဲန့ၣ်တၢ်တဲ တဲဒၣ်တုၤလၢ 9 နၣ်ရံၣ် နၣ်ရံၣ် 10, 11 နၣ်ရံၣ်ညါနီၤ, ပှၢ်ဒီးမိၣ်သးဟဲဝဲစ့ၢ်ဒိၣ်ဒီးဘၣ်ဂၤဂၤန့ၣ်, တဲတဲဒၣ်မါန့ၣ် တုၤလၢမုၢ်ဝါန့ၣ်နီၤ. တုၤလၢမုၢ်ဝါဘျီဒီး ပှၢ် တဝီသးပှၢ်န့ၣ် ဒိထီၣ်ဝဲဒၣ်ကျိးန့ၣ်, ဒိထီၣ်ဝဲဒၣ်ကျိးန့ၣ် ကျၢ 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 လီၤဒီး ပှၢ်ဂၤဒူဖိတဝီဖိန့ၣ် ဟဲဖှိၣ်ဝဲပြဲၤလၢနီၤ. ဟဲဖှိၣ်လီၤဒီးတၢ် တဝီသးပှၢ်တဲအီၤ ဘၣ်ဃးလၢ တၢ်တနံၤညါခဲဒုး ကတဲာ်ကတီၤထီၣ်ပာ်သး လၢဂီၤတနံၤဒီး ပကပျီတၢ်လီၢ်တၢ်ကျဲလီၤ. ပှၢ် ဒ်သိးဒီးပှၤဒူဖိတဝီဖိဒုးတဲဝဲ အု မ့ၢ်ဘၣ်ပျီဒီးပျီယါ အိၣ်ဖဲခီဒုး ပဘၣ်ဝံအီၣ်ကၠီအီၣ်ဒုးယံာ်ထီၣ်လံ, ဒီးသ့ၣ်ဖိညၣ်ပီၢ်ဒီးလီၤစှၤထီၣ်လံ. တဝီသးပှၢ်တဲအီၤ ကတဲာ်ကတီၤ ဘၣ်ဃးလၢဂီၤတနံၤဒုးဂီၤဂီၤ ဒီးပကဟးထီၣ်လီၤ. ပှၢ် ဖဲတၢ်မုၢ်ဂီၤခီတနံၤန့ၣ်န့ၣ် ပှၢ်ဒိကျိးန့ၣ် ဒိကျိးမုၢ်ဂီၤခီအံၤလီၤနီၤ. တၢ်တနံၤအတီၢ်ပူၤန့ၣ်တၢ် အဝဲကတဲာ်ကတီၤတဂၤဂၤလၢကတဲာ်ကတီၤထီၣ်လၢတီခိၣ်မီပူၤ တၢ်တလၢၢ်ဖီကၠီခိၣ် ဒ်သိးဒီး တၢ်လၢညါန့ၣ် အါတက့ၢ်လၢ မၤပိၢ်လီၢ်ဝံၤန့ၣ် တဲဝဲတဂၤဒီး ပိၢ်လီၢ်ဝံၤတဖျၢၣ်ခံဖျၢၣ် တဂၤပိၢ်လီၢ်ဝံၤတဖျၢၣ်ခံဖျၢၣ်, ပိၢ်လီၢ်ဝံၤဒီးခီဒီး ကနၢ်ဟူလၢမံၤလီၤနီၤ တသ့ၣ်ညါအံၤဘၣ် တထံၣ်ဘၣ်ယံၤဘၣ်. ယဆိကမိၣ်ဒီး ပိၢ်စၢ်ဒ်သိးဒီး ပှၤခါအံၤမၤသ့ၣ်တၢ်ဘံဒိမတၤကျါနီၤ အပိၢ်စၢ်ယၤန့ၣ်လီၤ ယဆိကမိၣ်ဒီး ကဘၣ်ပာ်တၢ်ကူတၢ်ကၤယၤန့ၣ်လီၤ. ယဆိကမိၣ်နီၤ မ့ၢ်မ့ၢ်ဧါတမ့ၢ်ဧါတသ့ၣ်ညါဘၣ်နီၤ. ပိၢ်လီၢ်ဝံၤအီၤဒီး တထံၣ်ဘၣ်နီတဘျီဘၣ် ကတဲအီၤဒီးကထ့ဝဲဒၣ်, ထ့န့ၢ်ဝဲဒၣ်နီၤ ကသးပှၢ်တဲအီၤဒီး တထံၣ်ဘၣ်နီတဘျီဘၣ်. ဘျီန့ၣ် ကတဲာ်ကတီၤထီၣ်ပာ်တီခိၣ်မီပူၤ ကူဖိကၤဖိ ဘုဘ့ၣ်ဘုသးတတိၢ်တပၢ ဝံၤလံအဝံၤလံ နီၤပာ်ဝဲဒၣ်လၢ မုၢ်ဟါလီၤလံ. မုၢ်ဟါလီၤဘျီဒီး တဂၤဂၤပာ်ဝဲဒၣ်မ့ၤဘုသးတကပၢ ဖဲကဖီအဂီၢ်န့ၣ်နီၤ. ပှၤတနီၤနီၤသ့ၣ်လၢမိၣ်သးလဲၤစ့ၢ်ဒိၣ်န့ၣ် ဖီပာ်လၢမုၢ်ဟါလီၤလီၤနီၤ. ဖီပာ်လၢမုၢ်ဟါလီၤဒီးအိၣ်တနီၤနီၤ, ဖီလၢမုၢ်ဂီၤခီပာ် ဖီမုၢ်တကွၢ်မုၢ်ဂီၤအိၣ်တနီၤ တဲဝဲဒၣ်. ပှၤပမ့ၢ်တဲဒီးလါဖုၣ်န့ၣ် တုၤဝဲဒၣ်လၢ မုၢ်ဝါတၢၢ်န့ၣ်နီၤ 6 နၣ်ရံၣ် 6 နၣ်ရံၣ်လၢဘျဲၣ်လၢအီၤဒီး သဝီသးပှၢ်တီၣ်ထီၣ်ဒီးကျိးလံနီၤ. သဝီသးပှၢ်တီၣ်ထီၣ်ကျိးလီၤဒုးတၢ် ပျဲလီၤသီခံလဲၣ် အိၣ်ဖှိၣ်လၢသဝီသးပှၢ်ဒၢးန့ၣ်နီၤ ဒီးပိၢ်လီၢ်ဝံၤဒီးတၢ်ကူတၢ်ကၤဒီးတတိၢ်ကပၢ ပ့လ့ပိလိပြါန့ၣ်တဲဝဲ. ကဲ သဝီသးပှၢ်တဲ ဝံၤကိးဂၤဒဲးလံဧါ, ဝံၤကိးဂၤဒဲးလံ တဲသဝီသးပှၢ်. တဘျီညါခဲန့ၣ် သဝီသးပှၢ်ပျဲထီၣ်ထံဖိကျိန့ၣ် လွဲထီၣ်လံ, လွဲဒီးလွဲ, လွဲဒီးလွဲသး, ဒီးဖိဒံဒီးဖိသၣ်ဒီးပ့လ့ဒီးဖိလိဒီးဟီၣ်ဒီးကီးနၤ, ပှၤတပျုာ် တပျုာ် တပျုာ် တပျုာ်ပျုာ်လဲၤတုၤလၢ ကစၢၢ်ဒီခိၣ်န့ၣ် ပှၤဝံၤအီၣ်ဒီးထံဝံၤအီၣ်ဒီးနိဒီးပြဲလီၤထီၣ်ကၢန့ၣ် ပှၤသဝီသးပှၢ်တဲတၢ်အံၤ ပၢ်ဒီးဖိဒံပၢ်ဒီးဖိသၣ် တဲဝဲဒၣ်အိၣ်ဘှံးဖဲတပျၢ်အီၣ်မ့ၤအီၣ်ထံ, ထီၣ်ကၢမုၢ်ထိၣ်ညီဒီး တဘျီန့ၣ်တၢ် ပှၤပာ်လီၤဝဲတၢ်ဝံတၢ်ကၠီတၢ်, ပှၤအီၣ်ဝဲမ့ၤအီၣ်ဝဲထံန့ၣ် အီၣ်မ့ၤအီထံအိၣ်ဘှံးဝဲတပျၢ်, ဖိဘျီဒီး ကဲ သဝီသးပှၢ်တဲအိၣ်ဘှံးဒီး ဖးယံာ်ထီၣ်လံ, ဆၢကတီၢ်လၢပကဘၣ်ဟးထီၣ်ဒီးလီၤ. ဘျီညါခဲန့ၣ်တၢ် တဂၤဒီးဒံၣ်တဂၤဒီးဖိဒီးတဂၤဒီးဝံထီၣ်န့ၣ် ဝံထီၣ်ဒီးပ့လ့ဖိဒိဒီးလွဲ, ဒီးဝဲန့ၣ်ဒီးဟီၣ်ဒီးကီးန့ၣ်နီၤ, လွဲ, လွဲဒီးလွဲ, လွဲဒီးလွဲ လီၤကၢန့ၣ်လီၤ, လီၤ, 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 လီၤ ပှၤတုၤလီၤထံဖိကျိဖိ, ပှၤတုၤလီၤထံဖိကျိဒီး ပှၤကွၢ်ဒီးမုၢ်ဃ့ၢ်လီၤဒီး ပှၤမုၢ်ကလီၤနုာ်ဃီဒီး ပှၤတဘျီညါခဲန့ၣ် ပှၤဂုာ်ဟးချ့ထီၣ်လံ, ဒီးတဘၣ်ထီၣ်လီၤကၢန့ၣ်, ဟးချ့ထီၣ် ချ့ထီၣ် ချ့ထီၣ် လွဲ, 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 လွဲ ပှၤတုၤညီလၢသဝီဃၢၤလံ, တုၤလၢသဝီဃၢၤလီၤဒီးမုၢ်လီၤနုာ်လီၤနၤ, တုၤလၢသဝီဃၢၤမုၢ်လီၤနုာ်လီၤဒ်တၢ်, ကတဲ, တဒူၣ်ဟဲတုၤလံဧါဒီး, ဟဲတုၤလံန့ၣ် တဲဝဲ, ဟဲမ့ၢ်တုၤနအိၣ်ပာ်စၢၤဖဲသဝီဃၢၤအံၤ ကတဲ ပှၤကလဲၤကိးန့ၢ်ဝဲဒၣ် နီၢ်ဖိဃဲမုၣ်, ဘျီန့ၣ်တၢ် ပှၤလဲၤကိးန့ၢ်ဝဲဒၣ်နီၢ်ဖိဃဲမုၣ်န့ၣ်, လဲၤကိးန့ၢ်နီၢ်ဖိဃဲမုၣ်လီၤဒီး နီၢ်ဖိဃဲမုၣ်န့ၣ်ဟဲ, နီၢ်ဖိဃဲမုၣ်ဟဲတုၤလီၤဒ်တၢ်, နီၢ်ဖိဃဲမုၣ်တဲအီၤ ဘၣ်ဃဲလၢသုဟဲကအိၣ်သီန့ၣ်, အံၤ တၢ်လီၢ်တစီၤအံၤန့ၣ် တ့ထီၣ်သုဒၢးဖဲသုဟဲက့ၤတုၤတကျါအံၤလီၤ, တၢ်ဃၢၤတၢ်ဃၢၤအံၤ, သုမ့ၢ်ဟဲကအိၣ်လၢသဝီကံၢ်ပူၤလီၤဒီးတကြီမး တဲသုဘၣ်အိၣ်ဆိလၢတၢ်ဃၢၤလီၤ. အ့ တဲလိၣ်ဝဲလဲၣ် အိၣ်တၢ်ဃၢၤန့ၣ်ကအိၣ်မုာ်လံဒီး သ့ၣ်ဘူးဘၣ်ဘူးဒီး ဘျီန့ၣ်တၢ်, ပှၤဒူဖိပှၤသဝီဖိ ဖဲနီၢ်ဖိဃဲမုၣ်သဝီန့ၣ်တၢ် ဖီထီၣ်မ့ၤဖီထီၣ်ထံန့ၣ်, လဲၤကၠီၣ်န့ၢ်ဝဲဒၣ်ပှၤမှံၤလၢန့ၣ်မ့ၢ်န့ၣ်, ဒီးတၢ်အီၣ်ဒီးတၢ်အီဒီးမိၢ်ဂ့ၤတိၢ်ဒီးညၣ်အုၣ်ထံဒီးတၢ်ဒိးဒီးတၢ်လၣ်န့ၣ်, ပှၤ ဘျီညါခဲန့ၣ် လဲၤကၠီၣ်တုၤလီၤဒီးဒွဲၣ်ထီၣ်ဒီးကၠွဲဘီဒွဲၣ်ဒီးမ့ၣ်အူတဆိမနၤ, အီၣ်မ့ၤအီထံလီၤဒီးတဲနံၤကီၢ်ကးခီလီၤခးလးနီၤ တဲနံၤကီၢ်ကးခီလီၤခးလးတဘျီဒီး တပျၢ်ဖိလီၤဒီးတၢ်ခံးလီၤယံာ်လံ. နီၢ်ဖိဃဲမုၣ်တဲအီၤ, တဘျီညါခဲဒီး ကဘၣ်က့ၤမံလီၤတၢ်ခံးလီၤဒီးယံာ်လံ. ဒ်သိးဒီးယမၢလီၤသုန့ၣ်လီၤ လၢဂီၤန့ၣ် တ့ဘၣ်ပ့ၢ်တူၢ်အီၤသုဒဲဂၤဖျၢၣ်ဂၤဖျၢၣ်သုဒၢးဂၤဖျၢၣ်ဂၤဖျၢၣ်, တ့ထီၣ်လၢဒၢးန့ၣ်ဒီး တဲဝဲတ့အီၤမ့ၢ်ဘၣ်မံလီၤပှၢ်လီၤယဲ တၢ်လၢပကဲထီၣ်ပှၤကညီန့ၣ် အိၣ်ဒီးတၢ်ထူအိၣ်ဒီးတၢ်ဂ့ၢ်အိၣ်တနီၤနီၤ အိၣ်ဒီးမ့ၢ်ဝဲ တဲဝဲတၢ်ပကဲထီၣ်ပှၤကညီဒီးအိၣ်ဒီးတၢ်ထူတၢ်ဂ့ၢ် တဲဝဲ ဘျီန့ၣ်တၢ် မံ မံမံဝဲတပျၢ် တနီၤနီၤန့ၣ် အိၣ်ဒီးမံဆူၣ်ယဲ တၢ်ဟးလီၤဘှံးလီၤတီၤန့ၣ်နီၤ, အိၣ်ဒီးမံဆူၣ်ယဲ တနီၤနီၤန့ၣ် အိၣ်ဒီးမံတဆူၣ်ဘၣ်အိၣ်ယဲနီၤ, ပှၢ်တနီၤနီၤန့ၣ် ဟိးထီၣ်ဖီမ့ၤလၢမုၢ်ဝါထီၣ် 4 နၣ်ရံၣ် 5 နၣ်ရံၣ်န့ၣ်နီၤ ပှၢ်တနီၤနီၤဒီး 4 နၣ်ရံၣ် 5 နၣ်ရံၣ်ဒီး ဟိးထီၣ်တမုာ်ဒံးဘၣ်နီၤ, တဟးဘၣ်နီၤခဲနီၤခီၣ်ဘၣ် ဟးလိာ်ခီၣ်ဘျီန့ၣ် စုတကးခီၣ်တကး စုဆါခီၣ်ဆါန့ၣ် ဘျီန့ၣ်ဟိးထီၣ်လံ, ဟိးထီၣ်ဖီမ့ၤဖီထံ ကျဲကျဲကျီကျီကျါကျါ တပျၢ်ဖိလီၤဒီး နီၢ်ဖိဃဲမုၣ်န့ၣ်ဟဲဂီၤလံ, နီၢ်မုၢ်ဝါထီၣ်န့ၣ်, နီၢ်ဖိဃဲမုၣ်ဟဲဂီၤလံ, နီၢ်ဖိဃဲမုၣ်န့ၣ်ကၠီ, သုဟဲဒၣ်အံၤ, တၢ်ဘၣ်ကၠီဒုးဖးယံာ်ညါ, သုဘုမ့ၢ်ဘုသးန့ၣ် မ့ၢ်ပာ်အါယၤ ပာ်အါဒုးတအါယံၤဘၣ်, တဲဝဲဒၣ်တၢ်ဘုမ့ၢ်ဘုသးဒုးအိၣ်တီၢ်လၢန့ၣ်တနီၤ, ပဝံအီၣ်ဒုးပဝံတန့ၢ်တအါဘၣ်, တဲဝဲလၢခံမးပကက့ၤဝံအီၣ်က့ၤမး, နီၢ်ဖိဃဲမုၣ်သး သုမ့ၢ်က့ၤဝံအီၣ်က့ၤလၢခံတသ့က့, သုမ့ၢ်တက့ၤဘၣ်တသ့က့, နာ်က့ဒုး ပကဟးထၢန့ၢ်သုမး ဘၣ်ဃးလၢပအိၣ်ဒူအိၣ်သဝီဒီးသဝီဖးဒိၣ်ညါခဲ, ပဟးထၢန့ၢ်သုလၢဘုသးနီၤ, တဒၢးတပိ တဒၢးတပိ တဒၢးတပိဒီး သုဂီၢ်တူၢ်ဖးယံာ်က့ၤအသး, အၢဒီးမ့ၢ်ကန့ၣ်တကန့ၣ်ယါ တမ့ၢ်ဟးထၢန့ၢ်ဃီဒီး ကကိညါဝဲတက့ၢ်. ဘျီန့ၣ် နီၢ်ဖိဃဲမုၣ်ကိးထီၣ်ဝဲဒၣ်အဒူဖိသဝီဖိန့ၣ်တၢ်, ပှၤဟးထၢဝဲဒၣ်ဒၢးန့ၣ်ဘုသး တဖျၢၣ်ဒီးတပိ တဖျၢၣ်ဒီးတပိ တဖျၢၣ်တပိဒီးတၢ်ဒ်သိးဒီး နဟံၣ်န့ၣ် မ့ၢ်အိၣ်အဖျၢၣ် 200 ဘျဲၣ်လီၤဒီး န့ၢ်ဝဲအပိ 200 ဘျဲၣ်န့ၣ်နီၤ. ဘျီန့ၣ် ဘုသးပိ 200 ဘျဲၣ်န့ၣ်တၢ် ပှၤက့ၤပာ်ဖှိၣ်လီၤဖဲန့ၣ်လီၤ, တဂၤလၢ တဂၤဟံးအီၣ်နီၤလီၤက့ၤသုသးန့ၣ် တဂၤပှဲၤန့ၣ်ပှဲၤန့ၣ် သုမ့ၢ်တနီၤဘၣ်ခီဒီး သုပာ်ဖှိၣ်ဖဲအံၤ တဂၤဖီဒီးတဂၤဟဲဝါ တဂၤဖီဒီးတဂၤဟဲဝါန့ၣ်သ့က့ၤ. တဘျီန့ၣ်တၢ် အဝဲ မုၢ်ဝါထီၣ်ကးကးနးနးလီၤဒီး လဲၤကျီဝဲသ့ၣ်လဲၤကျီဝဲဝၣ်န့ၣ်နီၤ, တဂၤတ့ထီၣ်ဝဲလီၢ် တဂၤတ့ထီၣ်ဝဲလီၢ်န့ၣ် တဂၤတ့ထီၣ်ဝဲဒၢး ခံဂၤဒီးတ့ထီၣ်ဝဲဒၢး တ့ဝဲတနံၤဖဲန့ၣ် ခံနံၤဖဲန့ၣ် သၢနံၤလီၤဒီးတ့ဝဲဝံၤ ကိးဂၤဒဲးလီၤနီၤ. သၢနံၤလီၤဒီးတ့ဝဲဝံၤ ကိးဂၤဒဲး ဘၣ်ဃးဒီးလၢနီၢ်ဖိၣ်ဃဲမုၣ်အသဝီန့ၣ်နီၤ ပလဲၤမၤစၢၤဝဲပှၤတမှံၤကိးဂၤဒဲးအံၤလီၤနီၤ. ဘၣ်ဃးလၢပှၤဒၢးဖျၢၣ် 30 န့ၣ် တ့ဝဲ သၢနံၤန့ၣ်ဝံၤက့လီၤနီၤ. တုၤမ့ၢ်လၢတ့ဒၢးဖျၢၣ် 30 န့ၣ်ဝံၤဘျီဒီး တၢ်ထီၣ်ဝဲတနီၤနီၤဒီးအိၣ်ဒီးတၢ်ထူအိၣ်ဒီးတၢ်ဂ့ၢ်, တနီၤနီၤဒီးအိၣ်ဒီးအီၣ်မုၢ်အီၣ်ဃဲၤအိၣ်တနီၤ, တနီၤအိၣ်ဒီးဘါတၢ်အိၣ်တနီၤနီၤ. ညီဒီးအိၣ်ဝဲကလုာ်ကလုာ်လၢညါညါဒုးလီၤနီၤ. ပှၤတဘျီန့ၣ်တၢ် နီၢ်ဖိၣ်ဃဲမုၣ်တဲအီၤ တၢ်ဆၢကတီၢ်ခါဒီးဘူးဒီးဘၣ်ကိဘၣ်ဖဲးလံ. ခဲဂီၤခဲတဂီၤဒီး ပကစးထီၣ်ကိစးထီၣ်ဖဲးလီၤ. သုတၢ်အံၤမ့ၢ်သုဃဲၤသုကွၢ်ဒီးပာ်ယၤ, အါအါဃဲၤကွၢ်ဒီးတၢ်အါတက့ၢ်လၢပာ်လီၤ တဲဝဲဒၣ်. မ့ၢ်ကန့ၣ်ဃီန့ၣ် လၢဂီၤခဲတဂီၤန့ၣ် ပကစးထီၣ်ကိစးထီၣ်ဖဲး, ကွၢ်ကတဲာ်ကတီၤထီၣ်သုဃဲၤဘိသုကွၢ်ဘိ တဲဝဲ. ဘျီန့ၣ် ပှၤကညီလၢအိၣ်ယံာ်တဒွဲၣ်န့ၣ် ဘၣ်ဒီးတိၢ်ထီၣ်စ့ၢ်တိၢ်ထီၣ်နၤဒီး ကအိၣ်ညီတနီၤနီၤယဲလီၤနီၤ. ဘၣ်ဃးဒီးလၢနီၢ်ဖိၣ်ဃဲမုၣ်အသဝီန့ၣ်နီၤ တိၢ်ထီၣ်စ့ၢ်တိၢ်ထီၣ်နၤအိၣ်တနီၤလံနီၤ, စ့ၢ်လီၢ်နၤလီၢ်ဒီးအိၣ်တနီၤလံ. ဒီးသနာ်က့ဒီးအိၣ်ဒီးအါဝဲန့ၣ်ဒီး ဘၣ်ဖဲးအီၣ်ဒီးဃုာ်တနီၤ. ဘျီန့ၣ်တၢ် လဲၤဖဲးဝဲဃုာ်န့ၣ်နီၤ, ဖဲးပှၢ်ဖဲးတနံၤဒုးသၢလီၢ်လွံၢ်လီၢ်လီၢ်လါဆံနၤ, တၢ်ပှၤကညီဃူဒီး ဖဲး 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 ဖဲးဝံၤလံ. ဘျီန့ၣ် ခးဘၣ်ဒီးလၢဒွဲၣ်လီၤန့ၣ် ဒွဲၣ်လံနီၤ. ဒွဲၣ်ဒွဲၣ်ခးဘၣ်ဒီးလၢ ဘှဲၣ်ဘျီန့ၣ် ဘှဲၣ်ဒီးလံ. ဘှဲၣ်ထိၣ်ဘှဲၣ် ထိၣ်ဘှဲၣ် ထိၣ်ဘှဲၣ် ထိၣ်ဘှဲၣ်ဝံၤဒီးလံဘျီဒီး ခးဘၣ်လၢပှၤစ့ၢ်ဒီးတဒူၣ်လီၤနီၤ, ပှၤစ့ၢ်တကျးန့ၣ်ဘျီဒီးတၢ် ခးဘၣ်သူၣ်ဒီးဒုး ပှၢ်ဒီတဝီန့ၣ် လဲၤသူၣ်ဒီးဒုးတၢ် တနံၤဒီးခံနံၤန့ၣ်ဝံၤလီၤနီၤ. ဘၣ်ဃးဒီးလၢနီၢ်ဖိၣ်ဃဲမုၣ်အဒူအသဝီန့ၣ် တဘျီညါခဲဒီးပှၤကညီဃူပှၤကညီဖီနီၤ, နီၢ်ဖိၣ်ဃဲမုၣ်သဝီန့ၣ်နီၤ. နီၢ်ဖိၣ်ဃဲမုၣ်န့ၣ် ပှၤအီၣ်စ့အီၣ်မတြၢၤက့ၤဘၣ်. ပှၤအံၤ ဘၣ်ဃးလၢအိၣ်ဒူအိၣ်သဝီတဖျၢၣ်အံၤ နီၢ်ဖိၣ်ဃဲမုၣ်, နီၢ်ဖိၣ်ဃဲမုၣ်တကြၢးဘၣ်လၢနီၢ်ဖိၣ်ဃဲမုၣ်လဲၣ်. ပှၤတဲကြၢးဘၣ်မးလၢ ကဲလၢကၠီၤလိၣ် ကဲလၢကၠီၤပၤ ကဲလၢသ့ၣ်ခိၣ် ကဲလၢဝၣ်ဘိ ကြၢးဘၣ်လၢကဲလၢခိၣ်ကဲလၢနၢ်မး. ပှၤကညီရဲၣ်တၢ်ကျဲၤတၢ် ဒ်သိးလၢတၢ်သူၣ်က့တၢ်သးကညီၤအိၣ်, တၢ်ဝံသးစူၤအိၣ်, တၢ်ဃူတၢ်ဖိးတအိၣ်ယၤအံၤ ကီၢ်ဒုးတမ့ၢ်လၢကဲကၠီၤလိၣ်ကၠီၤပၤဘၣ်နာ်က့ ပှၤဘၣ်ဃးနီၢ်ဖိၣ်ဃဲမုၣ်နီၤ ပှၤပာ်ကဲအီၤ ပှၤပာ်ဒိၣ်အီၤ ပှၤပာ်ထီအီၤ, နီၢ်ဖိၣ်ဃဲမုၣ်န့ၣ် ဖဲတဘၣ်ဖံးဘၣ်မၤလၢၤဘၣ်နီၤ, ဖဲမ့ၢ်တဲလီၤယၤန့ၣ်န့ၣ် ပှၤမၤပြး, တဲလီၤဒီးပှၤမၤပြးလီၤနီၤ. နီၢ်ဖိၣ်ဃဲမုၣ်န့ၣ် မၤသးလၢညါတမံၤကၠီဒီး ပှၤပတၢ်ဘၣ်အီၤဖးပှၢ်ယဲလီၤနီၤ. တုၤမ့ၢ်ဒီးလၢ ပှၤကညီဃူ ပှၤကညီဖီ ပှၤကညီပာ်ကဲအီၤဘျီဒီး ပမ့ၢ်ဘၣ်တဲအီၤလၢ ထိၣ်ဒီးတဒူၣ်ဒီးနီၤ ထိၣ်လဲၤသူတဒူၣ်န့ၣ်ဒီး ဒ်ယံာ်ဒီးဒ်အါထီၣ်က့လီၤ, ဒ်ယံာ်ဒီးဒ်အါထီၣ်က့လီၤနီၤ. တၢ်ဒ်သိးဒီး အိၣ်ဝဲဒီးမိၢ် အိၣ်ဝဲဒီးဖးတၢ် ဒ်ထီၣ်ဖိထီၣ်ဝဲဒၣ်ယဲနီၤ. ဒ်ထီၣ်ဖိထီၣ်ဝဲဒီး အိၣ်ဝဲဒီးပှၤကူ အိၣ်ဝဲဒီးပှၤကညီဘၣ်ဃးလၢ ပှၤတဝီနီၢ်ဖိၣ်ဃဲမုၣ်အတဝီန့ၣ်နီၤ. အိၣ်ဝဲဒီးပှၤကူ အိၣ်ဝဲဒီးပှၤကညီတၢ် ဒီးလဲၤဘူၣ်သကိး လဲၤဘါသကိးဒီးထိၣ်ဒီးပှၤကညီ ထိၣ်ဒီးပှၤကညီတၢ် ကိးမုၢ်နံၤ ကိးမုၢ်နံၤဒ်သိးဒီး တၢ်ထံတၢ်တီကွၢ်လီၤဝဲဒၣ်လၢမူခိၣ်န့ၣ်နီၤ. ပှၤဘၣ်ဃးဒီးလၢနီၢ်ဖိၣ်ဃဲမုၣ်အံၤ အတၢ်ဘူၣ်အတၢ်ဘါဒီးဂ့ၤ အတၢ်အိၣ်သးဒီးဂ့ၤ ပှၤကါအံၤဒုးတထံၣ်ဘၣ်ကြီကြီဘၣ်. ခဲအံၤဒုးပှၤအတၢ်ဘူၣ်အတၢ်ဘါလီၢ်န့ၣ် ယကလဲၤတ့ထီၣ်န့ၢ်အီၤဒီးဃိၣ်တဖျၢၣ် ဘျီန့ၣ်တၢ် နီၢ်ဖိၣ်ဃဲမုၣ်ဖဲအတၢ်ဘူၣ်လီၢ်အတၢ်ဘါလီၢ်န့ၣ် နီၢ်တလၢ လါပှဲၤမုၢ် လါပှဲၤမုၢ်အီၤဒီးမုၢ်နၤအီၤန့ၣ် ဘၣ်ဒီးသုဝဲန့ၣ် တလဲၤလၢတၢ်ဘူၣ်လီၢ်တၢ်ဘါလီၢ်နီတဂၤဘၣ်နီၤ. ဒ်သိးလၢမူခိၣ်အီၤန့ၣ် ကယါမ့ၢ်ကွၢ်လီၤဒီး ပှၤတဝီတဖျၢၣ်ဒီး မ့ၢ်ဘၣ်ဃးဒီးလၢနီၢ်ဖိၣ်ဃဲမုၣ်ဒီး အကဲဝဲဒၣ်လၢတဝီလၢအခိၣ်ဒိၣ်ကတၢၢ်, အကဲဝဲဒၣ်အခိၣ်ဒိၣ်ကတၢၢ် အဝဲတဲဝံၤဒီးပှၤဝံၤလီၤ. တၢ်အံၤဒီးမ့ၢ်လဲၤမၤန့ၢ် မ့ၢ်လဲၤတ့အီၤန့ၢ်အဃိၣ်တဖျၢၣ်ဒုးဘၣ်ဒီး အဝဲဒီးကကဲထီၣ်ဝဲတၢ်ဘူၣ်လီၢ်တၢ်ဘါလီၢ်ဖးဒိၣ်ဖးထီညါခဲ ဘျီန့ၣ် ကစၢ်မ့ၢ်န့ၣ် ကွၢ်လီၤဝဲဒၣ်လီၤဒုးတၢ် တဲလီၤဝဲသးန့ၣ်ဒီး ပှၤပျဲၢ်ဖိပျဲၢ်လံၤ ကစၢ်မ့ၢ်န့ၣ် အိၣ်ဒီးပျဲၢ်ဖိပျဲၢ်လံၤအိၣ်တနီၤယဲ. ဘျီန့ၣ် ဟဲလီၤဝဲဒၣ်တနၤဃီဃီန့ၣ် အဝဲတ့ဝဲဒၣ်ဃိၣ်ဖျၢၣ်န့ၣ်ဝံၤညီဒီးနီၤ သ့ဝဲဒၣ်ဃိၣ်တဖျၢၣ်န့ၣ်ဝံၤဘျီဒုးတၢ်, သ့ဝဲန့ၣ်, သ့ဝဲဝံၤဘျီဒုး ဝဲသ့ဝဲက့ၤထီၣ်ဒီးတၢ်ဖီန့ၣ်နီၤ. မုၢ်ဝါထီၣ်ဘျီဒုးတၢ်, နီၢ်ဖိဃဲမုၣ်န့ၣ် ကလဲၤဘူၣ်ကလဲၤဘါန့ၣ် ကိးထီၣ်ဝဲတၢ်ဒီးဒူဖိသဝီဖိဒီးထိၣ်လဲၤသူန့ၣ်နီၤ. တၢ်လဲၤထီၣ်ဝဲဘျီဒုး ဝဲထံၣ်ဝဲဒုးဃိၣ်တဖျၢၣ်နီၤ. အ့ၣ်အ့ၣ် ဃိၣ်တဖျၢၣ်အံၤလၢခံလၢညါဒုး တထံၣ်နီတခဲနီတခီၣ်ဘၣ်. ဖဲတၢ်တနံၤညါဒီးထံၣ်ဝဲလၢဃိၣ်တဖျၢၣ်, မတၤဒုးလၢဟဲလီၢ်ဟဲပျးသးဒ်လဲၣ်. အိ, ဝဲနီၣ်ဘၣ်တၢ်အံၤ ဘၣ်ဒီးပကဲထီၣ်ပှၤကညီပတၢ်ဘူၣ်တၢ်ဘါဒီး, ဘၣ်ဒီးဒ်သိးသိးလိာ်သးအံၤ ပှၤကဲထီၣ်ပှၤကညီတၢ်ဃူတၢ်ဖိးလၢတၢ်အံၤလီၤ. ဘၣ်ဒီးတၢ်ထံတၢ်တီကွၢ်လီၤပှၤလၢပဘူၣ်တၢ်ဘါတၢ်မၢာ်ယါအံၤ, တၢ်ကဟဲတဲန့ၢ်ပှၤလၢဃိၣ်လၢဝါယဲလီၤ. နီၢ်ဖိဃဲမုၣ်န့ၣ် တယာ်ထံလိာ်သးန့ၣ် တၢ် ပျံၤထီၣ်ဒီးပှၤဒူဖိသဝီဖိဘျီဒီး ကးကးဝဲဒၣ်နီၢ်ဖိဃဲမုၣ်န့ၣ် နဟဲတဲဃိၣ်ဖျၢၣ်ဆံးယံာ်လဲၣ်, ပဟဲလၢခံလၢညါဒီးပဘၣ်ထံၣ်လီၤ. ဘျီညါခဲန့ၣ် နီၢ်ဖိဃဲမုၣ်န့ၣ်တဲဝဲဒၣ်အီၤန့ၣ်, တၢ်ဟဲတဲဒုးတမ့ၢ်ဘၣ်, ဒ်သိးဒီး ဘၣ်ဒီးပအိၣ်ဒူပအိၣ်သဝီအံၤ, ပတၢ်ဃူပတၢ်ဖိးပတၢ်အဲၣ်တၢ်ကွံဒီးအါမးမးဒီးတဲဝဲ, ဒ်သိးဒီးဘၣ်ဒီးတၢ်ထံတၢ်တီသ့ၣ်ကဟဲတဲအီၤန့ၢ်ပှၤလီၤ. အါ, မ့ၢ်ကန့ၣ်ဒုးပှၤတဲ, ကဲ ထံၣ်ညါဒီး ပကဘူၣ်တကိးဘါတကိး, ဒီးထိၣ်ဒီးလံၣ်ခဲလၢာ်လီၤ. ဘျီညါခဲန့ၣ်တၢ်, နီၢ်ဖိဃဲမုၣ်န့ၣ် ဒွဲၣ်ထီၣ်ဝဲဒၣ်ပနဲဒွဲၣ်ထီၣ်ပကးန့ၣ်, ဘါလီၤဝဲဒၣ်နတၢ်န့ၣ်ပြး, ဒီးပှၤဒူဖိဝၤတဝီဖိန့ၣ်နီၤ, ဖဲတၢ်တနံၤအတီၢ်ပူၤန့ၣ် တၢ်ဝဲသ့ၣ်လးဝဲဒၣ်ကိးဂၤဒဲး, တအီၣ်မ့ၤတအီၣ်ထံတအီၣ် တၢ်နီတမံၤဘၣ် တပိၢ်တၢ်တတဲတၢ်ဘၣ်နီၤ, ပြးဝဲဒၣ်ကိးဂၤဒဲးန့ၣ်နီၤ. အဝဲအိၣ် အိၣ် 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 အိၣ်တုၤဝဲလၢ မုၢ်ဟါန့ၣ်နီၤ, ပတုၤလၢမုၢ်ဟါလီၤဒုးတၢ် ဒွဲၣ်ဝဲဒီးပနဲဒွဲၣ်ပကးလီၤဒုး, ဘါဝဲဒၣ်ထူဖးတၢ်ဝံၤလီၤဒုးက့ၤလီၤဝဲဒၣ်န့ၣ်နီၤ. တုၤမ့ၢ်လၢတချုးက့ၤဘၣ်န့ၣ်နီၤ, တချုးက့ၤဒံးဘၣ်န့ၣ် တၢ်နီၢ်ဖိဃဲမုၣ်န့ၣ်တဲလီၤဝဲဒၣ် အဒူဖိတဝီဖိန့ၣ် ကဲ ဒူဖိတဝီဖိ, ခဲဒုး ပန့ၢ်ဘၣ်ဒီးဃိၣ်လံ, တဲဝဲဒၣ်ပတၢ်ဘူၣ်တၢ်ဘါဒုးဂၢၢ်လံ. တနၢ်မ့ၢ်က့ၤဒုး မ့ၢ်ဘၣ်လၢလါသံလါပှဲၤဒီး ပကဟဲထီၣ်ကိးဂၤဒဲး, ပတမၤဝံသးကၢၣ်သးတဂ့ၤ, ဘၣ်ဟဲထီၣ်ကိးဂၤဒဲးလီၤ. အါ ဟဲထီၣ်ဝဲသု တဲဝဲ ဟဲထီၣ်ဝဲသုတနီၤနီၤဒုး ဟဲထီၣ်ဝဲသုကိးဂၤဒဲးလီၤနီၤ. တဘျီန့ၣ် မ့ၢ်ဘၣ်ဃးဒီးလၢ ပှၤတဝီတဖျၢၣ်န့ၣ် ကစၢ်မ့ၢ်ကွၢ်လီၤဝဲဒၣ်ဒီး ပှၤဒူဖိဝၤတဝီဖိတကျးဒီး တၢ်လဲၤထီၣ်လဲၤထီ တၢ်ဃူတၢ်ဖိး တၢ်လဲၤတၢ်က့ၤဘၣ်ဃးလၢအီၣ်သဲးသးလူး လါသံလါပှဲၤဒီး အီၣ်သဲးသးလူးမးပြး ကိးဂၤဒဲးလီၤနီၤ. တုၤဖဲန့ၣ်န့ၣ် နီၢ်ဖိဃဲမုၣ်န့ၣ် နီၢ်ဝဲ တၢ်ဆူးတၢ်ဆါလၢအဃၣ်ခိၣ်ဃၣ်ဃၢၤန့ၣ် တအိၣ်နီတမံၤလၢၤဘၣ်. ဘၣ်ဃးလၢဝဲမ့ၢ်တဲယါန့ၣ် ဒ်သိးဒီးဝဲကလုၢ်ပှိၢ်လံန့ၣ်, အကလုၢ်ပှိၢ်လီၤန့ၣ် ဝဲတဲယါန့ၣ်နအိၣ်ယါန့ၣ်, ဝဲတဲယါန့ၣ်နအိၣ်ယါန့ၣ်လီၤနီၤ. ဘျီညါခဲန့ၣ် ဝဲတဲလီၤဝဲဒၣ်အဒူဖိတဝီဖိန့ၣ် တုၤကန့ၢ်ဆူညါအံၤန့ၣ် သးမ့ၢ်သံဘၣ်ဖုးဒီး သုကအိၣ်ဃူအိၣ်ဖိးဒ်သိးဒီး ယအိၣ်လၢညါခါလီၤ. တဲဒၣ်ဝဲတဲလီၤဝဲဒၣ်အဒူဖိတဝီဖိအဖိလံၤ, ဒူဖိတဝီဖိအဖိလံၤလီၤဒုးတဲအီၤမ့ၢ်ဘၣ်, နီၢ်ဖိဃဲမုၣ်, နကသံဒံးဝဲညီညီယဲလဲၣ်, နဘၣ်ယၤနညါဘီဘီကီးဒံးဒီး ပတဲတသ့ဘၣ်, တၢ်လၢတၢ်သံတခါန့ၣ် တဲဝဲ တၢ်သံတခါန့ၣ်ဒုး တၢ်လၢအဘီၣ်န့ၣ်အသံသ့ အပှၢ်န့ၣ်အသံသ့ အခါမ့ၢ်တုၤလီၤန့ၣ် ပဘၣ်သံလီၤတဲဝဲ. တဘျီန့ၣ်တၢ် အိၣ်ဒီးတယံာ်အိၣ်ဒီးတမီၢ်လီၤဒုး ပမ့ၢ်ဘၣ်တဲလဲၣ်, နီၢ်ဖိဃဲမုၣ်န့ၣ် ဘၣ်ဒီးအခါဘၣ်တုၤညီက့လီၤနီၤ, နီၢ်ဖိဃဲမုၣ်န့ၣ်သံဝဲဒၣ်န့ၣ်နီၤ. တုၤမ့ၢ်လၢနီၢ်ဖိဃဲမုၣ်သံလီၤဒုးတၢ် တမူအတကိးအဖိဒိၣ်အကၢ်လံၤ အဒူအတဝီ ဒူဖိတဝီဖိကျါန့ၣ်တၢ် ဟီၣ်ဝဲဒၣ်ပြး ပြးပြးန့ၣ်နီၤ. ဟီၣ်ဝဲပြး ပြးပြးလီၤဒုး ပှၤမၤတဘၣ်ဘၣ် တၢ်လၢတၢ်သံတခါအံၤဒုး အဝဲဒုးနစံၣ်ပလဲၣ်နာ်က့တပူၤဘၣ်. ဘျီညါခဲန့ၣ်တၢ် ဆၢကတီၢ်ဘၣ်လၢလဲၤမၤဘၢကွံာ်ဘျီဒုး လဲၤခူၣ်လီၤဘါဘၢမၤဘူၣ်မၤဘါထီၣ်ဝဲနီၢ်ဖိဃဲမုၣ်န့ၣ်နီၤ. ဘၣ်ဃးဒီးလၢနီၢ်ဖိဃဲမုၣ်ဒုးတုၤလၢနီၢ်ဖိဃဲမုၣ်သံလီၤဒုး ဘၣ်ဃးဒီးတၢ်လၢပျၢၤထီၣ်ဒုးကတၢၢ်ဝဲဒၣ်ဖဲနီၢ်ဖိဃဲမုၣ်အံၤလီၤ. နီၢ်ဖိဃဲမုၣ်သံက့လီၤနီၤ. နီၢ်ဖိဃဲမုၣ် နီၢ်ဖိဃဲမုၣ်ဒုးသံလံနီၤ. သံလီၤဒုးအဝဲကတၢၢ်ဖဲန့ၣ်လီၤနီၤ. တမူတကိး ကိးဒ်နီၢ်ဂၤဒဲး ဖိဒိၣ်ကၢ်လံၤ ပုၢ်ကၠီဝဲၢ်ခွါ ဒီးသုကနၣ် မုၢ်ဟါတမုၢ်ဟါဒီးတသ့ၣ်ညါဘၣ်နီၤ. တၢ်လၢပျၢၤဒုးအါဖျၢၣ်ဒီးအါမံၤ ဘၣ်ထံၣ်ထံၣ်ဒီးယတဲဒီး အိၣ်ဒီးဘၣ်တၢ်အိၣ်ပတံၢ်ထံၣ်ယဲနီၤ မၤတဘၣ်ယဲဒၣ်. ဘၣ်ထံၣ်ထံၣ်ဒီးတဲဘူးလီၤက့ၤကဒါလီၢ်ခံဒီး နာ်က့ဒီးတဲအါထံၣ်ဒီးအိၣ်ဒီးအကမၣ်ယဲဒီး ကျီအါထံၣ်ဒီးအိၣ်ဒီးအထိၣ်, ပှၤသးပှၢ်တဲဝဲ တဲအါထံၣ်ဒီးအိၣ်ဒီးအကမၣ် ကျီအါထံၣ်ဒီးအိၣ်ဒီးအထိၣ်နီၤ, ဝၣ်တဘိတတဲထံဘၣ်နီၤ. ပှၤသးပှၢ်တဲကၠိဝဲဒ်န့ၣ်နီၤ, ဖိဒိၣ်ကၢ်လံၤအိၣ်ဆူၣ်အိၣ်ချ့တၢ်ဘျုး, မၤသ့အီၣ်အိၣ်မၤထီၣ်အီၣ်ထီ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤဘၣ်သုကိးဒ်နီၢ်ဂၤဒဲးလီၤနီၤ, တၢ်ဘျုးလီၤ.